တၢ်ဂ့ၢ်ခိၣ်တီန့ၣ် ပျဲပှၤစံၣ်ညီၣ်သုနီတဂၤတဂ့ၤနီၤ. ပထံၣ်ဘၣ်လၢကလီးစဲအဆၢဒိၣ် 2 န့ၣ် အဆၢဖိ 16 န့ၣ်နီၤ, အဝဲအံၤဘၣ်ဃးဒီးတၢ်အီၣ်တၢ်အီ, ဒီးယဒီပုၢ်ဝဲၢ်လၢ စနေသ့နီၤ, ယဒီပုၢ်ဝဲၢ်လၢစနေသ့သ့ၣ်တဖၣ် တဘျီတခီၣ်ဟဲ comment ဧါ ဟဲ အဝဲသ့ၣ်တနၢ်ပၢၢ်လၢတၢ်ဘျုးတၢ်ဖှိၣ်ဒံးဘၣ်အဃိန့ၣ် ယကရှင်းပြအီၤနီၤ. လၢတနံၤညါအံၤန့ၣ် ယဒီပုၢ်ဝဲၢ်လၢပှၤလၢအတသ့ၣ်ညါဒံး ကစၢ်ယ့ၣ်ၡူးခရံာ်အတၢ်ဘျုးတၢ်ဖှိၣ် ကစၢ်ယ့ၣ်ၡူးခရံာ်အတၢ်မၤဂ့ၤဘၣ်သ့ၣ်တဖၣ်နီၤ, အဲၣ်ဒိးစံးတၢ်သိၣ်တၢ်သီလၢကစၢ် အဲၣ်ဒိးဘၣ် ယအဲၣ်ဒိး share တၢ်ဂ့ၢ်ဝဲနီၤ. ပထံၣ်ဘၣ်လၢ ကလီးစဲအဆၢဒိၣ် 2 ဆၢဖိ 16 န့ၣ် တဲဝဲဒ်လဲၣ်နီၤ. မၤသးဒ်န့ၣ်ဒီး လၢတၢ်အီၣ်မ့ၢ်ဂ့ၤ, လၢတၢ်အီမ့ၢ်ဂ့ၤနီၤ, လၢတၢ်အီၣ်မ့ၢ်ဂ့ၤ တဲဝဲဒီး လၢတၢ်အီမ့ၢ်ဂ့ၤ, တၢ်မၤဘူၣ်အနံၤမ့ၢ်ဂ့ၤ တဲဝဲ, တၢ်မၤဘူၣ်အနံၤမ့ၢ်ဂ့ၤနီၤ, ဘၣ်တဲဃာ်ဘၣ်မုၢ်နံၤမုၢ်သီနီၤ, ဒီးလါထီၣ်သီအနံၤမ့ၢ်ဂ့ၤ, အိၣ်ဘှံးနံၤအဃိမ့ၢ်ဂ့ၤ တဲဝဲလၢအိၣ်ဘှံးနံၤအဃိမ့ၢ်ဂ့ၤန့ၣ် ဘၣ်လၢမုၢ်နံၤမုၢ်သီပဘါယွၤန့ၣ်, အိၣ်ဘှံးနံၤဧါ, မုၢ်ဃုနံၤဧါနီၤ, မ့မ့ၢ်လၢမုၢ်နံၤအဘၣ်ဒီး ယတဲလၢမုၢ်အိၣ်ဘှံးနံၤန့ၣ် အဘၣ်လၢမုၢ်ဃုနံၤ, အၤမ့ၣ်နီၤ. ဘၣ်ဆၣ်သနာ်က့ စီၤပီလူးမၢထွဲလၢ လၢအိၣ်ဘှံးနံၤအဃိမ့ၢ်ဂ့ၤ, မ်ပှၤသုတစံၣ်ညီၣ်လၢအဂ့ၢ်အကျိၤနီတဂၤတဂ့ၤ. မ်ပှၤသုတစံၣ်ညီၣ်လၢအဂ့ၢ်အကျိၤနီတဂၤတဂ့ၤန့ၣ် အဝဲန့ၣ်ကတၢၢ်လံ. အဃိန့ၣ်ကတၢၢ်လံ. ဒီးအဆၢဖိ 17 န့ၣ် တဲဝဲ, တၢ်န့ၣ်တဖၣ်မ့ၢ်တၢ်ဆူညါတဖၣ်အကဒုလီၤ. တၢ်န့ၣ်တဖၣ်မ့ၢ်တၢ်ဆူညါတဖၣ်အကဒုလီၤ. မ့မ့ၢ်အမိၢ်ပှၢ်, အမိၢ်ပှၢ်မ့ၢ်ခရံာ်လီၤ. အၤမ့ၣ်. အဝဲန့ၣ်အမိၢ်ပှၢ်န့ၣ်မ့ၢ်ခရံာ်လီၤ. အဃိန့ၣ် အမိၢ်ပှၢ်မ့ၢ်ခရံာ်, ခရံာ်ပဘါခရံာ်, ဒီးမ့ၢ်ပှၤတနီၤနီၤတဲဝဲလၢ ပှၤတနီၤတဲလၢဘါယွၤလၢမုၢ်ဃုနံၤန့ၣ် မ့ၢ်အဝဲန့ၣ် မုၢ်နံၤမုၢ်သီအဘၣ်. ဘၣ်ဆၣ်သနာ်က့ မုၢ်နံၤမုၢ်သီန့ၣ် ယအဲၣ်ဒိးလၢယတၢ်တဂၤတၢ်လဲၤခီဖျိန့ၣ်နီၤ, ပှၤတနီၤနီၤန့ၣ် အိၣ်ဘှံးနံၤလီၤ ပာ်စီဆှံသး, မ့မ့ၢ်မုၢ်အဂၤနံၤန့ၣ် အကိာ်ပူၤကဲမဲာ်တလဲၤမး, အဝဲန့ၣ်ဒုး နကဲထီၣ်ပှၤစူၢ်က့ၤနာ်က့ၤတၢ်ဖိညါတအီၣ်က့ၤဘၣ်. ဒ်လၢမုၢ်နံၤမုၢ်သီန့ၣ် နကဂ့ၤထဲအိၣ်ဘှံးနံၤတနံၤဂီၢ်တသ့ဘၣ်. ကဘၣ်မ့ၢ်ကိးမုၢ်နံၤကဒဲးလီၤ. နအိၣ်ဘှံးအိၣ်ဘှံးနံၤတနံၤ ဆဲးဂ့ၤဆဲးဝါသး မုၢ်ဂၤနံၤ တဲဖျဲတဲမိၢ်မၤဘၣ်သးမၤ အိၣ်မူ သကဲးပဝးလၢအတဘၣ်လိာ်သးဒီးကစၢ်ယွၤကလုၢ်ကထါဘၣ် တသ့ၣ်ညါ တမ့ၢ်ဒံးဘၣ်. ဘၣ်မနုၤလဲၣ် ကစၢ်ယ့ၣ်ၡူးခရံာ်တဲဝဲ ပှၤလၢအဘူၣ်ထီၣ်ဘါထီၣ်ယၤန့ၣ် ဘၣ်ဘူၣ်ထီၣ်လၢသူၣ်လၢသး. အဝဲန့ၣ် ပကဘၣ်သ့ၣ်ညါ တၢ်ဘူၣ်ထီၣ်ဘါထီၣ်လၢသူၣ်လၢသးန့ၣ် အဆၢတတဲာ်ဘၣ်. ယဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်ဝံၤဘျီန့ၣ်, ယတိၢ်ကီၢ်ဒီးကစၢ်ယ့ၣ်ၡူးခရံာ်ဝံၤဘျီန့ၣ်, ကစၢ်ယ့ၣ်ၡူးခရံာ်တသိၣ်လိယၤလၢတနွံတဘျီကဲထီၣ်ခရံာ်ဖိဘၣ်. တနွံတဘျီကဲထီၣ်ခရံာ်ဖိဘၣ်. ကိးမုၢ်နံၤဒဲးန့ၣ် တၢ်ရ့လိာ်သးဒီးကစၢ်ယွၤ, တၢ်ရ့လိာ်သးဒီးကစၢ်ယွၤအိၣ်လီၤ. တမ့ၢ်လၢယဂံၢ်ယဘါဘၣ်, ခီဖျိလၢယွၤအသးစီဆှံအဃိလီၤ. လၢအပူၤကွံာ်ခိၣ်ပူၤခွံ ပူၤခိၣ်ပူၤခံန့ၣ် ယတၢ်အိၣ်မူတမ့ၢ်ဒ်န့ၣ်ဘၣ်. ယစံးဘျုးဘၣ်ကစၢ်ယ့ၣ်ၡူးခရံာ် ဒ်ယဃ့သ့ၣ်ညါကစၢ်ယ့ၣ်ၡူးခရံာ်အသိးဒီး ယဘါထုကဖၣ်ဒီးယပီၢ်ယၢ်လီၤက့ၤသးဒီးကစၢ်ယ့ၣ်ၡူးခရံာ် တူၢ်လိာ်ဝဲဒၣ်ယတၢ်ထုကဖၣ် ထံၣ်ဝဲယတၢ်ထုကဖၣ် နီၢ်နီၢ်အဃိဒီး ကစၢ်ယ့ၣ်ၡူးခရံာ်န့ၣ် ဟဲလၢယအိၣ်ဒီးဖှူယၤဒီး အဃိန့ၣ် ယဒိးန့ၢ်ဘၣ်တၢ်ဘူၣ်ထီၣ်ဘါထီၣ်ဝဲန့ၣ် အဃိန့ၣ် စးထီၣ်ဖဲန့ၣ် ယသးစဲဘူးဒီးကစၢ်ယွၤလီၤ. သးစဲဘူးဒီးကစၢ်ယွၤမုၢ်ဆါဆဲးလၢမုၢ်နၤလီၤ. မုၢ်ဂၤမးတမၢလၢယဖးလံာ်စီဆှံ, မုၢ်ဂၤမးတမၢလၢယဒုၣ်တၢ်အီၣ်, မုၢ်ဂၤမးတမၢလၢ ဆီၣ်ခူန့ၢ်အခံစံးထီၣ်ပတြၢၤကစၢ်ယွၤဘၣ်လံ. တနံၤဘၣ်တနံၤ တနံၤဘၣ်တနံၤန့ၣ် တၢ်သးစဲဘူးဒီးကစၢ်ယွၤ, တၢ်အဲၣ်ဘၣ်ကစၢ်ယွၤ, တၢ်သူၣ်ကိၢ်သးဂီၤလၢကစၢ်ယွၤအပူၤန့ၣ်အိၣ်ထီဘိလီၤ. တၢ်အိၣ်လၢနပူၤခါ ယသးကိၢ်လၢကစၢ်ယွၤအတၢ်သးခုကစီၣ်, ယသးသူၣ်ကိၢ်သးကိၢ်လၢကစၢ်ယွၤအတၢ်ဖံးတၢ်မၤထီဘိလီၤ. တၢ်ဆီၣ်သနံးယၤကိးမုၢ်နံၤဒ်စီၤပီလူးတဲဝဲအသိးလီၤ. အဃိန့ၣ် ပဝဲသ့ၣ်တဖၣ် ပကဘၣ်နၢ်ပၢၢ်ဝဲတၢ်လၢအဘူၣ်ထီၣ်ဘါထီၣ်လၢသူၣ် မ့မ့ၢ်ခရံာ်န့ၣ်, အဃိန့ၣ် ပှၤလၢအဘူၣ်ထီၣ်ဘါထီၣ်ကဘူၣ်ထီၣ်ဘါ ခရံာ်တဲဝဲ စၤမရံမုၣ်ဖိန့ၣ် အအိၣ်ဒီးတၢ်ဒူၣ်တၢ်ဆၢ. အဃိန့ၣ် ပထံၣ်ဘၣ်လၢယိၤဟၣ်ဆၢဒိၣ် 4 န့ၣ် အတဲဝဲပှၤယူဒၤဖိဒီးပှၤအ့လ့ၣ်ဖိအီၣ်ဃုာ်ထံတသ့ဘၣ်, အီၣ်ဃုာ်တၢ်တသ့ဘၣ်, အဝဲအိၣ်ဒီးတၢ်ဒူၣ်တၢ်ဆၢ, အိၣ်ဒီးကလုာ်ဂ့ၢ်ဝီဒိၣ်စိ, အိၣ်ဒီးဘၣ်သးယ့နၢ်စိအိၣ်လၢအပူၤ. အဃိန့ၣ် အိၣ်ဒီးတၢ်ဘူၣ်တၢ်ဘါသးအဃိန့ၣ် တဲကစၢ်ယ့ၣ်ၡူးခရံာ်, ပအီထံတသ့ဘၣ်, ဒ်န့ၣ်ဒ်ဘၣ်, ပအီၣ်ကိးတၢ်တသ့ဘၣ်, အဝဲန့ၣ် ဘျီတဲဝဲ ပဘၣ်လဲၤဘါယွၤလၢ ပဘၣ်လဲၤဘါယွၤလၢအဝဲအံၣ်စရ့လးလီၤ, ပတဘၣ်လဲၤဘၣ်, ကစၢ်ယ့ၣ်ၡူးခရံာ် ပဘၣ်ဘၣ်လဲၤဘါယွၤလၢကစၢၢ်ဝဲန့ၣ်လီၤ. No, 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 ကစၢ်ယ့ၣ်ၡူးခရံာ်တဲဝဲ သုမ့ၢ်သ့ၣ်ညါယတၢ်ဟ့ၣ်န့ၣ် တဲဝဲနီၤ, တုၤမ့ၢ်ကစၢ်ယ့ၣ်ၡူးခရံာ်ဟ့ၣ်ဒုးအီၣ်အထံမူ, ယွၤအထံမူစံးဒၣ်န့ၣ် ထံလၢအဟဲလၢကစၢ်ယ့ၣ်ၡူးခရံာ်အအိၣ်, ထံမူမ့ၢ်ဒၣ်ကစၢ်ယွၤကလုၢ်ကထါ, ထံမူမ့ၢ်ဒၣ်ယွၤသးစီဆှံအထံကျိ, လၢအအီၣ်ဘၣ်ဝဲတုၤမ့ၢ်ကစၢ်ယ့ၣ်ၡူးခရံာ်ဒုးအီၣ်ဝံၤဘျီန့ၣ် အဝဲအီဝဲလီၤန့ၣ် ကဲထီၣ်ဂ့ၤပှၤစီဆှံ, အၤမ့ၣ်. ကဲထီၣ်ဂ့ၤတၢ်ဘျုးတၢ်ဖှိၣ်, ကဲထီၣ်ဂ့ၤတၢ်ဘျုးတၢ်ဖှိၣ်တကးဒံးဘၣ်န့ၣ် အကဲထီၣ်စံၣ်တဲၤတဲလီၤတၢ်သးခုကစီၣ်ဟူဒီဝ့ၢ်ညါအဃိန့ၣ် အဝဲန့ၣ် တၢ်ဘူၣ်ထီၣ်ဘါထီၣ်လၢ အဃိန့ၣ် ဒ်န့ၣ်အသိးယဲစ့ၢ်ကီးနီၤ, လၢယတဲသိးစီၤပီလူးဒီး ပအိၣ်ဖျဲၣ်အနံၣ်အလါတဘၣ်ဘၣ် လၢတၢ်သးကညီၤအဃိဒီး ကစၢ်ယွၤ ဒုးသ့ၣ်ညါဘၣ်ပှၤလၢအတၢ်ဘူၣ်ထီၣ်ဘါထီၣ်နီၤ, တမ့ၢ်လၢမုၢ်အိၣ်ဘှံးနံၤမးလဲၤပာ်စီဆှံ, ယဲနပာ်စီဆှံသးမုၢ်အိၣ်ဘှံးနံၤ ဂ့ၤမုၢ်ကိးမုၢ်နံၤဒဲးန့ၣ် နတဂ့ၤဘၣ် ကစၢ်ယွၤဂ့ၤလၢနဖီခိၣ်ကိးမုၢ်နံၤဒဲးလီၤ. ဟၤလ့လူယၤ, ဟၤလ့လူယၤ, လၢနတဂ့ၤဘၣ်ဂ့ၤ ခီဖျိလၢနတၢ်ဆိကမိၣ်မ့ၢ်ကမၣ်န့ၣ်, ခီဖျိလၢနမ့ၢ်သူၣ်က့ၣ်သးက့ၣ်နဒီပုၢ်ဝဲၢ်န့ၣ် ဒီပုၢ်ဝဲၢ် ပလံၣ်လီၤသးတန့ၢ်နီတဂၤဘၣ် လၢကစၢ်ယွၤမဲာ်ညါန့ၣ်, နလံၣ်ပှၤကညီမ့ၢ်န့ၢ်ဘၣ်ဆၣ်သနာ်က့ နလံၣ်ကစၢ်ယွၤတန့ၢ်နီတဂၤဘၣ်. ပတဂ့ၤတဝါဘၣ်ဆၣ်သနာ်က့န့ၣ် တနံၤဘၣ်တနံၤ ပတၢ်ဆိကမိၣ်ပတၢ်စံးတၢ်ကတိၤတဘျီတခီၣ်န့ၣ် အဝဲန့ၣ်မ့ၢ်အတလၢထိၣ်ကွဲးနီၣ်အိၣ်လီၤ. လၢတၢ်ဆိကမိၣ်မ့ၢ်ဂ့ၤ လၢတၢ်ကတိၤမ့ၢ်ဂ့ၤန့ၣ် ဆိကမိၣ်ကိးမုၢ်နံၤဒဲး ကိးမုၢ်နံၤဒဲးန့ၣ် ပဖီမးမးလီၤ. ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်န့ၣ် ဟဲလၢတမ့ၢ်လၢ အဟဲလၢအစံၣ်ညီၣ်ပှၤညီဘၣ်, အဟဲလၢပှၤတဂ့ၤတဝါအဂီၢ်ဘၣ်, အဟဲလၢကဟဲအုၣ်က့ၤခီၣ်က့ၤဂ့ၤ, ဟဲအုၣ်က့ၤခီၣ်က့ၤပှၤဟီၣ်ခိၣ်ဖိ, ဟဲလၢအုၣ်က့ၤခီၣ်က့ၤပှၤဟီၣ်ခိၣ်ဖိအဂီၢ်လီၤ. အဃိန့ၣ် ခီဖျိလၢပတလၢတပှဲၤဘၣ်အဃိန့ၣ် ပမၤလၢပဂံၢ်ပဘါတန့ၢ်ဘၣ်အဃိန့ၣ် ကစၢ်ယ့ၣ်ၡူးခရံာ် အဟဲဝဲလၢတၢ်ဂ့ၢ်ဝဲန့ၣ်လီၤ. အဃိန့ၣ် ဟဲလၢကအုၣ်က့ၤခီၣ်က့ၤပဝဲသ့ၣ်တဖၣ်လီၤ. အၤမ့ၣ်. အဃိန့ၣ် မုၢ်နံၤမုၢ်သီန့ၣ် သုတဘၣ်စံၣ်ညီၣ်ပှၤနီတဂၤတဂ့ၤ, တဲဝဲလၢအဂ့ၢ်အကျိၤနီတမံၤတဂ့ၤန့ၣ်, နီတဂၤတဂ့ၤန့ၣ် လၢာ်လံ တဲဝဲ. တၢ်န့ၣ်တဖၣ်မ့ၢ်တၢ်ဆူညါအကဒုလီၤ. မ့မ့ၢ်တၢ်အမိၢ်ပှၢ်န့ၣ်မ့ၢ်ခရံာ်လီၤ. ဒီပုၢ်ဝဲၢ်, တမ့ၢ်လၢနဘါမုၢ်နံၤမုၢ်သီဟ့ၣ်နၤတၢ်အုၣ်က့ၤခီၣ်က့ၤတမ့ၢ်ဘၣ်. တမ့ၢ်လၢမုၢ်နံၤမုၢ်သီတၢ်အီၣ်တၢ်အီဟ့ၣ်နၤတၢ်အုၣ်က့ၤခီၣ်က့ၤမ့ၢ်ဘၣ်. ပှၤလၢအဟ့ၣ်နၤတၢ်အုၣ်က့ၤခီၣ်က့ၤန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. ဟၤလ့လူယၤ. အဝဲန့ၣ်ပကဘၣ်သ့ၣ်ညါဝဲဒၣ်တၢ်သ့ၣ်တဖၣ်အံၤ. အၤမ့ၣ်. ပကဘၣ်သ့ၣ်ညါတၢ်သ့ၣ်တဖၣ်အံၤ, မုၢ်နံၤမုၢ်သီတဟ့ၣ်နၤတၢ်အုၣ်က့ၤခီၣ်က့ၤဘၣ်. ပှၤလၢအဟ့ၣ်နၤန့ၣ် တၢ်လီၢ်တၢ်လၤတမ့ၢ်ပှၤလၢအတၢ်လီၢ်တၢ်လၤတမ့ၢ်လၢအဟ့ၣ်နၤတၢ်အုၣ်က့ၤခီၣ်က့ၤဘၣ်. အၤမ့ၣ်. ပှၤလၢအဟ့ၣ်နၤတၢ်အုၣ်က့ၤခီၣ်က့ၤန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. အၤမ့ၣ်. အဃိန့ၣ် ပကဘၣ်သ့ၣ်ညါဝဲတၢ်ဘျုးတၢ်ဖှိၣ်, ဒီပုၢ်ဝဲၢ် နမ့ၢ်ဆိကမိၣ်လီၤသးလၢနစံးတၢ်သိၣ်တၢ်သီန့ၣ် တနံၤဘၣ်တနံၤန့ၣ် လၢနတၢ်ကတိၤမ့ၢ်နကတိၤကမၣ်ဘၣ်ဘၣ်ဆၣ်သနာ်က့ လၢတၢ်ဆိကမိၣ်န့ၣ် နမၤကမၣ်တၢ်အိၣ်ဒီဒူၣ်, ပမၤကမၣ်တၢ်ဒီဒူၣ်, ပဝဲဒၣ်ဒၣ်လဲာ်န့ၣ် လၢတၢ်စံးတၢ်ကတိၤလၢတၢ်ဆိကမိၣ်န့ၣ် ကိးမုၢ်နံၤလီၤ. တနံၤဘၣ်တလိၤဘၣ်. အဃိန့ၣ် လၢတၢ်ဂ့ၢ်အဃိန့ၣ် မ်ပကသ့ၣ်ညါ ဆိကမိၣ်ထံထံ ကွၢ်ထံလီၤက့ၤပတၢ်အိၣ်မူတနံၤဘၣ်တနံၤ တသီဘၣ်တသီန့ၣ် ပတၢ်ပာ်သူၣ်ပာ်သးန့ၣ်, အဃိန့ၣ် လၢကစၢ်ယွၤအမဲာ်ညါန့ၣ် ပလီကစၢ်ယွၤတန့ၢ်နီတဂၤဘၣ် ဒီပုၢ်ဝဲၢ်. လၢကစၢ်ယွၤအမဲာ်ညါ ပအိၣ်ဘ့ၣ်ဆံးလီၤ. မ့တမ့ၢ်လၢကစၢ်ယ့ၣ်ၡူးခရံာ်အဘျုးအဖှိၣ်ဘၣ်န့ၣ် မ့တမ့ၢ်လၢကစၢ်ယ့ၣ်ၡူးခရံာ်အဘျုးအဖှိၣ်ဘၣ်န့ၣ် တဲနၤ ပတၢ်အိၣ်မူန့ၣ် စိာ်ပျၢ်သၣ်လီၤ. အဃိန့ၣ် ခီဖျိလၢကစၢ်ယ့ၣ်ၡူးခရံာ်အဘျုးအဖှိၣ်အဃိ ဒီပုၢ်ဝဲၢ်, ခီဖျိလၢကစၢ်ယ့ၣ်ၡူးခရံာ်အဘျုးအဖှိၣ်အဃိ ကစၢ်ယ့ၣ်ၡူးခရံာ်ဟဲန့ၣ် တစံၣ်ညီၣ်စၤမရံမုၣ်ဘၣ်. အၤမ့ၣ်, အဝၤအိၣ်ယဲၢ်တီညါ, အမ့ၢ်တဲနတကြၢးတဘၣ်ဒီး အဝၤအိၣ်ယဲၢ်ဆီညါ, အမ့ၢ်တဲကစၢ်ယ့ၣ်ၡူးခရံာ်မ့ၢ်စံၣ်ညီၣ်သ့, နတကြၢးဒီးယၤဘၣ်. ကစၢ်ယ့ၣ်ၡူးခရံာ်ဟဲဒီးဆီလီၤသးဒုးအီၣ်အထံနီၢ်ဆိ, အဝဲသမၢကစၢ်ယ့ၣ်ၡူးခရံာ်ဒံး တဲဝဲ, ပှၤယူဒၤဖိပှၤအံၤလ့ၣ်ဖိန့ၣ် အီၣ်တကိးတၢ်တသ့ဘၣ် နကွၢ်န့ၣ်, အဝဲန့ၣ်မ်တၢ်ဘူၣ်တၢ်ဘါအသးန့ၣ် တၢ်ကလုာ်ဂ့ၢ်ဝီအဒိၣ်စိအသးန့ၣ် အိၣ်လၢအလိၤထဲလဲၣ်, အိၣ်ဒီးတၢ်သးဟ့ထဲလဲၣ် ဒီပုၢ်ဝဲၢ်. အဃိန့ၣ် ပဘၣ်သ့ၣ်ညါနၢ်ပၢၢ်ဝဲဒၣ်တၢ်ဘျုးတၢ်ဖှိၣ်ကစၢ်, ကစၢ်ယ့ၣ်ၡူးခရံာ်လီၣ်ဖျါသးလၢအကစၢ်, ကစၢ်ယ့ၣ်ၡူးခရံာ်လီၣ်ဖျါသးလၢထံကမျၢၢ်နံၤလၢအကစၢ်, တဲဒၣ်ဒီးလၢအကစၢ်, ဘၣ်ဆၣ်သနာ်က့အသမၢကစၢ်ယ့ၣ်ၡူးခရံာ်, ဘၣ်ဆၣ်သနာ်က့တုၤလၢတူၢ်လိာ်ဝဲလီၤန့ၣ်ထံၣ်ဧါ, ကစၢ်ယ့ၣ်ၡူးခရံာ်ဒုးအီၣ်အထံမူလီၤန့ၣ် အဝဲကဲထီၣ်ကစၢ်ယွၤအခ့အပှၤ. ပမ့ၢ်ထံၣ်ကွၢ်လၢဟီၣ်ခိၣ်န့ၣ် ကစၢ်ယ့ၣ်ၡူးခရံာ်တဲသးနဝၤ, ကစၢ်ယ့ၣ်ၡူးခရံာ်တဲနဝၤ, တၢ်ဝၤတအိၣ်နီတဆီဘၣ်, ကစၢ်ယ့ၣ်ၡူးခရံာ်တဲလၢနဝၤအိၣ်ယဲၢ်ဆီလံလီၤန့ၣ်, ဟၤလ့လူယၤ. အဃိန့ၣ် ပထံၣ်ဘၣ်တၢ်သ့ၣ်တဖၣ်န့ၣ်, ကစၢ်ယ့ၣ်ၡူးခရံာ်သ့ၣ်ညါတၢ် တၢ်ဂံၢ်စၢ်ခဲလၢာ်လီၤ. ဘၣ်ဆၣ်သနာ်က့ မ့မ့ၢ်လၢတၢ်ဘူၣ်တၢ်ဘါအမဲာ်ညါန့ၣ် အီၤန့ၣ် ပှၤကွံာ်သံအီၤလၢလၢၢ်လံ. မ့မ့ၢ်လၢတၢ်ဘူၣ်တၢ်ဘါအမဲာ်ညါန့ၣ် ပှၤကကွံာ်သံအီၤလၢလၢၢ်လီၤ. ဖၤရံၤၡဲသ့ၣ်တဖၣ်ကကွံာ်သံအီၤလၢလၢၢ်လီၤ. ဘၣ်ဆၣ်မ့မ့ၢ်ကစၢ်ယ့ၣ်ၡူးခရံာ်အီၤန့ၣ် တကွံာ်သံဘၣ်. ကစၢ်ယ့ၣ်ၡူးခရံာ်ကိးထီၣ်အီၤ ဒုးကဲထီၣ်လၢအပျဲၢ်ဒံး, ဒုးကဲထီၣ်လၢအခ့အပှၤဒံး, တကြၢးတဘၣ်. ဘၣ်ဆၣ်သနာ်က့ ကစၢ်ယွၤအတၢ်ထံၣ်န့ၣ် ပှၤကညီထံၣ်ပှၤကညီလၢ ပှၤကညီထံၣ် ပှၤကညီကွၢ်ပှၤမဲာ် ယွၤကွၢ်ပှၤသး ဒီပုၢ်ဝဲၢ်. အဃိန့ၣ် သ့ၣ်ညါ တၢ်ဘျုးတၢ်ဖှိၣ်ကစၢ်ဝဲန့ၣ် မ်ပကတူၢ်လိာ်ဝဲတၢ်ဘျုးတၢ်ဖှိၣ်, လဲၤလၢတၢ်ဘျုးတၢ်ဖှိၣ် လဲၤလၢတၢ်အဲၣ်တၢ်ကွံလီၤ. ဒီပုၢ်ဝဲၢ် ကစၢ်ယ့ၣ်ၡူးခရံာ်အ nature န့ၣ် တမ့ၢ်လၢဟဲတ့ထီၣ်ဝဲ ဟဲသူၣ်ထီၣ်ဝဲတၢ်ကရၢကရိ, ဟဲသူၣ်ထီၣ်ဝဲတၢ်ဒူၣ်တၢ်ဆၢတမ့ၢ်ဘၣ်. ဟဲသူၣ်ထီၣ်ဝဲလၢပကအဲၣ်လိာ်ကွံလိာ်ပသး, ဟဲသူၣ်ထီၣ်ဝဲလၢပကအိၣ်ဃူအိၣ်ဖိး, ဟဲသူၣ်ထီၣ်ဝဲလၢကစၢ်ယွၤအလၤကပီၤကဖျါထီၣ်, ဟဲသူၣ်ထီၣ်ဝဲလၢကစၢ်ယွၤအဘီမုၢ်တၢ်သးခုကဟူးထီၣ်လၢဟီၣ်ခိၣ်ဒီဘ့ၣ်. အဃိန့ၣ် ကစၢ်ယ့ၣ်ၡူးခရံာ်ဟဲဝဲလၢတၢ်ဘျုးတၢ်ဖှိၣ်လီၤ. ဟဲဝဲဒီးတစံၣ်ညီၣ်ပှၤညီဘၣ်. ပိာ်မုၣ်လၢအမၤကမၣ်တၢ်တဂၤ တၢ်ဘူၣ်တၢ်ဘါခိၣ်ဟဲကိးအီၤဂ့ၢ်, သုမ့ၢ်ထံၣ်လၢသုစီသုဆှံန့ၣ် ကွံာ်အီၤလၢလၢၢ်. လၢခံန့ၣ် ပှၤဂီၢ်မုၢ်န့ၣ်သ့ၣ်တဖၣ်န့ၣ် ထံၣ်လီၤက့ၤတၢ်စံးဘၣ်ဆၣ်တကွံာ်အီၤနီတဂၤဘၣ်. လၢခံအကတၢၢ်န့ၣ် ကစၢ်ယ့ၣ်ၡူးခရံာ်ဒၣ်လဲာ်တစံၣ်ညီၣ်ဘၣ်. ကစၢ်ယ့ၣ်ၡူးခရံာ်တဲအီၤလၢတၢ်အဲၣ်တၢ်ကွံလီၤ. နီၢ်ဧိၤလၢခံမၤလၢာ်တဂ့ၤလီၤ. အဃိန့ၣ် မ်ပကသ့ၣ်ညါတၢ်ဘျုးတၢ်ဖှိၣ်ကစၢ်တဂၤန့ၣ် ဒီပုၢ်ဝဲၢ် နစံးတၢ်သိၣ်တၢ်သီ ယတဲနၤ လၢနစံးမုၢ်နံၤမုၢ်သီ နစံးတၢ်သ့ၣ်တဖၣ်န့ၣ် မုၢ်အိၣ်ဘှံးနံၤတအိၣ်မူစီစီဆှံ, မုၢ်အဂၤနံၤတဖးလၢာ်လံာ်စီဆှံ, မုၢ်အဂၤနံၤတစံးထီၣ်ပတြၢၤ, မုၢ်အဂၤနံၤနတဘူၣ်ထီၣ်ဘါထီၣ်ယွၤဘၣ်. No, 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 no. နကတဲဘၣ်မိၢ်တဲဘၣ်သး, နကတဲတၢ်ဒ်ပှၤအံၤတဃၣ်ဖိတဲတၢ်. အဃိန့ၣ် အဝဲန့ၣ် တလိၤလိာ်သးဒီးကစၢ်ယွၤကလုၢ်ဘၣ်. မုၢ်ကိးမုၢ်နံၤဒဲး နမ့ၢ်တဲလၢစီဆှံထဲမုၢ်အိၣ်ဘှံးနံၤ ကိးမုၢ်နံၤဒဲးန့ၣ် မုၢ်နံၤဂ့ၤလၢနဂီၢ်လီၤ. ကိးမုၢ်နံၤဒဲး နတဲလၢမုၢ်အဂၤနံၤန့ၣ် တလိၣ်ပာ်စီဆှံ အမုၢ်အဂၤနံၤန့ၣ် လၢအဘျုးအဖှိၣ် အဆၢကတီၢ်ဘၣ်ကပီၤလီၤ, အဆၢကတီၢ်ဘၣ်ပ့ၤ, အဆၢကတီၢ်ဘၣ်ကပီၤလီၤ, အဆၢကတီၢ်ဘၣ်ပ့ၤ, အဆၢကတီၢ်ဘၣ်ကပီၤလီၤ, အဆၢကတီၢ်ဘၣ်ပ့ၤလီၤ. ကိးမုၢ်နံၤဒဲးန့ၣ် အဂ့ၤခဲလၢာ်လီၤ. အဂ့ၤဝဲလီၤ. အတမၤအၢနၤတၢ်နီတမံၤဘၣ်. အတဂ့ၤဘၣ်လၢပဝဲဒၣ်ပပှၤကညီသ့ၣ်တဖၣ်, အတဂ့ၤဝဲဒၣ်လၢပတသ့ၣ်ညါတၢ်ဘျုးတၢ်ဖှိၣ် ကစၢ်ယ့ၣ်ၡူးခရံာ်အဘျုးအဖှိၣ်ဘၣ်အဃိန့ၣ် ပအိၣ်ဒီးတၢ်ဒူၣ်တၢ်ဆၢ, ပအိၣ်ဒီးတၢ်သူၣ်က့သးကါ, ပအိၣ်ဒီးတၢ်ခွဲးဆါလိာ်သး, အဝဲန့ၣ် အတလိၤလိာ်သးဒီးကစၢ်ယွၤကလုၢ်ကထါဘၣ်. နမူပှၤတဂၤအမူသ့ ပှၤတဂၤအကသါသ့န့ၣ် ကစၢ်ယွၤအဘျုးအဖှိၣ်အိၣ်လၢဖီခိၣ်လံ. အဂဲၤဆၢထၢၣ်န့ၢ်အအီၣ်န့ၢ် အဆံၣ်ဆါန့ၢ် အလဲၤအဖှံန့ၢ် အဖံးတၢ်မၤတၢ်န့ၢ် အအီၣ်နုာ်န့ၣ် ပှၤတဂၤန့ၣ် ကစၢ်ယွၤအတၢ်ဘျုးတၢ်ဖှိၣ်အိၣ်လၢအဖီခိၣ်လံ. ကစၢ်ယွၤအတၢ်သးကညီၤအိၣ်လၢအဖီခိၣ်လံ. အၤမ့ၣ်. ကစၢ်ယွၤအတၢ်သးကညီၤအိၣ်လၢအဖီခိၣ်လံ နလဲၤစံၣ်ညီၣ်တသ့ဘၣ်. ပှၤအီသံးဒၣ်လဲာ် ပှၤတပိာ်ကျိၤပိာ်ကျဲဒၣ်လဲာ် ဃဲသဲမုၣ်ဒၣ်လဲာ် ကတုၤလၢမူခိၣ်ဘီမုၢ်ဆိ လံာ်စီဆှံတဲဝဲဒၣ်. အဃိန့ၣ်တဘျီတခီၣ်ဖးစၢၤပှၤကညီဒီးတၢ်သိၣ်တၢ်သီသ့ၣ်တဖၣ်န့ၣ် ခီဖျိလၢနတသ့ၣ်ညါကစၢ်ယ့ၣ်ၡူးခရံာ်ဘၣ်လီၤ. ခီဖျိလၢနတနၢ်ပၢၢ်ဝဲကစၢ်ယ့ၣ်ၡူးခရံာ်အတၢ်ဘျုးတၢ်ဖှိၣ်ဘၣ်လီၤ. ခီဖျိလၢနတသ့ၣ်ညါဝဲကစၢ်ယ့ၣ်ၡူးခရံာ်မ့ၢ်တၢ်အဲၣ်ကစၢ်တဂၤဘၣ်လီၤ. ကစၢ်ယ့ၣ်ၡူးခရံာ်အဲၣ်ပဝဲသ့ၣ်တဖၣ်ကိးဒံနီၢ်ဂၤဒဲး လၢကတူၢ်သံသး လၢသ့ၣ်ဖျၢၣ်ထူၣ်စုညါလိၤလၢဟဲက့ၤပှ့ၤက့ၤနၤ တမ့ၢ်လၢပဂ့ၤပဝါဘၣ်, လၢပတဂ့ၤဘၣ်အဃိန့ၣ် ပမ့ၢ်ဂ့ၤန့ၣ် ကစၢ်ယ့ၣ်ၡူးခရံာ်တလိၣ်ဟဲပှ့ၤပှၤဘၣ်. အၤမ့ၣ်. ပတဂ့ၤဘၣ်အဃိ ပထံၣ်ဝဲလၢပမၤတန့ၢ်ဘၣ်အဃိန့ၣ်, အဃိန့ၣ် တမ့ၢ်လၢယအါပ့ၤနၤလၢမၤတၢ်ဒဲးဘးဘ့ၣ်ဘၣ်. နမ့ၢ်သ့ၣ်ညါကစၢ်ယ့ၣ်ၡူးခရံာ်အဘျုးအဖှိၣ်န့ၣ် နတအဲၣ်ဒိးမၤလၢတၢ်ဒဲးဘးဘၣ်လီၤ. အဃိန့ၣ် ကစၢ်ယ့ၣ်ၡူးခရံာ်တဂၤန့ၣ် ဂ့ၤထဲလဲၣ်ဒီပုၢ်ဝဲၢ်နီၤ, မ်ပသုတသုစံၣ်ညီၣ်လိာ်သးလၢမုၢ်နံၤမုၢ်သီဒီးလၢလါထီၣ်သီလၢအိၣ်ဘှံးနံၤအဂ့ၢ်န့ၣ်တဂ့ၤနီၤ, ကစၢ်ယွၤကလုၢ်ကထါအဂ့ၢ်အကျိၤန့ၣ်တဂ့ၤတဲဝဲ. တၢ်န့ၣ်တဖၣ်မ့ၢ်ဆူညါတၢ်ကဒုလီၤ. တၢ်သ့ၣ်တဖၣ်န့ၣ်မ့ၢ်ဒၣ်တၢ်ဆူညါတၢ်ကဒုလီၤ. တၢ်သ့ၣ်တဖၣ်န့ၣ်ဆူညါတၢ်ကဒုလီၤ, တမ့ၢ်တၢ်လီၤ. မ့မ့ၢ်အမိၢ်ပှၢ်မ့ၢ်ခရံာ်လီၤ ဒီပုၢ်ဝဲၢ်. အဃိန့ၣ် ယအဲၣ်ဒိးလၢပကသ့ၣ်ညါ, ပကသ့ၣ်ညါတၢ်ဘျုးတၢ်ဖှိၣ်ကစၢ်တဂၤအံၤ, ပကသ့ၣ်ညါတၢ်ဘျုးတၢ်ဖှိၣ်. အဃိန့ၣ် ယအဲၣ်ဒိးတဲနၤလၢလံာ်ရိမ့ၤအဆၢဒိၣ်, ပအဲၣ်ဒိးဟ့ၣ်ဂံၢ်ဘါလိာ်သးကိးပသးလၢ လံာ်ရိမ့ၤအဆၢဒိၣ် 14 န့ၣ် လံာ်ရိမ့ၤဆၢဒိၣ် 14, လံာ်ရိမ့ၤဆၢဒိၣ် 14 ဆၢဖိ 3 န့ၣ် တုၤလၢ 10 န့ၣ် တဲဝဲ, ပှၤလၢအအီၣ်တၢ်န့ၣ် မ်အသုတမၤတရီတပါလၢအတၢ်အီၣ်, ပှၤလၢအအီၣ်တၢ်န့ၣ် မ်အသုတမၤတရီတပါပှၤလၢအတအီၣ်ဘၣ်တၢ်န့ၣ်တဂ့ၤ တဲဝဲဒ်ဧါ, ရှဲလီၤလံာ်စီဆှံန့ၣ်, ဒီးပှၤလၢအတအီၣ်ဘၣ်တၢ်န့ၣ် မ်အသုတစံၣ်ညီၣ်ပှၤလၢအအီၣ်တၢ်န့ၣ်တဂ့ၤ, ရှဲလီၤလံာ်စီဆှံန့ၣ်, အဂ့ၢ်ဒ်အံၤ, ယွၤတူၢ်လိာ်အီၤလံ. ပှၤလၢအစံၣ်ညီၣ်ပှၤဂၤ အခ့အပှၤဒုးနဲၣ်ဝဲအံၤ နမ့ၢ်မတၤတဂၤလဲၣ် တဲဝဲ. အဝဲဒၣ်န့ၣ် ဆၢထၢၣ်မ့ၢ်ဂ့ၤ လီၤဃံၢ်မ့ၢ်ဂ့ၤ မ့ၢ်လၢကစၢ်တဂၤဒၣ်ဝဲအမဲာ်ညါလီၤ တဲဝဲ. ဒီးကဆၢထၢၣ်ဝဲလီၤ. အဂ့ၢ်ဒ်အံၤ, ကစၢ်ဒုးဆၢထၢၣ်အီၤသ့လီၤ. အဃိန့ၣ် လၢပကဘၣ်ဒုးစံၣ်ညီၣ်ပှၤလၢအအီၣ်တၢ်န့ၣ် လၢအကစၢ်ဂီၤလီၤ, ပှၤလၢတအီၣ်တၢ်ဘၣ်န့ၣ် လၢအကစၢ်ဂီၤလီၤ. အဃိန့ၣ် ပကဘၣ်နၢ်ပၢၢ်ဝဲတၢ်သ့ၣ်တဖၣ်, ပှၤတဂၤစံၣ်ညီၣ်ဝဲလၢမုၢ်နံၤန့ၣ်ဂ့ၤ, ဂ့ၤန့ၢ်မုၢ်နံၤအဂၤတဖၣ်တက့ၢ်လီၤ. ဒီးပှၤတဂၤစံၣ်ညီၣ်ဝဲလၢကိးမုၢ်နံၤန့ၣ်, ကိးမုၢ်နံၤဂ့ၤဒ်သိးသိးလီၤ. မ်ပှၤနာ်ဝဲလၢလၢပှဲၤပှဲၤအသးဒၣ်ဝဲကိးဂၤဒဲးတက့ၢ်. စံးလီၤလံာ်စီဆှံန့ၣ်. အဃိန့ၣ် ပှၤလၢအတိၢ်မုၢ်တနံၤန့ၣ် တိၢ်ဝဲလၢယွၤအဃိ တဲဝဲ, နမ့ၢ်တိၢ်မုၢ်တနံၤန့ၣ် နတိၢ်လၢယွၤအဃိလီၤ. ဒီးပှၤလၢအတိၢ်ဘၣ်မုၢ်တနံၤန့ၣ် တတိၢ်ဘၣ်ဝဲလၢယွၤအဃိလီၤ တဲဝဲ. ဒီးပှၤလၢအအီၣ်တၢ်န့ၣ် အီၣ်တၢ်လၢယွၤအဃိလီၤ. အၤမ့ၣ်. ပှၤလၢအအီၣ်တၢ်န့ၣ် အီၣ်တၢ်လၢယွၤအဃိလီၤ. ပှၤလၢအအီၣ်တၢ်န့ၣ် အီၣ်တၢ်လၢယွၤအဃိလီၤ တဲဝဲ, ယွၤအဃိလီၤ. ဒီးပှၤလၢအအီၣ်တၢ်န့ၣ် အီၣ်ဝဲလၢယွၤအဃိလီၤ. အဂ့ၢ်ဒ်အံၤ, မ့ၢ်အစံးထီၣ်ပတြၢၤယွၤအဘျုးအဖှိၣ်လီၤ တဲဝဲ. ဒီးပှၤလၢအတအီၣ်ဘၣ်တၢ်န့ၣ် တအီၣ်ဘၣ်ဝဲလၢယွၤအဃိလီၤ. ပှၤလၢတအီၣ်တၢ်ဘၣ်ဂ့ၢ် တအီၣ်ဝဲလၢယွၤအဃိလီၤ. စံးလီၤလံာ်စီဆှံန့ၣ်, ဒီးစံးထီၣ်ပတြၢၤယွၤအဘျုးအဖှိၣ်လီၤ တဲဝဲ. အဂ့ၢ်ဒ်အံၤ, ပတမူဘၣ်လၢပဂီၢ်နီတဂၤဘၣ်, ဒီးပတသံဘၣ်လၢပဂီၢ်ဒၣ်ဝဲနီတဂၤဘၣ် တဲဝဲနီၤ. အဂ့ၢ်ဒ်အံၤ, ပမ့ၢ်မူဒီး ပမူလၢကစၢ်အဂီၢ်, ပမ့ၢ်သံဒီး ပသံလၢကစၢ်အဂီၢ်လီၤ တဲဝဲ. အၤမ့ၣ်. နမ့ၢ်မူန့ၣ် ခဲအံၤနမူလၢကစၢ်ယွၤအဂီၢ်, နမ့ၢ်သံန့ၣ် နသံလၢကစၢ်ယွၤအဂီၢ်, တမ့ၢ်လၢနကစၢ်အဂီၢ်ဘၣ်. ဘၣ်မနုၤလဲၣ်, နတအီၣ်တၢ်ဘၣ်ဂ့ၢ်န့ၣ် နတအီၣ်တၢ်အီၣ်သ့ၣ်တဖၣ်လၢ နတဲလၢတကဆှီဘၣ်သ့ၣ်တဖၣ်န့ၣ် နတအီၣ်လၢကစၢ်ယွၤအဂီၢ်လီၤ. နဒုၣ်တၢ်လၢကစၢ်ယွၤအဂီၢ်လီၤ. ပှၤလၢအအီၣ်တၢ်န့ၣ် အီၣ်လၢကစၢ်ယွၤအဂီၢ်လီၤ. အၤမ့ၣ်. အဝဲန့ၣ် fair လီၤ. Fair လီၤ, တုၤသိးပှဲၤသိးလီၤ. မၤသးဒ်န့ၣ်ဒီး ပမူမ့ၢ်ဂ့ၤ ပသံမ့ၢ်ဂ့ၤ မ့ၢ်ကစၢ်အတၢ်လီၤ တဲဝဲ. ဟၤလ့လူယၤ. အဂ့ၢ်ဒ်အံၤ, ဒ်သိးကကဲထီၣ်ပှၤသံဒီးပှၤမူတဖၣ်အကစၢ်, ကစၢ်ဒီးခရံာ်သံဝဲဒီးမူထီၣ်က့ၤဝဲလီၤ. ဒီးနဲဒၣ်အံၤ, နစံၣ်ညီၣ်နဒီပုၢ်ဝဲၢ်ဘၣ်မနုၤလဲၣ် တဲဝဲ. ဒီးနမၤတရီတပါနဒီပုၢ်ဝဲၢ်ဘၣ်မနုၤလဲၣ်. အဂ့ၢ်ဒ်အံၤ, ပဘၣ်ဆၢထၢၣ်လၢခရံာ်အတၢ်စံၣ်ညီၣ်အလီၢ်ပစိာ်ခဲလၢာ်လီၤ. အဃိန့ၣ် ကစၢ်ယွၤန့ၣ် ပတအဲၣ်ဒိးလၢပစံၣ်ညီၣ်ဒီး ပဘၣ်ဆၢထၢၣ်လၢပခရံာ်အလီၢ်ပစိာ်ခဲ. အဂ့ၢ်ဒ်အံၤ, တၢ်ကွဲးအသး ကစၢ်စံးဝဲဒၣ်, ယမူယဲဒီးကယဲၢ်ပှၤကချံးလီၤအခီၣ်လ့ၢ်ခိၣ်လၢယမဲာ်ညါ, ဒီးကယဲၢ်ပှၤအပျ့ၤကအၢၣ်လီၤအီလီၤယွၤကိးဂၤဒဲးလီၤ. အဃိန့ၣ် ကစၢ်ယွၤအကလုၢ်ကထါဘၣ်ဃးဒီးလၢတၢ်အီၣ်တၢ်အီလၢမုၢ်နံၤမုၢ်သီတခါအံၤန့ၣ်, ဒီးပမ်ပကနၢ်ပၢၢ် ဘၣ်မနုၤဃိလဲၣ်, နဒုၣ်တၢ်လၢမုၢ်တနံၤ မုၢ်အိၣ်ဘှံးနံၤမုၢ်တနံၤလၢမုၢ်တနံၤအဂီၢ် လၢယွၤအဂီၢ်, နတအီၣ်တၢ်ဘၣ်အီၤလၢယွၤအဂီၢ် နအီၣ်တၢ်လၢယွၤအဂီၢ်, အၤမ့ၣ်. အဃိန့ၣ် မ်ပဝဲသ့ၣ်တဖၣ် မ်ပကနၢ်ပၢၢ်, ဒီးလၢအဆၢဖိ တုၤလၢအဆၢဖိ 13 န့ၣ် တဲဝဲဒ်လဲၣ်. တုၤလၢ 13 ညါဒီး, အဂ့ၢ်ဒ်အံၤ, တၢ်ကွဲးအသးကစၢ်စံး, တုၤလၢ 13, အဂ့ၢ်ဒ်အံၤ, တၢ်လၢ 13 န့ၣ် တဲဝဲ, မၤသးဒ်န့ၣ်ဒီး ပသုတစံၣ်ညီၣ်လိာ်ပသးသကိးသကိးတဂ့ၤ တဲဝဲ. မ့မ့ၢ်မ်ပစံၣ်ညီၣ်တၢ်အံၤတမံၤတက့ၢ်, လၢပှၤသုတပာ်တၢ်ဘၣ်တိၢ်အလီၢ်တဂ့ၤ တဲဝဲ. တၢ်လီၤဃံၤအလီၢ်မ့ၢ်ဂ့ၤ, လၢဒီပုၢ်ဝဲၢ်အကျဲ, လၢဒီပုၢ်ဝဲၢ်အကျဲတဂ့ၤ တဲဝဲ. အဃိန့ၣ် ပတဘၣ်ပာ်တၢ်လီၤဃံၤသ့ၣ်တဖၣ်, ပတဘၣ်ပာ်ထီၣ်တၢ်သိၣ်တၢ်သီ, ပတဘၣ်ပာ်ထီၣ်တၢ်သ့ၣ်တဖၣ်ဘၣ်. အၤမ့ၣ်. အဃိန့ၣ် မ်ပကသ့ၣ်ညါဝဲတၢ်ဘျုးတၢ်ဖှိၣ်, တၢ်ဘျုးတၢ်ဖှိၣ်အကစၢ်တဂၤအံၤ အတၢ်ပနီၣ်သ့ၣ်တဖၣ်န့ၣ်တက့ၢ်နီၤ. အဃိန့ၣ် ပထံၣ်ဘၣ်လၢ လံာ်ဧ့ၤဘြံၤ အဆၢဒိၣ် 9 န့ၣ် အဆၢဖိ, လံာ်ဧ့ၤဘြံၤ အဆၢဒိၣ် 9 အဆၢဖိ 10 န့ၣ် တဲဝဲဒ်လဲၣ်နီၤ, ပကဖး တဲဝဲလၢအဆၢဖိ 10 အံၤ, မ့ၢ်ထဲတၢ်အီၣ်ဒီးတၢ်အီ, ဒီးတၢ်ဘျၢအကလုာ်ကလုာ်, တၢ်အလုၢ်အလၢ်ဘၣ်ဃးဒီးတၢ်ဖံးတၢ်ညၣ်, လၢပှၤဘၣ်မၤတုၤလီၤ လၢတၢ်ဘှီက့ၤအကတီၢ်ဘၣ်လီၤ တဲဝဲနီၤ. မ့ၢ်ထဲတၢ်အီၣ်ဒီးတၢ်အီ ဒီးတၢ်ဘျၢအကလုာ်ကလုာ်တဲဝဲ. တၢ်အကလုာ်ကလုာ်န့ၣ် ခဲလၢာ်လံဒီး ကလုာ်ကလုာ်ဘၣ်ဃးဒီးတၢ်ဖံးတၢ်ညၣ်တဲဝဲ, လၢပှၤဘၣ်မၤတုၤလီၤ လၢတၢ်ဘှီက့ၤအကတီၢ်ဘၣ်လီၤ. လၢတၢ်ဘှီက့ၤအကတီၢ်ဘၣ်လီၤ. စံးဒ်န့ၣ် အဲၣ်ဒိးတဲဝဲဒၣ် အဃိန့ၣ် အဝဲအံၤလီၤ. အဃိန့ၣ် တၢ်ခဲလၢာ်န့ၣ် တၢ်ခဲလၢာ်န့ၣ် ပထံၣ်ဘၣ်လၢ လံာ်ရိမ့ၤပူၤန့ၣ် တၢ်ခဲလၢာ်လၢနဘါထုကဖၣ်ဒီး နအီၣ်ဒီးကဆှီထီၣ်လံ. အဃိန့ၣ် ပဝဲသ့ၣ်တဖၣ် မ်ပကနၢ်ပၢၢ်ဝဲဒၣ်တၢ်ဘျုးတၢ်ဖှိၣ်, မ်ပကနၢ်ပၢၢ်ဝဲတၢ်ဘျုးတၢ်ဖှိၣ်, ပကထံၣ်ဘၣ်လၢ 3 မိၤၡ့ ဆၢဒိၣ် 13 ဆၢဖိ 2 တုၤလၢ 23 န့ၣ် နကထံၣ်ဘၣ်တၢ်အီၣ်တၢ်အီ, မ့မ့ၢ်လံာ်ရိမ့ၤ ဆၢဒိၣ် 14 ဆၢဖိ 5 နကထံၣ်ဘၣ်တၢ်ပနီၣ်သ့ၣ်တဖၣ်န့ၣ်, မၢ်ကူး ဆၢဒိၣ် 2 ဆၢဖိ 28, 4 မိၤၡ့ ဆၢဒိၣ် 28 ဆၢဖိ 11 န့ၣ် နကထံၣ်ဘၣ်တၢ်အီၣ်တၢ်အီအဂ့ၢ်ကျိၤလံာ်စီဆှံဒီဒူၣ် ဒီးနကထံၣ်ဘၣ်ဝဲလၢလံာ်ဧ့ၤဘြံၤ ဆၢဒိၣ် 5 ဆၢဖိ 8 တုၤလၢ 10, လံာ်ဧ့ၤဘြံၤ ဆၢဒိၣ် 5 ဆၢဖိ 8 ဒီးလံာ်ဧ့ၤဘြံၤ ဆၢဒိၣ် 10 ဆၢဖိ 1 န့ၣ်, ကလီးစဲ ဆၢဒိၣ် 2 ဆၢဖိ 22 န့ၣ်, အဝဲန့ၣ်ဘၣ်ဃးဒီးတၢ်အီၣ်တၢ်အီသ့ၣ်တဖၣ် အတၢ်သိၣ်တၢ်သီ တၢ်အီၣ်တၢ်အီသ့ၣ်တဖၣ်, ဘၣ်မနုၤအဃိလဲၣ် ဒီပုၢ်ဝဲၢ်, တၢ်အီၣ်ဒီးတၢ်အီၣ်တၢ်အီလၢအတကဆှီဘၣ်န့ၣ် တအိၣ်နီတခါဘၣ်. ပှၤလၢအဒိးန့ၢ်ဘၣ်ကစၢ်ယွၤအသးစီဆှံ, ပှၤလၢအဒိးန့ၢ်ဘၣ်တၢ်ကိးလၢယွၤသ့ၣ်တဖၣ်န့ၣ် အသ့ၣ်ညါဘၣ်ဃးဒီးတၢ်အီၣ်တၢ်အီလီၤ. နကြၢးအီၣ်ဧါ နတကြၢးအီၣ်ဧါန့ၣ်, ယၤန့ၣ် ကစၢ်ယွၤတမၢယအီၣ်ထီၣ်ညါဘၣ်. ကစၢ်ယွၤတမၢတအီၣ်ထီၣ်ညါဘၣ်လၢတၢ်အိၣ်ဆူၣ်အိၣ်ချ့အဂီၢ်. ကစၢ်ယွၤပျဲအထီၣ်ဒီဒုလၢ vision ပူၤန့ၣ်, တမၢအီၣ်ဘၣ်. တဲဝဲအဃုာ်ဃၣ်အါ, ဘၣ်ဆၣ်နာ်က့ယဒိကနၣ်, တဒိကနၣ်ဘၣ်ယအီၣ်လီၤ. ဘၣ်လဲၣ် ယဘါထုကဖၣ်ဒီးယအီၣ်လီၤ. နီၢ် ပှၤလၢအဘါထုကဖၣ်ဒီးအီၣ်တၢ်ဒီးကဆှီလံ. လၢကစၢ်ယ့ၣ်ၡူးခရံာ်အသွံၣ်န့ၣ် တၢ်ခဲလၢာ်န့ၣ်ကဆှီလံ ဒီပုၢ်ဝဲၢ်. တၢ်ခဲလၢာ်န့ၣ် ကစၢ်ယ့ၣ်ၡူးခရံာ်အသွံၣ် နတၢ်ဒဲးတူၢ်ဒဲးဘးမး ကစၢ်ယ့ၣ်ၡူးခရံာ်အသွံၣ်မ့ၢ်ကဆှီန့ၣ် လၢတၢ်အီၣ်တၢ်အီန့ၣ် ကစၢ်ယ့ၣ်ၡူးခရံာ်တဲ ပှၤလၢအစံးဘျုးစံးထီၣ်ပတြၢၤကစၢ်ယွၤ, ပှၤလၢအဘါယွၤဝံၤအအီၣ်တၢ်န့ၣ် တၢ်ခဲလၢာ်န့ၣ်ကဆှီလံ. မ်ပကနၢ်ပၢၢ်တၢ်အီၣ်တၢ်အီ, ဒီးကသံၣ်သရၣ်မ့ၢ်တၢ်အီၣ်တၢ်အီတုၤလၢနခီၣ်ဘၣ်တိၢ် နခီၣ်ဘၣ်တဲာ်ခါန့ၣ်ဒီး အဝဲန့ၣ် ကသံၣ်သရၣ်မ့ၢ်တဲနအိၣ်ဒီးသွံၣ်တိၢ် အီၣ်တၢ်သိၣ်တၢ်ချါရ့ၤန့ၣ် အဝဲန့ၣ် နတဘၣ်စိာ်. ကသံၣ်သရၣ်တဲအီသံးတန့ၢ်လၢၤဘၣ် နတၢ်အိၣ်ဆူၣ်အိၣ်ချ့အပတီၢ်ထဲန့ၣ် နဘၣ်စိာ်. အဝဲန့ၣ်အီၣ်တုၤလၢနခီၣ်ဘၣ်တိၢ် နမ့ၢ်တစိာ်ဘၣ်ဒီးလၢနဂီၢ်လီၤ. နအီၣ်ဒီးနခီၣ်ဘၣ်တိၢ်တုၤလၢနသံလီၤ အဝဲန့ၣ်. အဝဲန့ၣ်သွံၣ်တိၢ်ထီၣ်ဒၣ်ရဲၣ် နသံဒၣ်ရဲၣ်လီၤ. အဃိန့ၣ် ဒီးနမ့ၢ်သ့ၣ်ညါ နမ့မ့ၢ်အဲၣ်ဒိးလၢနအဲၣ်လီၤနမိၢ်ပှၢ် နအဲၣ်လီၤနတၢ်အိၣ်ဆူၣ်အိၣ်ချ့ တၢ်အီၣ်လၢအကဆှီ နအီၣ်, ဒီးနအိၣ်ဆူၣ်အိၣ်ချ့, န body တအိၣ်ဆူၣ်အိၣ်ချ့ဘၣ်, နမၤ exercise နအီၣ်တၢ်လၢအကဆှီ နအီၣ်တၢ်လၢအဂံၢ်အဘါ အဝဲန့ၣ် နကဘၣ်အိၣ်ဒီးညၣ်ပညၣ် နကဘၣ်အိၣ်ဒီးတၢ်ကူၣ်သ့ဒီပုၢ်ဝဲၢ် တၢ်အီၣ်တၢ်အီ, အဝဲန့ၣ်လိၣ်လၢနနီၢ်ကစၢ်တဂၤ, နသူၣ်ထီၣ်ဝဲဒၣ်န body နသူၣ်ထီၣ်ဝဲဒၣ်နတၢ်အိၣ်ဆူၣ်အိၣ်ချ့လီၤ. အဃိန့ၣ် တၢ်အီၣ်ခဲလၢာ်န့ၣ် လံာ်စီဆှံတဲဝဲလၢကစၢ်ယ့ၣ်ၡူးခရံာ်အမံၤန့ၣ် ပှၤဘါထုကဖၣ်စံးထီၣ်ပတြၢၤန့ၣ် တၢ်ခဲလၢာ်ကဆှီလံ. ကစၢ်ယ့ၣ်ၡူးခရံာ်ဒၣ်လဲာ်မၤကဆှီနၤ, ပတဂ့ၤဘၣ် ကစၢ်ယ့ၣ်ၡူးခရံာ်ဒၣ်လဲာ်မၤကဆှီနၤလၢအသွံၣ် နဆှီနဆှံလံ. နတမ့ၢ်ပှၤတၢ်ဒဲးဘးဖိလၢၤဘၣ်. အဃိန့ၣ် နမ့ၢ်လူၤတၢ်သိၣ်တၢ်သီန့ၣ် နလူၤမ့ၢ်န့ၢ်ဟီန့ၣ်လူၤန့ၣ် ပှၤလၢအလူၤတၢ်သိၣ်တၢ်သီန့ၣ် အိၣ်လၢနီၣ်ယိၤဘိဖီလာ် အိၣ်လၢတၢ်ဆိၣ်အၢဖီလာ်လီၤ. နလူၤတန့ၢ်ဘၣ် တဲလၢသးဟ့ပှၤညီတဂ့ၤ, နလူၤကန့ၢ်ဧါ. နလူၤတန့ၢ်ဘၣ် ကစၢ်ယ့ၣ်ၡူးခရံာ်တဲ အဲၣ်ယွၤလၢကစၢ်ယွၤလၢနသးဒီဖျၢၣ်ညါတုၤနတၢ်ကူၣ်တၢ်ဆးလၢာ် နလူၤန့ၢ်ဧါ. တၢ်လၢအဲၣ်ယွၤလၢနကစၢ်လၢနသူၣ်ကံၢ်သးလဲလၢနသးဒီဖျၢၣ်ညါန့ၣ် တဲဝဲအပတီၢ်ထဲလဲၣ်. အဲၣ်နဘၣ်အဲၣ်ခဲလၢာ်လီၤ ကိးမုၢ်နံၤလီၤ တမ့ၢ်လၢမုၢ်နံၤမုၢ်သီအိၣ်ဘှံးနံၤတနံၤဘၣ်. အဲၣ်ယွၤခဲလၢာ်လီၤန့ၣ် လၢာ်ကၠီလီၤ. တၢ်အိၣ်မူ 24 hour န့ၣ် နကဘၣ်ဘါထီၣ်ယွၤ, နကဘၣ်စံးထီၣ်ပတြၢၤကစၢ်ယွၤလီၤ. အဃိန့ၣ် မ်ပကနၢ်ပၢၢ်, ဒီးအဲၣ်ပှၤလၢနဃၢၤဒ်န့ၣ် နစ့မ့ၢ်အိၣ်တပီၢ် နဘၣ်ဟ့ၣ်ပှၤညီ 50, နမၤတန့ၢ်ဘၣ် နလီၤတဲာ်လံ လၢတၢ်သိၣ်တၢ်သီန့ၣ်. နစ့မ့ၢ်အိၣ်တပီၢ် နဘၣ်ဟ့ၣ်ပှၤညီ 50, နကစၢ်ဂီၢ် 50, မုာ်ဧါမးနမၤတကဲဘၣ်. အဃိန့ၣ် နဘၣ်သးကဲသးတၢ်သိၣ်တၢ်သီကစၢ်န့ၣ်, နဘၣ်သးကဲသးမုၢ်နံၤမုၢ်သီကစၢ်န့ၣ် ဒီပုၢ်ဝဲၢ်, လၢကစၢ်ယွၤအမဲာ်ညါန့ၣ် ယတဲနၤ လီၤမ့ၢ်ဆှးတပှၢ်လီၤ. လၢကစၢ်ယွၤအမဲာ်ညါန့ၣ် ပမ့ၢ်ပှၤလၢအဖှီၣ်လၢသူၣ်လၢသးလီၤ. ခီဖျိလၢသုဒုးအိၣ်ထီၣ်တၢ်သိၣ်တၢ်သီဒ်အံၤအဃိန့ၣ်, ခီဖျိလၢဒုးအိၣ်ထီၣ်တၢ်သိၣ်တၢ်သီအဃိန့ၣ်, ဒုးအိၣ်ထီၣ်တၢ် ကစၢ်ယ့ၣ်ၡူးခရံာ်တဟဲထီၣ်ထီၣ်တၢ်ကရၢကရိဘၣ်. နအိၣ်ဒီးတၢ်ဒူၣ်တၢ်ဆၢ အဲၣ်လိာ်သးကွံလိာ်သး တအိၣ်အီၣ်လီၤဘူၣ်တကိးဘူၣ်တကိးတဒ်သိးတန့ၢ်, အဝဲန့ၣ် ပလဲၤဒၣ်လၢ တၢ်သိၣ်တၢ်သီ မ့ၢ်ပလဲၤဒၣ်တၢ်ဘျုးတၢ်ဖှိၣ်လဲၣ်, ပလဲၤဒၣ်လၢတၢ်အဲၣ်တၢ်ကွံလဲၣ်. ပလဲၤဒၣ်လၢတၢ်သိၣ်တၢ်သီလီၤ. နလဲၤလိာ်သးမ့ၢ်တန့ၢ်, နအိၣ်တကိးလိာ်သးမ့ၢ်တန့ၢ်, နဘါယွၤတကိးမ့ၢ်တန့ၢ်, နအီၣ်တကိးဘူၣ်မ့ၢ်တန့ၢ်ဘၣ်န့ၣ်, အဝဲန့ၣ်ဒီပုၢ်ဝဲၢ် လွဲလံ, ယကတဲနၤ လွဲလံ. အဝဲန့ၣ်တမ့ၢ်တၢ်အဲၣ်တၢ်ကွံလၢအဆံးဘၣ်. တၢ်အဲၣ်တၢ်ကွံလၢအဆံးန့ၣ် ကစၢ်ယ့ၣ်ၡူးခရံာ်အဲၣ်ပှၤန့ၣ် ကစၢ်ယ့ၣ်ၡူးခရံာ်တူၢ်သံသးလၢသ့ၣ်ဖျၢၣ်ထူၣ်စုညါလီၤ. အၤမ့ၣ်. ကစၢ်ယ့ၣ်ၡူးခရံာ်တတဲလဲလဲဘၣ်. ကစၢ်ယ့ၣ်ၡူးခရံာ်မၤဝဲနီၢ်ကီၢ်လီၤ. ကစၢ်ယ့ၣ်ၡူးခရံာ်ဟ့ၣ်ပှ့ၤနီၢ်ကီၢ်လီၤ. အဃိန့ၣ် အါစုအါဘျီပတနၢ်ပၢၢ်တၢ်ဘျုးတၢ်ဖှိၣ်, နတကြၢးဘၣ်, ဒ်အစီၤပီလူးတဲ, စီၤပီလူးဒၣ်လဲာ် တဲဝဲသး သးအဲၣ်ဒိးဆၢမၤတၢ်ဂ့ၤ, သးတမၤဘၣ်တၢ်ဂ့ၤဘၣ်. တၢ်အၢတဂၤန့ၣ် အိၣ်လၢယပူၤန့ၣ် တဲဝဲ, တဲဝဲ ယတအဲၣ်ဒိးမၤဘၣ်, ဘၣ်ဆၣ်သနာ်က့ တၢ်ဖံးတၢ်ညၣ်ဝဲမၢယမၤ တဲဝဲဒ်ဧါ. သးအဲၣ်ဒိးအိၣ်မူစီစီဆှံလီၤ, ဘၣ်ဆၣ်သနာ်က့ စီၤပီလူး တအဲၣ်ဒိးမၤဘၣ်, တဲဝဲ, တဲဝဲ ပှၤလၢအမၤတၢ်လၢယပူၤတဂၤ တမ့ၢ်လၢယၤဘၣ်, စီၤပီလူးတဲဝဲ. ဟါလ့လူယၤ, မ်နကသ့ၣ်ညါတၢ်ဘျုးတၢ်ဖှိၣ်အကစၢ်န့ၣ်. အၤမ့ၣ်. အဃိန့ၣ် အါစုအါဘျီ ပဝဲသ့ၣ်တဖၣ် ပတနၢ်ပၢၢ်ဘၣ်ဃးဒီး တၢ်မုၢ်နံၤမုၢ်သီဒီးတၢ်အီၣ်တၢ်အီအဂ့ၢ်ဒီး အဝဲတဲဝဲဒၣ်လၢတၢ်သ့ၣ်တဖၣ်န့ၣ် ဆူညါအကဒုလီၤ. တမ့ၢ်တၢ်ဂၢၢ်တၢ်ကျၢၤဘၣ်. မ့မ့ၢ်တၢ်ဂၢၢ်တၢ်ကျၢၤန့ၣ် ကစၢ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်အဃိဒီး ဟ့ၣ်နၤတၢ်အုၣ်က့ၤခီၣ်က့ၤ, အဲၣ်နၤအဃိဒီး ဟ့ၣ်နၤတၢ်အုၣ်က့ၤခီၣ်က့ၤကလီဒီး နမ့ၢ်သ့ၣ်ညါအဘျုးအဖှိၣ်ဒီးနအီ, ပသ့ၣ်ညါခီဖျိလၢအဘျုးအဖှိၣ်အဃိဒီး အီပှ့ၤက့ၤပှၤ, ခီဖျိလၢအသွံၣ်အဃိဒီးပတီပလိၤ, ခီဖျိလၢအသွံၣ်အဃိဒီးပစီပဆှံ, ခီဖျိလၢအဘျုးအဖှိၣ်အဃိဒီး ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဒီး အဘျုးအဖှိၣ်အဃိဒီး နမၤစၢၤက့ၤတၢ်ဂ့ၤ, နသ့ၣ်ညါအတၢ်အဲၣ်ဘျီဒီး နအိၣ်မူလၢကျဲတီကျဲလိၤ, နအိၣ်မူလၢတၢ်စီတၢ်ဆှံ, ဒီးနအိၣ်မူတနံၤဘၣ်တနံၤလၢကစၢ်ယွၤအဂီၢ်, နသ့ၣ်ညါက့ၤအဘျုးအဖှိၣ်ဒီးနအိၣ်မူ, ပအိၣ်မူသ့ၣ်တဖၣ် ပအိၣ်မူလၢအဂီၢ်, ပအိၣ်မူလၢပကဘၣ်တဲတၢ်သးခုကစီၣ်, ပအိၣ်မူလၢပကဘၣ်မၤတၢ်ဖံးတၢ်မၤအဝဲန့ၣ် ခီဖျိအဟ့ၣ်ဝဲတၢ်အုၣ်က့ၤခီၣ်က့ၤအဃိန့ၣ် ပဝဲပနီၢ်ကစၢ်န့ၣ် ပသူၣ်ထီၣ်ပာ်ဟံၣ်လၢမူခိၣ် ပမၤတၢ်လၢပကစၢ်ဂီၢ်လီၤ, ပမၤကစၢ်ယွၤတၢ်မၤ, တမ့ၢ်လၢပှၤအဂၤအဂီၢ်နီတမံၤဘၣ်. ပမၤမုၢ်တနံၤဘၣ်မနုၤလဲၣ်, နမၤတၢ်လၢဟီၣ်ခိၣ်, နပှ့ၤဟံၣ်, နဘၣ်ဟ့ၣ်အပှ့ၤလၢဟံၣ်, လၢဟံၣ်လၢမူခိၣ်ဂ့ၤ, နမ့ၢ်သူၣ်ထီၣ်ပာ်ဒီး နဟံၣ်ကအိၣ်လီၤ. နမ့ၢ်သူၣ်ထီၣ် နဟ့ၣ်မ့ၢ်အါဒီး နဟ့ၣ်လီၤနတၢ်အိၣ်မူမ့ၢ်အါဒီး နဟံၣ်ကဂ့ၤဒိၣ်လီၤ. နကက့ၤမုၢ်တနံၤဒီး နတမ့ၢ်လၢပှၤဆ့ၣ်နီၤဒီးပှၤဒဲကၠုဘၣ်, မုၢ်တနံၤနကက့ၤ, နမၤမ့ၢ်ဂ့ၤဒီး နကက့ၤကၢၢ်ဘၣ်ခိၣ်သလုးသ့ၣ်တဖၣ်န့ၣ် နကက့ၤကၢၢ်ဘၣ်ခိၣ်သလုး crown သ့ၣ်တဖၣ်န့ၣ်, နကန့ၢ်ဝဲတၢ်လၤကပီၤလၢကစၢ်ယွၤအအိၣ် ဒ်သိးပှၤဖျိထီၣ် master doctor, ကစၢ်ယွၤကဟ့ၣ်နၤတၢ်လၤကပီၤဒီး နကအိၣ်ဘၣ်ဒီးဟံၣ်ဂ့ၤဂ့ၤလၢမူခိၣ်. အဃိန့ၣ် ခီဖျိလၢပတသ့ၣ်ညါကစၢ်ယ့ၣ်ၡူးခရံာ်အဘျုးအဖှိၣ်ဘၣ်အဃိန့ၣ် ပစၢလီၤသးလၢတၢ်သိၣ်တၢ်သီ, ဒီးကစၢ်ယ့ၣ်ၡူးခရံာ်တဲ ပှၤတနီၤနီၤစၢပှၤကညီလၢတၢ်သိၣ်တၢ်သီ အမ့ၢ်မၤကမၣ်မုၣ်မၣ်ခွါအီဘူၣ်တန့ၢ်ဘၣ် အဝဲန့ၣ်ကမၤက့ၤလီၤ. ဒီပုၢ်ဝဲၢ်, ကစၢ်ယွၤန့ၣ် မၢအီၣ်ကိၣ်တၢ်မူ, နဘၣ်အီၣ်ကိၣ်တၢ်မူ, ဘျီလဲၤနီၣ်ဟးထီၣ်လၢတၢ်အိၣ်ဖှိၣ်ပူၤ, ကစၢ်ယ့ၣ်ၡူးခရံာ်ထံၣ်ပိာ်မုၣ်သ့ၣ်တဖၣ် ကစၢ်ယ့ၣ်ၡူးခရံာ်တနီၣ်ဟးထီၣ်နီတဂၤဒီး, ကစၢ်ယ့ၣ်ၡူးခရံာ်သူပၠးဒီး, အၤမ့ၣ်. အဃိန့ၣ် မ်ပကကဲကစၢ်ယွၤအခ့အပှၤလၢအဂ့ၤ. အၤမ့ၣ်. စီၤဒၤဝံးအဃိန့ၣ် တၢ်ဘျုးတၢ်ဖှိၣ်အဃိန့ၣ် စီၤဒၤဝံးအဃိန့ၣ်, နထံၣ်ဧါ အပျဲၢ်သ့ၣ်တဖၣ်န့ၣ် အိၣ်ထဲငါလံၤဖးတိလဲၤလဲၣ်လီၤ. ပှၤတိၢ်နၢ်ကၢ်နၢၤလဲၤလဲၣ်လီၤ ဒီပုၢ်ဝဲၢ်. ပှၤပျးခံ လၢ ပှၤပျးခံအိၣ်ထဲပှၤစံၣ်ကမၣ် ပှၤတပံပှၤတကၠီၣ် ပှၤသးတထံၣ်ဘၣ်, ပှၤပျုၢ်ပှၤတြီၤလီၤ. ဘၣ်ဆၣ်သနာ်က့ အဝဲကဲခိၣ်နၢ် ကဲကစၢ်ယွၤအခ့အပှၤလၢအဂ့ၤတဂၤ အိၣ်ဒီးအနွဲဒံးအဃိန့ၣ်, အဝဲ အတူၢ်လိာ်ဝဲခဲလၢာ်လီၤ. အတသမၢဝဲဘၣ်. အဃိန့ၣ် ပကြၢးသမၢယၤ no. တၢ်ဘျုးတၢ်ဖှိၣ် ကွၢ်ဝဲကစၢ်ယွၤအခ့အပှၤန့ၣ် အၤမ့ၣ်, တၢ်ဘျုးတၢ်ဖှိၣ်ဝဲန့ၣ် ဂ့ၤဒိၣ်ထဲလဲၣ် ဒီပုၢ်ဝဲၢ်. အဃိန့ၣ် ပှၤပျးခံ, ပှၤပျးခံန့ၣ် အလဲၤဒုးဒၣ်န့ၣ် ပှၤလူၤပျးခံခဲလၢာ် ပှၤတဂၤ ပှၤအိၣ်တီၢ်ဂၤ 200, အတစံၣ်ညီၣ်ဝဲဘၣ်, အတတဲဝဲတၢ်နီတမံၤဘၣ်, အလဲၤဒုးဒၣ်ဝံၤ ဟဲက့ၤလီၤဒီး ဟဲက့ၤတိအီၤလၢအဝဲသ့ၣ်အိၣ်တီၢ်လၢကျဲလၢထံကျိနံၤဘၣ်န့ၣ်, မၢကၠီၤယီၤစၢၤတၢ် လဲၤဒုးဒၣ်နၢၤပှၤဟဲဟုၣ်အဖိအမါအဃိန့ၣ်, အဃိန့ၣ် ပထံၣ်ဘၣ်လၢတၢ်ဘျုးအဃိန့ၣ် အတပံတကၠီၣ်ဘၣ်, တုၤမ့ၢ်အဝဲလဲၤလၢတၢ်အဲၣ်တၢ်ကွံလီၤ တမၤန့ၢ်ဆူၣ်ပှၤညီနီတဂၤဘၣ်. အတစံၣ်ညီၣ်ပှၤညီလၢတၢ်သိၣ်တၢ်သီဘၣ်, အတမၢပှၤလဲၤစံၣ်ပိာ်အခံလၢလဲၤဒုးဒၣ်လၢဆူၣ်ဆူၣ်ကိၤကိၤ တမၢဆူၣ်ပှၤ, ကွၢ်လၢသုသးလီၤ. ပှၤအိၣ်တီၢ်ဂၤ 200 အဃိန့ၣ် ပှၤပျးခံဒုး ပှၤအိၣ်ထဲပှၤသးတထံ ပှၤတပံပှၤတကၠီၣ် ဘၣ်ဆၣ်သနာ်က့ မုၢ်တနံၤန့ၣ် ကဲထီၣ်ဘၣ်လၢသုးခိၣ်ဖးဒိၣ်, ဟါလ့လူယၤ, ကဲထီၣ်ဘၣ်လၢ သုးခိၣ်ဖးဒိၣ်ဖျဲက့ၤတၢ်လၢခံလီၤနထံၣ်ဧါ, ကစၢ်ယွၤသးမၤတၢ်, ကစၢ်ယွၤအတၢ်ဘျုးတၢ်ဖှိၣ်မၤတၢ်, ပံထီၣ်ကၠီၣ်ထီၣ်, ကဲထီၣ်ဘၣ်လၢခိၣ်နၢ်, ပၢဆှၢဘၣ်ဂ့ၤ, သုးသံၣ်မၤဂ့ၤတၢ်မၤန့ၢ်န့ၣ်, အဝဲန့ၣ် ပမ်ပကအိၣ်ဒီးသးဒ်သိး ပှၤလၢအတဂ့ၤဘၣ်သ့ၣ်တဖၣ်န့ၣ် ပကဘၣ်ကွဲလၢကစၢ်ယွၤအဘီအမုၢ်ပူၤ ဒ်စီၤဒၤဝံးအသိး လၢတၢ်ဘျုးတၢ်ဖှိၣ်အသိး, အၤမ့ၣ်. အဃိန့ၣ် အါစုအါဘျီ ပသနၢ်ပၢၢ်တၢ်ဘျုးတၢ်ဖှိၣ်အကစၢ်တဂၤန့ၣ်မး ပဘါတၢ်ဘျုးတၢ်ဖှိၣ်ဘၣ်န့ၣ်, ခီဖျိလၢသးစီဆှံတအိးထီၣ်ပှၤဘၣ်, ခီဖျိလၢသးစီဆှံအတၢ်လီၣ်ဖျါမ့ၢ်အိးထီၣ်နၤန့ၣ် နကနၢ်ပၢၢ်ဝဲတၢ်ဘျုးတၢ်ဖှိၣ်, တမ့ၢ်လၢနကဟးကၢပှၤညီလၢတၢ်အီၣ်တၢ်အီမုၢ်နံၤမုၢ်သီ, နကဟးကၢပှၤညီလၢတၢ်သိၣ်တၢ်သီသ့ၣ်တဖၣ်န့ၣ်ဘၣ်. ဒီပုၢ်ဝဲၢ် စီၤဒၤဝံးလဲၤလၢတၢ်ဘျုးတၢ်ဖှိၣ် ပှၤတပံဘၣ်န့ၣ် ပံထီၣ်ကၠီ ကဲထီၣ်ဝဲဘၣ်ခိၣ်နၢ် ကဲထီၣ်ပှၤဒုးထံဒုးကီၢ် ကဲထီၣ်ဘၣ်ဂ့ၤ, ပှၤကဲထီၣ်ဘၣ်ခိၣ်နၢ်လၢပှၤဒုးတၢ်ပူၤနီၤ, အဝဲန့ၣ်သ့ၣ်ညါပံထီၣ်ကၠီထီၣ်, နမ့ၢ်အိၣ်ဒီးကစၢ်ယွၤအသးန့ၣ် ယွၤအသးသိၣ်လိ နမ့ၢ်ကဲထီၣ် နတလိၣ်ပှၤအါဂၤဘၣ်, နလိၣ်ပှၤတဂၤဒီးစီၤဒၤဝံးလီၤ. အၤမ့ၣ်. နလိၣ်သးဒီးစီၤဒၤဝံးသးလီၤ. ဟါလ့လူယၤ. အဃိန့ၣ် ပမ့ၢ်အိၣ်ဒီးသးဒ်သိးစီၤဒၤဝံးအသးန့ၣ် ဟါလ့လူယၤ. ပှၤလၢအတပိာ်ကျိၤဘၣ် ပှၤအီကသံၣ်ကစၢ်ကကဲထီၣ်ကစၢ်ယ့ၣ်ၡူးခရံာ်အခ့အပှၤလီၤ. ဟါလ့လူယၤ. ကဲထီၣ်သ့လီၤ. အဃိန့ၣ် ဘၣ်လဲၤတၢ်လၢတၢ်အဲၣ်တၢ်ကွံ, ဘၣ်လဲၤတၢ်လၢတၢ်ဆီၣ်လီၤသး, ဘၣ်လဲၤတၢ်လၢတၢ်ပျၢ်ပှၤတၢ်ကမၣ် ဒ်ကစၢ်ယ့ၣ်ၡူးခရံာ်ပျၢ်ပတၢ်ကမၣ်ကိးမုၢ်နံၤဒဲးန့ၣ်. အဃိန့ၣ် ဟံၣ်ဖိဃီဖိသ့ၣ်တဖၣ် လဲၤတၢ်လၢတၢ်ပျၢ်တၢ်ကမၣ်, ဝၤတဂ့ၤဘၣ်န့ၣ် တဲလၢယဝၤန့ၣ်ဂ့ၤလီၤ. ယဝၤအီၣ်တၢ်န့ၣ် တဲလၢယတအီၣ်တၢ်ဘၣ်န့ၣ် နကအီၣ်ဘၣ်နထးခိၣ်တၤသၣ်. ဒ်ကတိၤဒိဆၢဒိၣ် 18 အဆၢဖိ 18 န့ၣ် တဲဝဲ ကတိၤဒိ 18, 18, 20 န့ၣ်တဲဝဲ, နမ့ၢ်ပှၤလၢ နထးခိၣ်န့ၣ်အိၣ်ဒီးတၢ်အဝဲနမီ, တၢ်သံဒီးတၢ်မုၢ်အိၣ်လၢနပျ့ၤ, ပှၤလၢအဲၣ်အီၤန့ၣ် ကအီၣ်ဘၣ်ထးခိၣ်တၤသၣ်လီၤ. နမ့ၢ်အီၣ် နမ့ၢ်တဲလၢနဝၤန့ၣ်ဂ့ၤန့ၣ်ကဂ့ၤလီၤ. နဝၤန့ၣ်ထူၣ်ဖျဲးကထူၣ်ဖျဲးလီၤ. နကစၢ်နမ့ၢ်တဲလၢနထူၣ်ဖျဲးန့ၣ် နကထူၣ်ဖျဲးလီၤ. တၢ်သံဒီးတၢ်မူညါ, နမ့ၢ်တဲတၢ်မူကျဲန့ၣ် နကထံၣ်တၢ်မူလီၤ. ဟါလ့လူယၤ. ကစၢ်ယ့ၣ်ၡူးခရံာ်မၤသဘျ့နၤကၠီလံ. နထူၣ်ဖျဲးလံ. ဟါလ့လူယၤ. အဃိန့ၣ် နထူၣ်ဖျဲးလံ, နထူၣ်ဖျဲးလၢကုၢ်နီၣ်ယိၤဘိလံ. နထူၣ်ဖျဲးလံ, ကစၢ်ယ့ၣ်ၡူးခရံာ်ဟဲမၤဟးဂီၤတၢ်သိၣ်တၢ်သီဝံၤလံ. ကစၢ်ယ့ၣ်ၡူးခရံာ်ဟဲမၤဟးဂီၤတၢ်သိၣ်တၢ်သီဝံၤလံ, လၢတၢ်ဘျုးတၢ်ဖှိၣ်အစိၤ, လၢသးစီဆှံအစိၤ ဒီပုၢ်ဝဲၢ်. အဃိန့ၣ် မ်ပကနၢ်ပၢၢ်ဝဲတၢ်ဘျုးတၢ်ဖှိၣ်. အၤမ့ၣ်. အဃိန့ၣ် လၢ မ်ပသုတလဲၤတၢ်လၢသးစီဆှံအပူၤ, မ်ပသုတလဲၤတၢ်လၢတၢ်သိၣ်တၢ်သီကစၢ်န့ၣ် ကစၢ်ယ့ၣ်ၡူးခရံာ်ဟဲမၤလီၤပှီၢ်ဂ့ၤ တၢ်သိၣ်တၢ်သီလၢစီၤမိၤၡ့ဝံၤလံ, ဟဲမၤလီၤပှီၢ်ဂ့ၤတၢ်သ့ၣ်တဖၣ်န့ၣ်ဝံၤလံ, ဒီးဟဲပျးထီၣ်တၢ်ဒိဂ့ၤတဲာ်ဘၣ်, ဒီးဟဲလၢဟီၣ်ခိၣ်န့ၣ် အုၣ်က့ၤခီၣ်က့ၤပှၤဟီၣ်ခိၣ်ဖိကိးဂၤဒဲးလီၤ. ပှၤလၢအစူၢ်က့ၤနာ်က့ၤအီၤန့ၣ် နနၤမ့ၢ်ဂ့ၤ နနၤမ့ၢ်ဂ့ၤ, ပှၤလၢအနာ်စူၢ်က့ၤနာ်က့ၤအီၤန့ၣ် အဲၣ်ဝဲကိးဂၤလီၤ. အဃိန့ၣ် ပထံၣ်ဘၣ်တၢ်ဘျုးတၢ်ဖှိၣ်ထဲလဲၣ်န့ၣ် တၢ်ဘျၣ်တဂၤအိၣ်လၢသ့ၣ်ဖျၢၣ်ထူၣ်စုညါအလိၤမးန့ၣ် ပီၢ်ယၢ်လီၤက့ၤသးမး အဘျၢဘၣ်ထံဧါ, အအီၣ်ဘၣ်ဘူၣ်ဧါ, အဝဲဒိးန့ၢ်တၢ်သးကညီၤလီၤ က့ၤအိၣ်ဘၣ်လၢပၤရၤဒံစူၤ အတအီၣ်ဘၣ်ဘူၣ်ဘၣ်, အတမၤဂ့ၤဘၣ်တၢ်, အတဆွံဘၣ်တၢ်မၤဘူၣ်နီတဘျီဘၣ်. အအီၣ်ဟုၣ်ဒၣ်ဒီးတုၤလၢထူၣ်စုညါလိၤလီၤ. အဃိန့ၣ် ကစၢ်ယ့ၣ်ၡူးခရံာ်တကၢပှၤညီတၢ်သိၣ်တၢ်သီဘၣ်. အဃိန့ၣ် ပဝဲပမၤကစၢ်ယွၤတၢ်မၤလၢပတနၢ်ပၢၢ်တၢ်ဘျုးတၢ်ဖှိၣ်ဘၣ်အဃိန့ၣ် ပကၢပှၤညီတၢ်သိၣ်တၢ်သီအဃိန့ၣ် ကစၢ်ယ့ၣ်ၡူးခရံာ်တဲဃဲသဲမုၣ်ကလဲၤနုာ်လၢအဝဲမီမူခိၣ်ဘီမုၢ်လၢညါန့ၣ် လၢတၢ်ဂ့ၢ်ဝဲလီၤ. အဃိန့ၣ် မ်ပကနၢ်ပၢၢ်ဒီပုၢ်ဝဲၢ်, တမ့ၢ်လၢယအါပ့ၤသုလၢမၤတၢ်အၢတၢ်သီတမ့ၢ်ဘၣ်. သုအိၣ်မူလၢတၢ်ဘျုးတၢ်ဖှိၣ်, ဒီးတမ့ၢ်လၢယအါပ့ၤသုလၢသုကမၤတၢ်ဒဲးဘးယဲတမ့ၢ်ဘၣ်. လၢတၢ်ဘျုးတၢ်ဖှိၣ်အဃိဒီး မ်ပသုတသူကလီကလီ နမ့ၢ်သ့ၣ်ညါကစၢ်ယ့ၣ်ၡူးခရံာ်အဘျုးအဖှိၣ်န့ၣ် ကစၢ်ယ့ၣ်ၡူးခရံာ် ခရံာ်အသးမ့ၢ်အိၣ်လၢနပူၤန့ၣ် တမ့ၢ်လၢနမၤနသးတတုၤလီၤလၢၤဘၣ်. တၢ်ဒဲးဘးသ့ၣ်တဖၣ် နတအဲၣ်ဒိးအိၣ်မူလၢၤလၢ တၢ်ဒဲးဘးအကုၢ်သ့ၣ်တဖၣ်လၢၤဘၣ်. အၤမ့ၣ်. အဃိန့ၣ် မ်ပကနၢ်ပၢၢ်ဝဲတၢ်ဘျုးတၢ်ဖှိၣ်ကစၢ်တဂၤန့ၣ် ကစၢ်ယ့ၣ်ၡူးခရံာ်အဲၣ်နၤ လၢအဘျုးအဖှိၣ်အဃိ ကိးမုၢ်နံၤဒဲး နဂ့ၤမ့ၢ်ဂ့ၤ, နအၢမ့ၢ်ဂ့ၤ, နလၤအၢမ့ၢ်ဂ့ၤ, နနီၢ်ဖုၣ်မ့ၢ်ဂ့ၤ, နနီၢ်ထီမ့ၢ်ဂ့ၤ, နဒိၣ်တၢ်တဂ့ၤဘၣ်မ့ၢ်ဂ့ၤ, ကစၢ်ယ့ၣ်ၡူးခရံာ်အဲၣ်နၤကိးမုၢ်နံၤလီၤ. ဆိးဂံၢ်ထီၣ်က့ၤတၢ်ဆိၣ်ဂ့ၤဒီပုၢ်ဝဲၢ်, တနံၤဘၣ်တနံၤန့ၣ် ကစၢ်ယ့ၣ်ၡူးခရံာ်အဲၣ်နၤကိးမုၢ်နံၤလီၤ. နကသါဘၣ်န့ၣ်လံန့ၣ် ကစၢ်ယ့ၣ်ၡူးခရံာ်အဲၣ်နၤဘၣ်လံ. နအီၣ်တၢ်နုာ်ပှၤတနီၤနီၤ အဲၣ်ဒိးအီၣ်တၢ်မးအီၣ်တၢ်တနုာ်ဘၣ်, ကိာ်ပူၤတဝံၣ်ဘၣ်, အဲၣ်ဒိးမံဘၣ်ဆၣ်သနာ်က့မံတန့ၢ်ဘၣ်, ဘၣ်အီၣ်မံသးကသံၣ်လၢတၢ်ဆါဟံၣ်, ဘၣ်အီၣ်မံသးဒီဒူၣ်ကပၤန့ၣ်ကသံၣ်ပှဲၤပှဲၤ. ဆိးဂံၢ်ထီၣ်ကွံာ်ဝဲတၢ်ဆိၣ်ဂ့ၤ, နခါထီၣ်ခီၣ်န့ၢ်ဂဲၤဆၢထၢၣ်န့ၢ်နဆံဆါန့ၢ်န့ၣ် thank you Jesus မ့ၢ်တဲ အဃိန့ၣ် တၢ်ဘျုးတၢ်ဖှိၣ်န့ၣ် အိၣ်လၢနဖီခိၣ်ကိးမုၢ်နံၤလီၤ. နတဖးလံာ်စီဆှံဘၣ်, နတအိၣ်မူလၢကစၢ်ယွၤအကျိၤအကျဲဘၣ်ဂ့ၤ, ကစၢ်ယွၤဒုးကသါနၤ, ကစၢ်ယွၤဒုးအီၣ်နၤကိးမုၢ်နံၤလီၤ. ကစၢ်ယွၤ, အဃိန့ၣ် မ်ပကသ့ၣ်ညါဝဲဒၣ် ကစၢ်ယ့ၣ်ၡူးခရံာ်အဘျုးအဖှိၣ်, မ်ပသုတမ့ၢ်ပှၤသ့ၣ်တဖၣ်လၢ ကၢပှၤညီလၢတၢ်သိၣ်တၢ်သီတဂ့ၤ, မ့မ့ၢ်တခီလဲၤလၢတၢ်အဲၣ်တၢ်ကွံ, ကစၢ်ယ့ၣ်ၡူးခရံာ်အဲၣ်ပှၤကွံပှၤန့ၣ် ကစၢ်ယ့ၣ်ၡူးခရံာ်ဆီၣ်လီၤသးဒီး ပှ့ၤက့ၤပှၤအသိးန့ၣ် မ်ပသ့ၣ်မ့ၢ်ပှၤသ့ၣ်တဖၣ်လၢ အဲၣ်ပှၤလၢနဃိးဒ်နအဲၣ်လီၤနသးဒၣ်ဝဲ, အဲၣ်ယွၤနကစၢ်လၢနသူၣ်ကံၢ်သးလဲ. အၤမ့ၣ်. အဃိန့ၣ် တမ့ၢ်လၢပတၢ်ဖံးတၢ်မၤအဃိဘၣ်, လၢတၢ်ဘျုးတၢ်ဖှိၣ်အဃိဒီး ကစၢ်ယွၤန့ၣ် သးကညီၤပှၤ, ဒီးကစၢ်ယွၤန့ၣ် ဟ့ၣ်ပှၤ easy peasy လီၤ. ဘၣ်မနုၤဃိလဲၣ်, ပှၤတနီၤနီၤန့ၣ်, တၢ်လၢ ပှၤတနီၤနီၤန့ၣ် ဘၣ်မနုၤဃိ အတနၢ်ပၢၢ်ဘၣ်လဲၣ်, ခီဖျိလၢယွၤသး တနၢ်ပၢၢ်တၢ်ဂ့ၢ်သ့ၣ်တဖၣ်လဲၣ်, ခီဖျိလၢသးစီဆှံတအိးထီၣ်ဘၣ်. လၢညါဂ့ၤ ယဲလၢပူၤခိၣ်ပူၤခံခါဂ့ၤ ယဲဂ့ၤ တၢ်လီၣ်ဖျါတအိၣ်ဘၣ်ခါန့ၣ်, ယတဲကစၢ်ယွၤကလုၢ်ကထါန့ၣ် အတကဲလၢတၢ် အတကဲထီၣ်လၢတၢ် တၢ်ကွၢ်လိဘၣ်, တကဲထီၣ်လၢတၢ်န့ၢ်ဂံၢ်န့ၢ်ဘါ, ကဲထီၣ်လၢတၢ်လီၤဃံၤဒီဒူၣ်, ပဟးထဲးပှၤညီဒီးလံာ်စီဆှံအဆၢ, ပဟးမၤတၢ်ဒီးဖၤရံၤၡဲ style န့ၣ် အကမၣ်လီၤဒီပုၢ်ဝဲၢ်, ဖးထိၣ်ပှၤညီဒီးလံာ်စီဆှံ no. အဃိန့ၣ် နမ့ၢ်ဆိကမိၣ် အဃိန့ၣ် ကစၢ်ယွၤဝံသးစူၤဘၣ်ထဲလဲၣ်. အခဲလီၤပစံၣ်တဲၤတဲလီၤ ကစၢ်ယွၤကလုၢ်ကထါ ပနၢ်ပၢၢ်ထီၣ်ဂ့ၤ တၢ်ဘျုးတၢ်ဖှိၣ်တဂၤအတၢ်ဖံးတၢ်မၤ, ပနၢ်လၢပတနၢ်ပၢၢ်ခါ ကစၢ်ယွၤသးစီဆှံတအိးထီၣ်အခါန့ၣ် ပတဲကမၣ်ဘၣ်ဒီဒူၣ်, ဘၣ်ဆၣ်သနာ်က့ ပကမၣ် ပတဲတကမၣ်တၢ် ပဟီတရၣ်ကမၣ်ဘၣ်တၢ်ဒီဒူၣ်, တဘျီတခီၣ်ပတဲတၢ်လၢ emotion ဒီဒူၣ်, အဃိန့ၣ် ကစၢ်ယ့ၣ်ၡူးခရံာ်တစံၣ်ညီၣ်ပှၤဘၣ်. ကစၢ်ယွၤပျၢ်ပတၢ်ကမၣ်, ကစၢ်ယွၤသိၣ်လိပှၤတနံၤဘၣ်တနံၤ, ကစၢ်ယွၤတုၤလၢခဲလီၤ ကစၢ်ယွၤသးစီဆှံအိးထီၣ်ပှၤလီၤအဃိန့ၣ်, ကစၢ်ယွၤသးစီဆှံလီၣ်ဖျါထီၣ်ပှၤအဃိန့ၣ် ပနၢ်ပၢၢ်ဝဲတၢ်ဘျုးတၢ်ဖှိၣ်အကစၢ်. အၤမ့ၣ်. အဃိန့ၣ် ကထံၣ်ဘၣ်လၢလံာ်ရိမ့ၤ ဆၢဒိၣ် 5 ဆၢဖိ 8 န့ၣ် တဲဝဲ, မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိဖၢမုၢ်ဒီး ခရံာ်ဒိးသံအသးလၢပဂီၢ်သတးဒီး ယွၤပာ်ဖျါထီၣ်တၢ်အဲၣ်တၢ်ကွံဒၣ်ဝဲလၢပှၤလီၤ. ဖဲပမ့ၢ်ပှၤတၢ်ဒဲးဘး အဃိန့ၣ် နမ့ၢ်ပှၤတၢ်ဒဲးဘးအဃိန့ၣ် ပနာ်ခရံာ်ဝံၤ ပနာ်ကစၢ်ယွၤဝံၤဂ့ၢ် ပအိၣ်မူတကျးဒါ ပအီၣ်တကျးဒါ ပမၤတကျး ပတၢ်အိၣ်မူန့ၣ် တၢ်ဖံးတၢ်ညၣ်လဲၣ်လဲၣ်လီၤ. နမ့ၢ်အိၣ်လၢတၢ်သိၣ်တၢ်သီအပူၤန့ၣ် လံာ်ရိမ့ၤတဲဝဲ နအိၣ်လၢတၢ်ဖံးတၢ်ညၣ်လဲၣ်လဲၣ်လီၤ. နတလဲၤလၢတၢ်ဘျုးတၢ်ဖှိၣ်ဒံးဘၣ်လီၤ. တၢ်တဘၣ်ပာ်တီပာ်လိၤပှၤညီလၢတၢ်သိၣ်တၢ်သီနီတဂၤဘၣ်. တၢ်မ့ၢ်ဘၣ်ပာ်တီပှၤညီလၢတၢ်သိၣ်တၢ်သီန့ၣ် ခရံာ်ဟဲကလီကလီလီၤ ဒီပုၢ်ဝဲၢ်. အဝဲန့ၣ် မ်ပကနၢ်ပၢၢ်ဝဲဒၣ် တၢ်ဘျုးတၢ်ဖှိၣ်ကစၢ်တဂၤန့ၣ်, မ်ပကနၢ်ပၢၢ်ဝဲဒၣ် အဂ့ၢ်ဒ်လဲၣ် ပဝဲသ့ၣ်တဖၣ် ပ တနံၤဘၣ်တနံၤ လဲၤ ဘၣ်မနုၤလဲၣ်, တမ့ၢ်လၢပှၤ perfect အဃိ နလူၤန့ၢ်နမၤန့ၢ်ကွၢ်, နမ့ၢ်အဲၣ်ဒိးစံးတၢ်သိၣ်တၢ်သီန့ၣ် စံးဝဲဒ်သိး ဖၤရံၤၡဲန့ၣ် နစံးန့ၢ်ဧါ, တနွံခံသီ ဒုၣ်တၢ်အီၣ် နမၤကန့ၢ်ဝဲလဲၣ်. နတၢ်တီတၢ်လိၤလံာ်စီဆှံတဲ နတၢ်တီတၢ်လိၤမ့ၢ်တအါထီၣ်ဘၣ်ဖၤရံၤၡဲဘၣ်န့ၣ် နလဲၤနုာ်ဆူယွၤအဘီအမုၢ်တသ့ဘၣ်. နကတဲယၤလီၤန့ၣ်, နကတဲယၤလီၤ. ဖၤရံၤၡဲဟ့ၣ်တၢ်စံးဆၢပူ, ဖၤရံၤၡဲဟ့ၣ်တၢ်သၣ်ဆိ, ဖီအီၣ်မ့ၤတဘူး, အမ့ၤဘူးအဘျၢၣ် 10 နံၣ် ဟ့ၣ်ဝဲတဘျၢၣ်, နစံးဘၣ်မး. ယတဲနၤ, ကယဲၢ်မ့ၢ်နတၢ်အီၣ်တၢ်အီခဲလၢာ်န့ၣ် နမ့ၢ်လဲၤပှ့ၤ တၢ်နုၢ်ထံတဘူး, အဘူး 10 နဘၣ်ဟ့ၣ်တဘူး, ဒ်သၣ်ဖျၢၣ် 10 နဘၣ်ဟ့ၣ်တဖျၢၣ်, နစံးဘၣ်မး, နဘၣ်သးစံးန့ၣ်, နကစံးကန့ၢ်ပှဲၤသီလဲၣ်. နစံးလၢနတၢ်ဆိကမိၣ်ပူၤန့ၣ် န fall လံ, တဘျီတခီၣ်န့ၣ် နသူၣ်က့ၣ်သးကါ နသးကွံစ့န့ၣ် နလီၤတဲာ်လံ, နတဲအီၣ်ပှၤဂ့ၢ်န့ၣ် နလီၤတဲာ်လံ, တၢ်ဖံးတၢ်ညၣ်ပနီၣ် ခီဖျိလၢတၢ်ဘျုးတၢ်ဖှိၣ်အဃိလီၤ. အဃိန့ၣ် မ်ပကသ့ၣ်ညါဝဲတၢ်ဘျုးတၢ်ဖှိၣ်ရၤန့ၣ် အကစၢ်, အၤမ့ၣ်. မ်ပကသ့ၣ်ညါဝဲတၢ်ဘျုးတၢ်ဖှိၣ်အဃိန့ၣ် ဖဲပမ့ၢ်ပှၤတၢ်ဒဲးဘးဖိ ပမုၢ်နီၢ်ခရံာ်ဒိးသံသးလၢပဂီၢ်သတးဒီး ယွၤပာ်ဖျါထီၣ်တၢ်အဲၣ်တၢ်ကွံလီၤ. ယွၤပာ်ဖျါထီၣ်တၢ်အဲၣ်တၢ်ကွံကိးမုၢ်နံၤဒဲးလီၤ. အၤမ့ၣ်. စီၤပီလူးဒၣ်လဲာ်န့ၣ် အဝဲတဂ့ၤဘၣ် တဲသးအိၣ်ဖျဲၣ်တဘၣ်လီၢ်ဘၣ်စး ဘၣ်လါဘၣ်သီဘၣ်. အိၣ်ဖျဲၣ်ထီၣ်ဘျီန့ၣ် သ့ၣ်ညါတၢ်ဘျုးတၢ်ဖှိၣ်, စီၤပီလူးဒၣ်လဲာ်ကဲဖၤရံၤၡဲကစၢ်, ကဲတၢ်သိၣ်တၢ်သီကစၢ်. အဘါယွၤမၤတၢ်လၢတၢ်သိၣ်တၢ်သီပူၤအဃိန့ၣ် မၤသံပှၤခရံာ်ဖိ လၢခံတိကီၢ်ဒီးကစၢ်ယ့ၣ်ၡူးခရံာ်မး လဲၤဝဲလၢတၢ်အဲၣ်တၢ်ကွံလီၤ. အဝဲတမၤသံဘၣ်, ပှၤမၤသံကဒါက့ၤလၢအီၤဟီ, တတီၢ်ပှၤဘၣ်, ပှၤတီၢ်ကဒါက့ၤလၢအီၤဟီ. နထံၣ်ဘၣ်, အတၢ်ဖံးတၢ်မၤန့ၣ် တဲဝဲ ယဘၣ်တီၢ်ပှဲၤဘီလဲၣ်, ယဘၣ်သၣ်ဝံၤသးစ့ၤပှဲၤဘျီလဲၣ်, ယဘၣ်တၢ်မၤအၢမၤနး, ယဘၣ်တၢ်ကွံာ်ယၤတလၢပှဲၤဘျီလဲၣ်. အဃိန့ၣ် မ်ပကသ့ၣ်ညါတၢ်ဘျုးတၢ်ဖှိၣ်, အဃိန့ၣ် အဝဲတုၤမ့ၢ်ဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်အသးလီၤန့ၣ် အတၢ်အိၣ်မူန့ၣ်ကဲထီၣ်လၢ မၤက့ၤတၢ်န့ၣ်လၢကစၢ်ယ့ၣ်ၡူးခရံာ်ဒီးဆီၣ်လီၤသး, ယ့ၣ်ၡူးခရံာ်သးအိၣ်လၢအပူၤလီၤဆီၣ်လီၤသးကဲ, ယ့ၣ်ၡူးခရံာ်သးမ့ၢ်တအိၣ်လၢအပူၤဘၣ် နလဲၤတီၢ်ပျိၢ်အဝဲစံၣ်ဖျိးလၢတၢ်သးခုကစီၣ်လီၤ. အခဲအံၤန့ၣ် ပမၤတၢ်သးခုကစီၣ်မး ပပျိၢ်တဘၣ်တီၢ်ဒံးဘၣ်, ပှၤတဲဝဲလၢတၢ်ကတိၤမးန့ၣ် ပပိာ်လိကဲထီၣ်န့ၣ် သ့ၣ်ညါအီၤ, အဝဲန့ၣ် ဒီပုၢ်ဝဲၢ်, နမၤတဘၣ်တီၢ်ဒ်သိးစီၤပီလူးဘၣ်, နတဘၣ်မၤတဘၣ်ဖှီၣ်ဘၣ်ယာ်ဒ်သိးစီၤပီလူးဘၣ်, နတဘၣ်ကီဘၣ်ကဲ ဘၣ်ခဲကီကီခဲခဲဒ်သိးစီၤပီလူးဘၣ်. အဃိန့ၣ် မ်နကသ့ၣ်ညါကစၢ်ယ့ၣ်ၡူးခရံာ်အဘျုးအဖှိၣ်, ကစၢ်ယ့ၣ်ၡူးခရံာ်ဟဲလၢဟီၣ်ခိၣ်လၢကအုၣ်က့ၤခီၣ်က့ၤပှၤလၢတဂ့ၤဘၣ်သ့ၣ်တဖၣ်, ပမ့ၢ်ဂ့ၤန့ၣ် ကစၢ်ယ့ၣ်ၡူးခရံာ်တလိၣ်ဟဲဘၣ်. အဃိန့ၣ် တၢ်သိၣ်တၢ်သီဂ့ၢ် နကွၢ်လၢရိမ့ၤပူၤန့ၣ် တၢ်သိၣ်တၢ်သီန့ၣ် အဟဲအိၣ်ထီၣ်လၢခံ, တၢ်ဘျုးတၢ်ဖှိၣ်န့ၣ် စီၤအၤဘြၤဟၣ်ဟဲလၢညါ, တၢ်စံးပာ်ကစၢ်, တၢ်နာ်ကစၢ်. အၤမ့ၣ်. မ်ပကနၢ်ပၢၢ်ဝဲ လံာ်စီဆှံအခီပညီသ့ၣ်တဖၣ်န့ၣ် အၤမ့ၣ်. ခီဖျိလၢစီၤပီလူးဖးဝဲနၢ်ပၢၢ်အဃိန့ၣ် စီၤပ့းတရူးအိၣ်တီၢ်, အဝဲမၤတၢ်လၢပှၤယူဒၤဖိအကပျၢၤပူၤလီၤ, လၢဖၤရံၤၡဲသ့ၣ်အကပျၢၤပူၤလီၤ. ဖဲန့ၣ်ထီၣ်စ့ၣ်လိာ်သး, စီၤပီလူးဟဲန့ၢ်ကစၢ်ယ့ၣ်ၡူးခရံာ်လၢခံ, စီၤပီလူးတဲနအဲၣ်ဘၢကစၢ် နတတဲတၢ်မ့ၢ်တၢ်တီ, စီၤပီလူးဖှ့ၣ်ပျၢ်ယဲၢ်န့ၢ်လၢညါအဃိန့ၣ် န့ၢ်ဝဲတၢ်လီၣ်ဖျါလၢညါန့ၣ် ဖးဝဲ, ပှၤလၢအနာ်ကစၢ်ယ့ၣ်ၡူးခရံာ်န့ၣ် ပှၤအဝဲမ့ၢ်စီၤအၤဘြၤဟၣ်အချံအသၣ်န့ၣ် တဝဲကဘၣ်ဒိလီၤလၢတၢ်စံးပာ်စီၤအၤဘြၤဟၣ်ချံအဖိအလံၤ ဒ်သိးလၢပှၤကလုာ်တဖၣ်. အဃိန့ၣ် စီၤပီလူးဖးပျၢ်ဟီန့ၣ် တၢ်လီၣ်ဖျါပျၢ်ဟီန့ၣ် တၢ်သးခုကစၢ်ယ့ၣ်ၡူးခရံာ် တမ့ၢ်ထဲပှၤယူဒၤဖိအဂီၢ်, ပှၤယူဒၤဖိအဂီၢ်, ပှၤအံၣ်စရ့လးအဂီၢ်ဘၣ်, မ်လၢပှၤကလုာ်အဂီၢ်အဃိ စီၤပီလူးယၤကစၢ်ယွၤအတၢ်လီၣ်ဖျါအါအဃိန့ၣ် ပှၤလၢအပျးယ့ၣ်ၡူးခံမး တ့ၢ်နီၣ်စီၤပ့းတရူးမးန့ၣ် အတၢ်လီၣ်ဖျါတအိၣ်ထဲန့ၣ်ဘၣ်. အဃိန့ၣ် အအိၣ်လၢတၢ်ကရၢကရိပူၤ, အအိၣ်လၢဘၣ်ပူၤအဃိန့ၣ် အအိၣ်တီၢ်စီၤပီလူးကစၢ်ယွၤသူအီၤလၢပှၤကလုာ်ကျါ, အဝဲဒိးန့ၢ်ဝဲတၢ်လီၣ်ဖျါအါအဃိန့ၣ် အဝဲဖးဝဲစီၤအၤဘြၤဟၣ်အဂ့ၢ်အကျိၤ ကစၢ်ယွၤအၢၣ်လီၤအီလီၤတၢ်, နချံနသၣ်ကအါထီၣ်ဝဲ, တဲဝဲဒ်သိးမဲာ်အိၣ်ဟီၣ်ဧိၤ, မ့ၢ်တထံၣ်အမဲာ်အိၣ်ဟီၣ်ဧိၤတဘျီညါအံၤ, ဟီၣ်ခိၣ်ဒီဘ့ၣ်ပှၤစူၢ်က့ၤနာ်က့ၤတၢ်ဖိဒီဒူၣ်. အဃိန့ၣ် မ်ပသုတစံၣ်ညီၣ်တၢ်, မ်ပသုတစံၣ်ညီၣ်တၢ်လၢတၢ်သ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် အထံၣ်ဝဲကစၢ်ယ့ၣ်ၡူးခရံာ်န့ၣ် အဟဲလၢအအိၣ်လၢ တၢမိၤၡ့ပူၤလံ, တုၤလၢလံာ်လီၣ်ဖျါန့ၣ် ကစၢ်ယ့ၣ်ၡူးခရံာ်ဟဲမၤတၢ်တဆီတဆီ ကွၢ်ဝဲပှၤကညီမၤတန့ၢ် ကစၢ်ယွၤန့ၣ် မၤဘီၣ်လီၤဘီၣ်လီၤဘီၣ်လီၤတဆီဘၣ်တဆီ ဟဲနုာ်လၢပှၤတဂၤသးပူၤသူဝဲယွၤပှၤကညီတဂၤ, ဟဲထုးထီၣ်ဝဲတၢ်သိၣ်တၢ်သီ ပှၤလၢအဖးဝဲနီၢ်ကျၢၢ်ဘၢတအိၣ်ဘၣ်ဒူၣ်န့ၣ် ဖးဝဲန့ၣ်သ့ၣ်ညါတဘျီဃီလီၤ. အၤမ့ၣ်. တဆီတဆီတၢ်ဘျုးတၢ်ဖှိၣ်ကစၢ်တဂၤန့ၣ် အမၤတၢ်လၢနသးန့ၣ် မၤတၢ်လၢန့ၣ်လံ. ပှၤအံၣ်စရ့လးဖိန့ၣ် ခီဂာ်ထံလၢပီၣ်လဲၣ်ပူၤဂ့ၤ ဘျၢဘျၢလိာ်သးလၢ တၢ်ဘျၢန့ၣ်လၢန့ၣ်လံ. တသ့ၣ်ညါပှၤလၢ အဃိန့ၣ် မ်ပှၤသူၣ်က့သးပှၢ်လၢအတလဲၤနုာ်ဘၣ်လၢတၢ်ကီတၢ်စံးပာ်ဘၣ်သ့ၣ်တဖၣ်န့ၣ်လၢတၢ်ဂ့ၢ်အဃိလီၤ. ကစၢ်ယ့ၣ်ၡူးခရံာ်ထုးထီၣ်လၢ ကစၢ်ယွၤထုးထီၣ်လၢကုၢ်လီၢ်လံ အဝဲသ့ၣ်န့ၣ်အိၣ်ဒံးလၢ အဲၣ်ဒိးအိၣ်ဒံးလၢတၢ်ဆိၣ်အၢဖီလာ်လီၤ. နီၣ်ဘၣ်လၢကုၢ်တၢ်အိၣ်မူ, နီၣ်ဘၣ်လၢတၢ်သိၣ်တၢ်သီ, နီၣ်ဘၣ်ယအိၣ်လၢကုၢ်, ပှၤအဲၣ်ဒိးထုးထီၣ်လၢဖၤရိၤစုပူၤလံ လၢကဲကုၢ်စုပူၤလံ, ကစၢ်ယွၤထုးထီၣ်လံန့ၣ် အဝဲဘံဘူကၠီၤဃာ်ဒံးလီၤ. ပှၤသူၣ်က့သးပှၢ်ဒူၣ်န့ၣ် ပှၤလဲၤနုာ်ဘၣ်လၢကီၢ်တၢ်စံးပာ်ပှၤလၢ 20 ဖီလာ်သ့ၣ်တဖၣ်န့ၣ်လီၤ. အဃိန့ၣ် နကွၢ်နဖးဘၣ်လံာ်စီဆှံန့ၣ် ကီၢ်တၢ်စံးပာ် enjoy ဘၣ်တၢ်နုၢ်ထံကနဲကၠီန့ၣ် ပှၤလၢအဂၤ 20 အနံၣ် 20 ဆူဖီခိၣ်န့ၣ် လဲၤနုာ်ဘၣ်မနုၤလီၤ. ပှၤသးပှၢ်မ့ၢ်အနၢ်ကိၤ လၢမုၢ်မဆါနံၤညါသးဝဲန့ၣ်မၤလၢအနၢ်ကိၤ အအဲၣ်လၢအမိၢ်ပၢ်ဖံဖု ဘူၣ်ထီၣ်ဘၣ်ဘူၣ်ထီၣ်ဘါထီၣ်ဘါယွၤကၢလီၤ, အ style ကၢန့ၣ်လီၤ. လၢက enjoy ဘၣ်ဒီးသးစီဆှံအီၤ တအဲၣ်ဒိးမၤဘၣ်. ယတၢ်ဘၣ်လီၤ. ကအုကကွၢ်လၢဂုၢ်အ့ၣ်သံအီၤဖဲန့ၣ်, လၢပှၢ်ပူၤဖဲန့ၣ်, နီၣ်ဘၣ်လၢပသဲသူပသဲသၣ်နဖးဝါထံၣ် နီၣ်ဘၣ်လၢကုၢ်တၢ်အီၣ် နီၣ်ဘၣ်လၢတၢ်ဖံးတၢ်ညၣ်, ကစၢ်ယွၤဒုး အဃိန့ၣ် အဝဲသ့ၣ်န့ၣ် အသးန့ၣ် အိၣ်တီၢ်လၢကုၢ်တၢ်အိၣ်မူလီၤ. အဃိန့ၣ် လၢပဝဲပကဲထီၣ်ပှၤစူၢ်က့ၤနာ်က့ၤတၢ်ဖိ ပအိၣ်တီၢ်လၢကုၢ်တၢ်အိၣ်မူဒီဒူၣ်, လၢပမိၢ်ပၢ်ဖံဖုဘါယွၤကစုကစု အိၣ်စုစု လၢသးစီဆှံ flow လၢသးစီဆှံယွၤအသး ကစၢ်ယွၤတဲအီၤဒ်န့ၣ်အီၤတနၢ်ဟူဘၣ်. အဃိန့ၣ် ပအိၣ်တီၢ်လၢတၢ်သိၣ်တၢ်သီအကစၢ်ဖးလၢ်န့ၣ် အဝဲန့ၣ် နတ enjoy ဘၣ်ကီၢ်တၢ်စံးပာ် ပာ်ဖျါထီၣ်တၢ်နုၢ်ထံကနဲကၠီသးစီဆှံ နဝၤ သးစီဆှံ နမ့ၢ်ဒိးန့ၢ်ဘၣ်ခရံာ်အသးန့ၣ် နကဒိးန့ၢ်ဘၣ် peace မ့ၣ်အူကလီၤပ့ၤခဲလၢာ်လီၤ. နကထူၣ်ဖျဲးထီၣ်လၢကုၢ်တၢ်အိၣ်မူ နတအဲၣ်ဒိးမၤဟီၣ်ခိၣ်အတၢ်ဖံးတၢ်မၤလၢၤဘၣ်. နထူၣ်ဖျဲးထီၣ်လၢကုၢ်တၢ်အိၣ်မူ လၢဖၤရိၤအတၢ်ဖံးတၢ်မၤလၢကုၢ်ခဲအံၤ နကထူၣ်ဖျဲးထီၣ်လၢအမဲရကၤ ပာ်လီၤဝဲစနံးလၢကုၢ်တၢ်အိၣ်မူ နကထူၣ်ဖျဲးထီၣ်ဟီၣ်ခိၣ်အကုၢ်သ့ၣ်တဖၣ်န့ၣ် နသ့ၣ်ညါ အခဲပထူၣ်ဖျဲးထီၣ်လံ ပတမၤလၢဟီၣ်ခိၣ်တၢ်မၤဘၣ်လၢ 2029 လံ. ပမၤကစၢ်ယွၤ ပထူၣ်ဖျဲး ကစၢ်ယွၤဟ့ၣ်ဝဲ peace ကစၢ်ယွၤဟ့ၣ်ဝဲတၢ်သူၣ်မံသးမုာ် ကစၢ်ယွၤဒုးထူၣ်ဖျဲးထီၣ်ဝဲတၢ်သူၣ်လီသးကွံလၢဟီၣ်ခိၣ်ဃိန့ၣ် ပထူၣ်ဖျဲးထီၣ်ဝဲဒီးကုၢ်တၢ်အိၣ်မူ ကုၢ်အစနံး ကျိၣ်စ့သ့ၣ်တဖၣ်န့ၣ် ပထူၣ်ဖျဲးထီၣ်လၢတၢ်သူၣ်လီသးကွံ ပထူၣ်ဖျဲးထီၣ်လၢတၢ်န့ၣ် ပထူၣ်ဖျဲးတၢ်န့ၣ်အဃိန့ၣ် ကယဲၢ်မ့ၢ်ပဟဲလၢအမဲရကၤ ပဒိးန့ၢ်ဘၣ်ကျိၣ်စ့ပစူးဒံးဧါ 18 နံၣ် 18 နံၣ်တီၢ်ပူၤန့ၣ် ပဘျၢလီၤလၢကစၢ်ယွၤအတၢ်သးခုကစီၣ်ခဲလၢာ်လီၤ. အဃိန့ၣ် အဝဲန့ၣ် နကစၢ်ယ့ၣ်ၡူးခရံာ်မ့ၢ်တအိၣ်ဒီးနၤဘၣ်န့ၣ် မုၢ်လၢ်လၢနကသူနသးကတိၤဘၣ်. No, နမ့ၢ်ထူၣ်ဖျဲး ကစၢ်ယွၤကမၤထူၣ်ဖျဲးနၤလၢကျိၣ်စ့ခဲလၢာ်လီၤ. ကစၢ်ယွၤအခ့အပှၤအဃိန့ၣ် အဝဲပှၤတနီၤနီၤန့ၣ် အတသ့ၣ်ညါတၢ်ဘျုးတၢ်ဖှိၣ်ဘၣ်သ့ၣ်တဖၣ်ဒီဒူၣ် အဃိန့ၣ် ပှၤတနီၤနီၤတဲတၢ်သးခုကစီၣ် နမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ် နဘၣ်ကဲဒိၣ် အဝဲန့ၣ် အ folly, အ folly, နမ့ၢ်နာ်ကစၢ်ယ့ၣ်ၡူးခရံာ် နဘၣ်ကဲဒိၣ်. ကစၢ်ယ့ၣ်ၡူးခရံာ်ဟဲခါ ကစၢ်ယ့ၣ်ၡူးခရံာ် မၤကဲဒိၣ်ပှၤမးတန့ၢ်ဒီး ကိးဂၤဒဲး. အၤမ့ၣ်. အဃိန့ၣ် တၢ်သ့ၣ်တဖၣ်န့ၣ် ပကဘၣ်ဆဲးလီၤတံၢ်ဒီပုၢ်ဝဲၢ်, ပကထံၣ်ဘၣ်လၢ ပကထံၣ်ဘၣ်လၢ 1 ယိၤဟၣ် 1 ယိၤဟၣ်ဆၢဒိၣ် 5 န့ၣ် မ့ၢ် ဧါ 1 ယိၤဟၣ်ဆၢဒိၣ် 5 အဆၢဖိ 4 န့ၣ်, အဂ့ၢ်ဒ်အံၤ တဲဝဲ, ကယဲၢ်ပှၤအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်လီၤ. မၤနၢၤဟီၣ်ခိၣ်လီၤ. ဒီးတၢ်မၤနၢၤလၢအမၤနၢၤဟီၣ်ခိၣ်မ့ၢ်အအံၤ ပတၢ်နာ်လီၤ. ယဲ တမ့ၢ်လၢတၢ်သိၣ်တၢ်သီဘၣ်. နမၤနၢၤဟီၣ်ခိၣ်န့ၣ် တမ့ၢ်လၢတၢ်သိၣ်တၢ်သီဘၣ်. အၤမ့ၣ်. အဃိန့ၣ် မၤနၢၤဟီၣ်ခိၣ်ဒ်လဲၣ်. ကစၢ်ယ့ၣ်ၡူးခရံာ်ဟဲလၢဟီၣ်ခိၣ်န့ၣ် မၤနၢၤဟီၣ်ခိၣ်ခဲလၢာ်လီၤ. တသူၣ်လီသးကွံတၢ်လၢဟီၣ်ခိၣ်နီတမံၤဘၣ်. သးဘီမုၢ်တဘၣ်ဃးဒီးဟီၣ်ခိၣ်ဘၣ်. ဖှီၣ်မ့ၢ်ဂ့ၤ နးမ့ၢ်ဂ့ၤ စီၤပီလူးဟဲန့ၣ် စီၤပီလူးအဟီၣ်ခိၣ်တကဲအဟံၣ်တဖျၢၣ်မးတအိၣ်ဘၣ်. အမၤနၢၤဟီၣ်ခိၣ် ဖှီၣ်ယၤမ့ၢ်ဂ့ၤလၢကစၢ်ယွၤတၢ်မၤန့ၣ် အမၤနၢၤဝဲဟီၣ်ခိၣ်လၢတၢ်သူၣ်လီသးကွံ တၢ်ဟဲလ့ပစီတန့ၢ်နီတမံၤဧါ. ဖှီၣ်မ့ၢ်ဂ့ၤ ယၤမ့ၢ်ဂ့ၤ ထူးမ့ၢ်ဂ့ၤ တီၤမ့ၢ်ဂ့ၤန့ၣ် အမၤနၢၤဟီၣ်ခိၣ် အဃိန့ၣ် ပနာ်ကစၢ်ယ့ၣ်ၡူးခရံာ် ပဘၣ်ကဲဒိၣ် သရၣ်တနီၤနီၤစံၣ်တဲၤတဲလီၤတၢ်ဒ်န့ၣ် အဝဲန့ၣ်အကမၣ်လီၤ ဒီပုၢ်ဝဲၢ်. ကစၢ်ယ့ၣ်ၡူးခရံာ်မၤနၢၤဟီၣ်ခိၣ်ဒ်လဲၣ်. ကစၢ်ယ့ၣ်ၡူးခရံာ်မုၣ်ကီၤလံၢ်ဟဲလ့ပစီတန့ၢ်ဘၣ်. ကစၢ်ယ့ၣ်ၡူးခရံာ်မုၣ်ကီၤလံၢ်ဟဲလ့ ယကဟ့ၣ်လီၤနၤလၢယဘီမုၢ် အဝဲလဲၤဒုၣ်တၢ်အီၣ် ယဘီမုၢ်ခဲလၢာ်လီၤ ကယဲၢ်မ့ၢ်တၢ် ဘၣ်ဆၣ်နာ်က့ ကစၢ်ယ့ၣ်ၡူးခရံာ်သးလီၤဧါ. အမၤနၢၤဝဲဟီၣ်ခိၣ်တၢ်လ့ပစီလၢတၢ်ထူးတၢ်တီၤ, ယကဟ့ၣ်လီၤနၤယဘီမုၢ်ဒီဘ့ၣ်, ဘၣ်ဆၣ်နာ်က့ ကစၢ်ယ့ၣ်ၡူးခရံာ်ကၠီၤလွါန့ၣ်လီၤ. အၤမ့ၣ်. အဃိန့ၣ် အမၤနၢၤဟီၣ်ခိၣ်, ဖှီၣ်မ့ၢ်ဂ့ၤ ယာ်မ့ၢ်ဂ့ၤ တီဒီးကစၢ်ယွၤလီၤ. လၢတၢ်သးခုကစီၣ် လၢကစၢ်ယွၤအပၢ်တၢ်မၤပူၤန့ၣ် အဝဲန့ၣ်အမၤနၢၤဟီၣ်ခိၣ်ပာ်ဖျါထီၣ်ဝဲ, အမၤနၢၤဝဲဟီၣ်ခိၣ်, စီၤပီလူးဂ့ၤ အမၤနၢၤဟီၣ်ခိၣ်, ဖှီၣ်မ့ၢ်ဂ့ၤ ယာ်မ့ၢ်ဂ့ၤ မၤတၢ်သးခုကစီၣ်, ပှၤတီပျိမ့ၢ်ဂ့ၤ, ပှၤကွံာ်အီၤလၢလၢၢ်မ့ၢ်ဂ့ၤ သံပယိၤမ့ၢ်ဂ့ၤ ဂဲၤဆၢထၢၣ်မူထီၣ်က့ၤဒီး မၤလီၤလွဲလီၤ. လၢတၢ်အဲၣ်တၢ်ကွံန့ၣ်မၤလီၤ. အဃိန့ၣ် အမၤနၢၤဟီၣ်ခိၣ်, အဟဲအိၣ်မူပှၤဒ်လဲၣ်, အဟဲတၢ်သးခုကစီၣ်, အတဟဲတဲနၤလၢစ့ဂ့ၢ်ကျိၣ်ဂ့ၢ်ဘၣ်, လၢ business ဂ့ၢ်ဘၣ်. နထံၣ်ဘၣ်မး စီၤၡလိၤမိၤကဲဒိၣ်လီၤဃာ် အမၤနၢၤဟီၣ်ခိၣ်ဒီးဖဲလဲၣ်. လံာ်စီဆှံတဲဝဲ ထဲဖီဒ့ၣ်ညါတဖီမးန့ၣ် အတဂ့ၤဘၣ် တဃံလၤဘၣ်. ထံၣ်ဧါ. အတၢ်ထူးတၢ်တီၤအိၣ်ဒီဒူၣ် ကစၢ်ယွၤဘျဲၣ်အီၤဒီဒူၣ် အိၣ်ဒီးနူၢ် အိၣ်ဒီးကၠီၤ အိၣ်ဒီးကဲစီၤပၤ အိၣ်ဒီးပျဲၢ် အိၣ်ဒီးအမါလၢအကထိ, ဘၣ်ဆၣ်နာ်က့ ကစၢ်ယ့ၣ်ၡူးခရံာ် ကစၢ်ယွၤအကလုၢ်ကထါတတဲလၢအတထူးတီၤဘၣ်. အတၢ်အဃိန့ၣ် အအိၣ်ဒီးကိလေသာနၢ်စိအဃိန့ၣ် အမၤအါ. အဃိန့ၣ် ပကဘၣ်သ့ၣ်ညါဒၣ်ဝဲန့ၣ်နီၤ. အဃိန့ၣ် ပှၤလၢအထူးတီၤလၢ ပှၤလၢအထူးတီၤအမၤနၢၤဟီၣ်ခိၣ် ပှၤလၢအထူးတီၤန့ၣ် လၢကစၢ်ယွၤတၢ်မၤပူၤန့ၣ် ဘၣ်ဆိၣ်မ့ၢ်ဂ့ၤမ့ၢ်ဂ့ၤ လဲၤတၢ်လၢယွၤ, တဘၣ်ဆိၣ်ဂ့ၤဘၣ်မ့ၢ်ဂ့ၤ လၢဖှီၣ်ယာ်မ့ၢ်ဂ့ၤ လဲၤတၢ်လၢကစၢ်ယွၤ, ကၠီၤလွါဝဲန့ၣ် အဝဲန့ၣ်နမၤနၢၤဝဲ ဟီၣ်ခိၣ် အဝဲန့ၣ်မ်တၢ်ကီတၢ်ခဲအကလံၤမုၢ်လၢဟဲဘၣ်နၤသ့ၣ်တဖၣ်ခဲလၢာ်န့ၣ် ကစၢ်ယ့ၣ်ၡူးခရံာ် တူၢ်ဝဲတုၤလၢထူၣ်စုညါလိၤန့ၣ်, အဝဲန့ၣ်အမၤနၢၤဟီၣ်ခိၣ်တၢ်မနီၤ, မၤနၢၤကျိၣ်စ့, မ့ၢ်ကွၢ်လၢပှၤနာ်ကစၢ်ယ့ၣ်ၡူးခရံာ် ပှၤတဲဘၣ်ကဲဒိၣ်, နကွၢ်ပှၤတအံၤဃၣ်ဖိအကဲဒိၣ်ဒီဒူၣ်, ပှၤတခီဘီမုၢ်ဖိကဲဒိၣ်ဒီဒူၣ်, နကတဲယၤလီၤ, why? အဃိန့ၣ် ပှၤလၢအမၤနၢၤဟီၣ်ခိၣ်န့ၣ် နကွၢ်ကစၢ်ယွၤအခ့အပှၤဒူၣ်န့ၣ် ဒိးလီၤဂ့ၤကီၢ်ခဲလၢာ်လီၤ. အမၤနၢၤဟီၣ်ခိၣ် လၢသူၣ်လၢသးတပၤန့ၣ် ထူးတီၤလီၤပှၤသ့ၣ်တဖၣ်န့ၣ်, ကစၢ်ယွၤဟ့ၣ်အီၤတၢ်လၤကပီၤလီၤ. အၤမ့ၣ်. အဃိန့ၣ် ပဝဲသ့ၣ်တဖၣ်မ်ပသုတဘၣ်တၢ်လံၣ်လၢသူၣ်လၢသးတဂ့ၤ, ဒီးကစၢ်ယွၤအခ့အပှၤမ့ၢ်ဃုထၢနၤန့ၣ် အဆိၣ်ဂ့ၤနၤလီၤ. အဆိၣ်ဂ့ၤနၤ အဆၢကတီၢ် နမ့ၢ်ပှၤတဂၤလၢအထ့သ့ အပၢ်မှ့ၢ်သ့န့ၣ် နပၢ်ဟ့ၣ်လီၤနၤလီၤ. တဂၤလၢအတၢ်ဆိၣ်ဂ့ၤန့ၣ်အိၣ်ဝဲလီၤ. ကစၢ်ယွၤအခ့အပှၤနီၢ်နီၢ် ကစၢ်ယွၤမ့ၢ်ဃုထၢနီၢ်နီၢ်ဒူၣ်န့ၣ် ကစၢ်ယွၤအတၢ်ဆိၣ်ဂ့ၤအိၣ်လီၤ. ကစၢ်ယွၤအဆိၣ်ဂ့ၤဝဲကိးဂၤဒဲးလီၤ. ကွၢ်ကစၢ်ယွၤအခ့အပှၤသ့ၣ်တဖၣ်န့ၣ် အဃိန့ၣ် ပဘၣ်ပလီၢ်ပသးလၢတၢ်စံၣ်တဲၤတဲလီၤအိၣ်အါမး, အိၣ်ထဲ အဃိန့ၣ် နမ့ၢ်သ့ၣ်ညါဝဲဒၣ်တၢ်ဘျုးတၢ်ဖှိၣ်ဝဲန့ၣ်, တၢ်ဘျုးတၢ်ဖှိၣ်, တၢ်ဘျုးတၢ်ဖှိၣ်တမ့ၢ်လၢနအဲၣ်ဒိးမၤလၢတၢ်ဒဲးဘးဘၣ်နီၤ. အဃိန့ၣ် မ်ပကသ့ၣ်ညါဝဲဒၣ် တၢ်ဘျုးတၢ်ဖှိၣ်ခီဖျိလၢပတလၢတပှဲၤဘၣ်, ခီဖျိပအဲၣ်ဒိးအိၣ်မူဂ့ၤ, ပအဲၣ်ဒိးမၤဂ့ၤ, နမ့ၢ်ဒိကနၣ်ကစၢ်ယွၤကလုၢ်ဒီး နကဘၣ်ဆိၣ်ဂ့ၤလီၤ. လံာ်စီဆှံတဲဝဲဒၣ် ပှၤလၢအဃုထၢလံာ်ယဲၢ်မိၤၡ့ပူၤန့ၣ် တဲဝဲဒၣ် ဃုထၢတၢ်အၢဒီးတၢ်ဂ့ၤ, ပှၤလၢအအိၣ်အကဲခရံာ်ဖိဒီးအဃုထၢတၢ်ဆိၣ်ဂ့ၤကျဲ ဒိကနၣ်ကစၢ်ယွၤကလုၢ်ထီၣ်, ကလုၢ်သ့ၣ်တဖၣ်န့ၣ် အဘၣ်ဆိၣ်ဂ့ၤ. စီၤဒၤဝံးဒိကနၣ်ကစၢ်ယွၤကလုၢ်ကထါ, နဆိကမိၣ်စီၤဒၤဝံးဒၣ်လဲာ်လၢပှဲၤဧါ, နီၢ်ကဲကစၢ်ယွၤခ့ပှၤဂ့ၤ, မၤကမၣ်ဘၣ်, မၤကမၣ်မးပှၤမၤခံယံာ်လီၤ. ဘၣ်ဆၣ်နာ်က့အဝဲ ကစၢ်ယွၤတဲဒၣ် ဒိကနၣ်ဝဲအသ့ပီၢ်ယၢ်လီၤက့ၤသး လဲၤဝဲဒၣ်လၢတၢ်ဘျုးတၢ်ဖှိၣ်လီၤ. အၤမ့ၣ်. နကွၢ်တၢ်ဘျၣ်တဂၤအိၣ်လၢတၢ်, ကစၢ်ယွၤအဘျုးအဖှိၣ်ဒိၣ်ထဲလဲၣ်, အတမၤဂ့ၤဘၣ်တၢ်နီတမံၤဘၣ်, တၢခံသၢလၢထူၣ်စုညါလိၤန့ၣ်, တၢခံသၢအဝဲပီၢ်ယၢ်လီၤက့ၤသးလၢထူၣ်စုညါလိၤအန့ၣ်ဒံး တၢ်သးကညီၤန့ၣ်, တမ့ၢ်လၢ လၢဟီၣ်ခိၣ်တဘၣ်မၤလၢတၢ်သးခုကစီၣ်ဘၣ်တမ့ၢ်ဘၣ်, နဲနအိၣ်မူဒံး နဘၣ်မၤတၢ်သးခုကစီၣ်ဒံး, နမၤသ့လၢမနုၤလဲၣ်, နမၤသ့လၢမနုၤလဲၣ်. တၢ်ဘျၣ်ဂၤဒ်မၤဘၣ်တၢ်သးခုကစီၣ်ဘၣ်, ဆူနတၢ်မၤဘူၣ်နီတဘးဘၣ်, တဘျၢဘၣ်ထံဘၣ်, တအီၣ်ဘၣ်ဘူၣ်ဘၣ်. ဘၣ်ဆၣ်နာ်က့ တၢ်တသ့ဒီးယွၤဘၣ်န့ၣ် တအိၣ်နီတမံၤဘၣ်. လံာ်စီဆှံဟ့ၣ်ဝဲအညီဒၣ်လဲာ်, ပှၤလၢအဒိးန့ၢ်, ပှၤလၢအကိးထီၣ်ကစၢ်န့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်န့ၣ် နမၤတၢ်အၢတုၤဒၣ်လဲာ် နကျဲကကတၢၢ်တုၤလၢနကသံ, ပှၤလၢအကိးထီၣ်ကစၢ်န့ၣ် တဲဝဲကတုၤလၢတၢ်အုၣ်က့ၤခီၣ်က့ၤန့ၣ် ထဲလဲၣ်ကစၢ်ယွၤအတၢ်အဲၣ်န့ၣ်, ကွၢ်လိမ်ပကသ့ၣ်ညါ မ်သုတမ့ၢ်ပှၤသ့ၣ်တဖၣ်လၢစၢပှၤကညီလၢတၢ်သိၣ်တၢ်သီတဂ့ၤ. မ့မ့ၢ်တခီ ပကမ့ၢ်ပကသ့ၣ်ညါ မ်ပကသ့ၣ်ညါဝဲဒၣ် ကစၢ်ယ့ၣ်ၡူးခရံာ်အဘျုးအဖှိၣ်တဂၤန့ၣ်, နမ့ၢ်သ့ၣ်ညါကစၢ်ယ့ၣ်ၡူးခရံာ်အဘျုးအဖှိၣ်န့ၣ် နတမ့ၢ်လၢဟဲဒီး, နဟဲဒီး အဝဲန့ၣ်မ့ၢ်အိၣ်ဒီးတၢ်ဒူၣ်တၢ်ဆၢဘၣ်. နမ့ၢ်သ့ၣ်ညါကစၢ်ယ့ၣ်ၡူးခရံာ်အဘျုးအဖှိၣ်န့ၣ် မ့ၢ်လၢနတကခွဲးဆါကလုာ်ဂ့ၢ်ဝီဒီးစၤမရံမုၣ်ဖိဘၣ်. စၤမရံမုၣ်ဖိဒီး အိၣ်ဝဲဒၣ်ကလုာ်ဂ့ၢ်ဝီ ဖးန့ၣ်လီၤ. စၤမရံအသးအိၣ်ပှဲၤပှဲၤလီၤ. စၤမရံဒီးပှၤယူဒၤဖိန့ၣ် အီၣ်တၢ်တသ့နီတစဲးဘၣ်လီၤ. တဲဝဲတဲာ်တဲာ်လီၤ. တဲကစၢ်ယ့ၣ်ၡူးခရံာ်အလီၢ်ညါဒံးဧါ ထံၣ်ဝဲကစၢ်ယ့ၣ်ၡူးခရံာ်ဒ်ပှၤကညီဖိတဂၤ ပှၤကညီဒ်သိးတၢ်ဖံးတၢ်ညၣ်အသိးပှၤတဂၤလီၤ. အပူၤဝဲန့ၣ် ယွၤသးအိၣ် အဃိန့ၣ် ကစၢ်ယ့ၣ်ၡူးခရံာ်ဟဲလၢဟီၣ်ခိၣ်ဒီးဆီၣ်လီၤသး, ဟဲဒီးဆီၣ်လီၤသး ဒ်ပှၤဟီၣ်ခိၣ်ဖိတဂၤအသိး ဟဲဒီး မ်ပဝဲသ့ၣ်ကိးဒံနီၢ်ဂၤဒဲး မ်ပကဆီၣ်လီၤသး ဒီးပကလဲၤလၢတၢ်အဲၣ်တၢ်ကွံ လဲၤလၢကစၢ်ယ့ၣ်ၡူးခရံာ်အဘျုးအဖှိၣ် လဲၤလၢတၢ်ဘျုးတၢ်ဖှိၣ် လၢကစၢ်ယွၤပာ်မူပှၤတနံၤဘၣ်တနံၤန့ၣ် မ့ၢ်တၢ်ဟ့ၣ်သဆၣ်ထီၣ်ရခံဒီးဒုးသ့ၣ်ညါလီၤပသးလီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဆိၣ်ဂ့ၤဝဲပပဝဲကိးဒံနီၢ်ဂၤဒဲးတက့ၢ်. ဒ်ကစၢ်ယ့ၣ်ၡူးခရံာ်တဲ သုမ့ၢ်အဲၣ်ယၤဒီးတိၢ်န့ၢ်ယတၢ်မၤလိာ်န့ၣ်, ကစၢ်ယ့ၣ်ၡူးခရံာ်အဲၣ်ပှၤ, ကစၢ်ယ့ၣ်ၡူးခရံာ်အဲၣ်ပှၤန့ၣ် ကစၢ်ယ့ၣ်ၡူးအဲၣ်တိၢ်န့ၢ်အတၢ်မၤလိာ်, နမ့ၢ်အဲၣ်ကစၢ်ယ့ၣ်ၡူးခရံာ်ဒီးတိၢ်န့ၢ်အတၢ်မၤလိာ်, ဒီးတိၢ်န့ၢ်အတၢ်မၤလိာ်ဒ်လဲၣ်. အဲၣ်ပှၤလၢနဃၢၤဒ်နအဲၣ်လီၤနသးဒၣ်ဝဲ. အၤမ့ၣ်. အဃိန့ၣ် မ်ပကအဲၣ်လီၤကွံလိာ်သကိးပသး လၢကစၢ်ယွၤအဘီအမုၢ်, လၢကစၢ်ယွၤအတၢ်ဖံးတၢ်မၤ, လၢကစၢ်ယွၤအလၤကပီၤ, အဃိန့ၣ် ပတၢ်ဖံးတၢ်မၤမ့ၢ်တဒ်သိးဘၣ်ဆၣ်နာ်က့ မ့မ့ၢ်သးန့ၣ် မ့ၢ်တဂၤဃီလီၤ. ဒီပုၢ်ဝဲၢ်, ပှၤလၢအဒိၣ်တုာ်ခိၣ်ပှဲၤလၢသူၣ်လၢသးသ့ၣ်တဖၣ်န့ၣ် တအိၣ်ဒီးတၢ်ဒူၣ်တၢ်ဆၢဘၣ်, မၤကစၢ်ယွၤတၢ်မၤလၢသဘျ့လီၤ, လဲၤတၢ်လၢသဘျ့လီၤ, ဘၣ်မၤလဲၣ် ခရံာ်မၤသဘျ့အီၤ, အဃိန့ၣ် ပအါစုအါဘျီ ခရံာ်မၤသဘျ့ဝဲဝံၤလံ, ဒီးလံာ်စီဆှံတဲပှၤလၢလၢအံၤဂ့ၢ် ခရံာ်မၤသဘျ့ဝဲဝံၤလံ, ဝဲပအဲၣ်ဒိးပာ်ထီၣ်က့ၤတၢ်သိၣ်တၢ်သီ, ပှၤလၢအဒိးန့ၢ်ဘၣ်ခရံာ်, ပှၤလၢအနၢ်ပၢၢ်ခရံာ်အဘျုးအဖှိၣ်, သုဒိးန့ၢ်ဘၣ်သုကဲကစၢ်ယွၤအဖိမုၣ်ဖိခွါ လၢကလၤတံ ဆၢဒိၣ် 5 ဆၢဖိ 9, သုမ့ၢ်ယွၤအဖိလၢတၢ်နာ်ယ့ၣ်ၡူးခရံာ် ဒီပုၢ်ဝဲၢ်. အဃိန့ၣ် ပထံၣ်ဘၣ်လၢကလီးစဲအဆၢဒိၣ် 3 ဂ့ၢ်, ဆၢဖိ 11 န့ၣ် ဖဲန့ၣ်ပှၤဟ့လ့ၣ်ဖိ, ဒီးပှၤယူဒၤဖိ, ပှၤဒိးတၢ်ကူးတရံးဖိ, ပှၤတဒိးတၢ်ကူးတရံးဖိ, ကူးတရံးတအိၣ်ဘၣ်, အဝဲ ပှၤဒိးတၢ်ကူးတရံးတအိၣ်, ပှၤပှၢ်လၢ်ကျါတအိၣ်, ပှၤစးဒူးသ့ဖိ, ပှၤကုၢ်ဖိ, ပှၤသဘျ့ဖိတအိၣ်ဘၣ်, မ့မ့ၢ်ခရံာ်မ့ၢ်တၢ်ခဲလၢာ်တဲဝဲ. အဃိန့ၣ် မ့မ့ၢ်လၢခရံာ်မ့ၢ်တၢ်ခဲလၢာ်န့ၣ် ဒီးအိၣ်ဝဲလၢတၢ်ခဲလၢာ်အပူၤလီၤ. အဃိန့ၣ် နမ့မ့ၢ်ပှၤလၢအနၢ်ပၢၢ်ကစၢ်ယွၤအဘျုးအဖှိၣ်န့ၣ် လၢအဆၢဖိ 10 န့ၣ် ဒီးသုကူထီၣ်သိးထီၣ်က့ၤ က့ၤလံပှၤသီတဲဝဲ, တဲဝဲနကူထီၣ်သိးထီၣ်လၢပှၤသီလံ, နနာ်ကစၢ်ယ့ၣ်ၡူးခရံာ်န့ၣ် နဘၣ်ကူထီၣ်သိးထီၣ်ခရံာ်အကူအသိး, အၤမ့ၣ်. နဘၣ်သ့ၣ်ညါ နကူသိးန့ၣ် တမ့ၢ်လၢတၢ်သိၣ်တၢ်သီကစၢ်ဘၣ်, ဖၤရံၤၡဲကစၢ်ဘၣ်, ကစၢ်ယ့ၣ်ၡူးခရံာ်ဟဲမၤလီၤပှီၢ်က့ၤတၢ်သိၣ်တၢ်သီဝံၤလံ, ပဝဲဒၣ်ပမ့ၢ်က့ၤပာ်ထီၣ်တၢ်သိၣ်တၢ်သီန့ၣ် မ့ၢ်ဒၣ်တၢ်ဝဲန့ၣ် ပထီဒါကစၢ်ယ့ၣ်ၡူးခရံာ်လီၤ. ပတသ့ၣ်ညါတၢ်ဘျုးတၢ်ဖှိၣ်တဂၤဒီး အဘျုးအဖှိၣ်ဝဲဘၣ်လီၤ. ဒီးကူထီၣ်သိးထီၣ်က့ၤလံပှၤအသီလၢတၢ်မၤက့ၤအီၤ အသီအံၤ တၢ်သ့ၣ်ညါတဲဝဲ, တၢ်သ့ၣ်ညါ နဘၣ်သ့ၣ်ညါ, နတသ့ၣ်ညါဘၣ်အဃိန့ၣ် နကၢပှၤညီလၢမုၢ်နံၤမုၢ်သီ, နတသ့ၣ်ညါဘၣ်အဃိန့ၣ် နကၢပှၤညီလၢ တၢ်ကရၢကရိတၢ်သိၣ်တၢ် ဒ်ပှၤတ့အီၤတဂၤအက့ၢ်အဂီၤအသိးန့ၣ်လီၤ. အဃိန့ၣ် လၢအဆၢဖိ 1 န့ၣ် မၤသးဒ်န့ၣ်ဒီး သုမ့ၢ်ဂဲၤဆၢထၢၣ်ဃုာ်ဒီးခရံာ်ဒီး ပထံၣ်ဘၣ်လၢကလီးစဲဆၢဒိၣ် 3 ဆၢဖိ 1 န့ၣ် မၤသးဒ်န့ၣ်ဒီး သုမ့ၢ်ဂဲၤဆၢထၢၣ်, ဂဲၤဆၢထၢၣ်ဒီး သုမ့ၢ်ဂဲၤဆၢထၢၣ်ဃုာ်ဒီးခရံာ်ဒီး ဃုန့ၢ်တၢ်အိၣ်လၢထးန့ၢ်ဖဲခရံာ်ဆ့ၣ်နီၤလၢယွၤအစုထွဲန့ၣ်တက့ၢ်. သးအိၣ်တၢ်လၢ ထးန့ၢ်တက့ၢ်, သးအိၣ်တၢ်လၢဟီၣ်ခိၣ်ချၢန့ၣ်တက့ၢ်. အဃိန့ၣ် ပမၤကစၢ်ယွၤတၢ်မၤန့ၣ် ပဟဲလၢဟီၣ်ခိၣ်န့ၣ် ပမၤန့ၢ်ဒၣ်ပကစၢ်ဂီၢ်လီၤ. ပကဘၣ်က့ၤအိၣ်လၢထး, တမ့ၢ်လၢပကဘၣ်က့ၤအိၣ်လၢလၤ. ပှၤတနီၤနီၤတသ့ၣ်ညါဘၣ် ဖှီၣ်လၢသူၣ်လၢသး ပာ်ဖှိၣ်တၢ်ထဲဟီၣ်ခိၣ်လီၤ. ပာ်ဖှိၣ်တၢ်ထဲဟီၣ်ခိၣ်တၢ်ထူးတၢ်တီၤကျိၣ်စ့လီၤ. တၢ်သံဟဲတုၤအိၣ်တတူၢ်ကလာ်န့ၣ် လၢမူခိၣ်န့ၣ် အဟံၣ်အီၤတအိၣ် ကကဲ homeless တသ့ၣ်ညါဘၣ်. လၢသူၣ်လၢသး ဖှီၣ်လၢနီၢ်ခိအဃိန့ၣ် ဖှီၣ်လၢသူၣ်လၢသးအဃိန့ၣ် တအဲၣ်ဒိးမၤဘူၣ်ကစၢ်ယွၤလၢအစုလီၢ်ခီၣ်ခိၣ်ဘၣ်. ပှၤတနီၤနီၤကဲဒိၣ် ပှၤတနီၤနီၤ တအဲၣ်ဒိးမၤတၢ်သးခုကစီၣ်ဘၣ်. မၤလၢအစုခီၣ်န့ၣ်ဘၣ် မၤလၢတၢ်ဆီၣ်ထွဲလၢတၢ်မၤဘူၣ် အဃိန့ၣ် တဲနကမၤသးဒ်န့ၣ်ဒီး သုမ့ၢ်ဂဲၤဆၢထၢၣ်, နဂဲၤဆၢထၢၣ်ဃုာ်ဒီးခရံာ်လံဧါ. နမ့ၢ်ဂဲၤဆၢထၢၣ်ဃုာ်ဒီးခရံာ်န့ၣ် နကမၤယွၤတၢ်မၤလီၤ. ခရံာ်ဂဲၤဆၢထၢၣ်ခရံာ်မၤတၢ်လီၤ. စီၤပီလူးဂဲၤဆၢထၢၣ်ကုၢ်လၢတၢ်သံဝဲန့ၣ်ဝံၤလီၤန့ၣ် စီၤပီလူးသံလၢတၢ်ဖံးတၢ်ဂဲၤဆၢထၢၣ် စီၤပီလူးမၤတၢ်ရဲၣ်လီၤ လၢဒၤမးစ့ကျဲ သၢသီန့ၣ်ဘၣ်ထံးဝဲ, ဂဲၤဆၢထၢၣ်ဘျီဃီန့ၣ် စီၤပီလူးမၤတၢ်သးခုကစီၣ်လီၤ. တုၤလၢအခိၣ်လီၤဘၢတစုလီၤ, တုၤလၢပှၤဒိးကီၤတစုလီၤ. အဃိန့ၣ် ပဂဲၤဆၢထၢၣ်လံဧါ, ဒီပုၢ်ဝဲၢ်ဘၣ်သံသမံသမိးလိာ်သး လၢတနံၤညါ ပဂဲၤဆၢထၢၣ်လံဧါ. နမ့ၢ်ဂဲၤဆၢထၢၣ်ဃုာ်ဒီးခရံာ်န့ၣ် ခရံာ်လၢအမၤဂဲၤဆၢထၢၣ်က့ၤနနီၢ်သးတဂၤန့ၣ် နကိးမုၢ်နံၤဒဲး နကရ့ဒီးအီၤ, ဒီးနကတဲကလုၢ်ကထါ, နလဲၤတၢ်ဖံးတၢ်မၤ နကတဲပှၤကညီကစၢ်ယွၤကလုၢ်ကထါ, နကဃုသးသမူလီၤ. နနာ်ခရံာ်န့ၣ် နတဘၣ်က့ၤတဂၤဘၣ် ဒီပုၢ်ဝဲၢ်. နနာ်ခရံာ်န့ၣ် ကစၢ်ယ့ၣ်ၡူးခရံာ်တဲ ယပာ်လီၤနၤအနံၣ်50 နန့ၢ်သးသမူပှဲၤဖျၢၣ်လဲၣ်. နီတဖျၢၣ်ဘၣ်န့ၣ် အဝဲန့ၣ် နတၢ်စံးဆၢကကီ, ပှၤလၢအစူၢ်က့ၤနာ်က့ၤ လံာ်မးကူး အဆၢဒိၣ် 26 အဆၢဖိ 26 27 န့ၣ် ကစံၣ်တဲၤတဲလီၤကစၢ်ယွၤတၢ်သးခုကစီၣ် ကဟီထီၣ်ကွံာ်တၢ်နါ ကမၤဘျါတၢ်ဆူးတၢ်ဆါ, နမူဒါအိၣ်လီၤ ပှၤလၢအစူၢ်က့ၤနာ်က့ၤန့ၣ် ကိးဂၤဒဲးလီၤ. အဃိန့ၣ် ပမၤတၢ်န့ၣ် ပမၤလၢပကစၢ်ဂီၤလီၤ, တမ့ၢ်လၢပှၤအဂီၢ်ဘၣ်, လၢကစၢ်ယွၤ, တမ့ၢ်လၢပဂီၢ်ဘၣ်, ကစၢ်ယွၤ. အဃိန့ၣ် ပစူၢ်က့ၤနာ်က့ၤတၢ် တမ့ၢ်လၢနက့ၤလၢန့ၣ် သးသမူန့ၢ်နီတဖျၢၣ်ဘၣ်ဒီး အဝဲဒုးကွံာ်ဒီပုၢ်ဝဲၢ်, အဝဲဒုးလီၤသးကညီၤပှၢ်လီၤ, လၢသူၣ်လၢသးအဖှီၣ်တပှၢ်လီၤ. အဃိန့ၣ် ပဃုထဲဟီၣ်ခိၣ် ပကဲထဲ အဃိန့ၣ် စီၤပီလူးတဲသုဘၣ်တၢ်မၤအံၣ်မၤဆံးသုလၢ သုဃုဖၢတဝဲ ဃုထဲဟီၣ်ခိၣ်24 နၣ်ရံၣ်တီၢ်ပူၤန့ၣ် ကစၢ်ယွၤဟ့ၣ်လီၤပှၤကိးဂၤဒဲးဒ်သိးသိးလီၤ 24 နၣ်ရံၣ်. အတဟ့ၣ်ယၤအနၣ်ရံၣ်လွံၢ်, အဝဲအနၣ်ရံၣ်30 ဘၣ်, အဟ့ၣ်နၤ24 နၣ်ရံၣ်, အဟ့ၣ်ယၤ24 နၣ်ရံၣ်လီၤ. ဒ်သိးသိးလီၤ. အဃိန့ၣ် ဒီပုၢ်ဝဲၢ် တဘၣ်ဆိကမိၣ်တဂ့ၤ, ပှၤဖိသၣ်က့ၤ, ပှၤသးပှၢ်က့ၤ, ပှၤသးစၢ်က့ၤလီၤ. အဃိန့ၣ် နမ့ၢ်က့ၤန့ၣ် ဒီပုၢ်ဝဲၢ် တနံၤဘၣ်တနံၤန့ၣ် ယအဲၣ်ဒိးတဲနၤ, ယအဲၣ်ဒိး ပဝဲဒၣ်ကိးဂၤဒဲး သမံသမိးလီၤ လၢကစၢ်ယွၤအဂီၢ် တနံၤညါ ယအိၣ်မူလၢကစၢ်ယွၤအဂီၢ်မနုၤလဲၣ်, ယသးမံထွဲဧါ. ယအိၣ်မူတနံၤတီၢ်ပူၤ ယသးမံထွဲဧါလၢကစၢ်ယွၤအဂီၢ်န့ၣ် နက့ၤဘၣ်ဖုး နမံမံနဒါဖုး ခမနၤဒ်ဝံၤဝဲန့ၣ်, နမ့ၢ်တသးမံထွဲဘၣ်ဒီပုၢ်ဝဲၢ်, တၢ်ဆၢကတီၢ်အိၣ်ဒံး, ဒီးနကမၤကစၢ်ယွၤတၢ်သးခုကစီၣ်, နကကဲထီၣ်ကစၢ်ယွၤအစုဒုၣ်စုတီၤ, ဃုန့ၢ်တၢ်အိၣ်လၢထးတဝဲ, နဘၣ်ဃုန့ၢ်တၢ်အိၣ်လၢထး ဖဲခရံာ်စ့ၢ်နီၤလၢယွၤအစုထွဲတက့ၢ်, ပဘၣ်က့ၤဃုန့ၢ် သးအိၣ်တၢ်လၢထးတက့ၢ်တဝဲ, နမ့ၢ်ဒိးန့ၢ်ဘၣ် ခရံာ်နီၢ်နီၢ်န့ၣ် နတသးအိၣ်တၢ်လၢလၤကီလၢၤဘၣ်, နသးအိၣ်တၢ်လၢထးလီၤ. အၤမ့ၣ်. သးအိၣ်တၢ်လၢဟီၣ်ခိၣ်ချၢတဂ့ၤ. တမ့ၢ်လၢယတဲလၢတဘၣ်မၤလၢဟီၣ်ခိၣ်တၢ်ဖံးတၢ်မၤ, စီၤပီလူးဟဲမၤတၢ်သးခုကစီၣ်ဖဲအချုးအခါဒီးအမၤဝဲက့ၤ, အမၤဝဲဖဲအချုးဆၢကတီၢ်, ဒီးအတအီၣ်လါလဲဘၣ် အမၤတၢ်သးခုကစီၣ်အပူၤန့ၣ်, အတအီၣ်လါလဲဘၣ်, အဆးဒဲ အဆးမနုၤမၤတၢ်, အမၤလီၤဖဲအချုးဆၢကတီၢ်ဒီးအဝဲဟ့ၣ်လီၤသးသမူ မၤတခီမၤလုၢ်အီၣ်အသးသမူဘၣ်မနုၤလဲၣ်, နအိၣ်လၢဟီၣ်ခိၣ်ဒီးနဘၣ်ထွဲဒီးဟီၣ်ခိၣ်ဒံး, ဒီးနဘၣ်မၤလုၢ်အီၣ်နဖိနမါ နဘၣ်မၤလုၢ်အီၣ်နဖိနလံၤ, နနီၢ်ကစၢ်နဟံၣ်လဲၤဃီလဲၤမၤ, ဘၣ်ဆၣ်တုၤဒၣ်လဲာ်တုၤလၢဖးလံာ်စီဆှံတသ့ မၤကစၢ်ယွၤတၢ်ဖံးတၢ်မၤ တသ့နီတမံၤလၢၤဘၣ်, ပှၤတနီၤနီၤနီတမံၤဘၣ်. ဒ်သိးပတၢ်အိၣ်မူလၢညါလီၤ. ပတဒိးန့ၢ်ဘၣ်ခရံာ်ဘၣ် ပကဲပှၤခရံာ်ဖိ ဘၣ်ဆၣ်သနာ်က့န့ၣ် လံာ်စီဆှံအိၣ်တပူၤ ပှၤကညီအိၣ်တပူၤ, တသ့ၣ်ညါတၢ်အုၣ်က့ၤခီၣ်က့ၤ တနၢ်ပၢၢ်တၢ်အုၣ်က့ၤခီၣ်က့ၤရှဲရှဲ တနၢ်ပၢၢ်တၢ်သိၣ်တၢ်သီရှဲရှဲ တနၢ်ပၢၢ်တၢ်ဘျုးတၢ်ဖှိၣ်ရှဲရှဲဘၣ်အဃိန့ၣ် ပတသ့ၣ်ညါဘၣ်အဃိန့ၣ် ပကဲနၤမဲာ်ခးခရံာ်ယၤ ပကဲ ဘၣ်ဆၣ်သနာ်က့ ဖဲပကဲပှၤတၢ်ဒဲးဘးဖိ ခရံာ်တူၢ်ဒိးသံသးလၢပဂီၢ်ဒီးအပာ်ဖျါထီၣ်တၢ်အဲၣ်တၢ်ကွံ, ဒ်အပာ်ဖျါထီၣ်တၢ်အဲၣ်တၢ်ကွံဒီး မ်အခဲဂ့ၢ်အပာ်ဖျါထီၣ်တၢ်အဲၣ်တၢ်ကွံလၢနဂီၢ်, တနံၤညါနဒိးန့ၢ်ဘၣ်တၢ်ကစီၣ် နနၢ်ဟူဘၣ် တမ့ၢ်လၢအဲၣ်စံၣ်တဲဘၣ် ကစၢ်ယွၤ အကလူးတဲဒၣ်ဒီးနၤ လၢနကသ့ၣ်ညါလီၤ နအိၣ်မူလၢဟီၣ်ခိၣ်န့ၣ် နကသ့ၣ်ညါလီၤ နမူနဒါလၢနကဘၣ်မၤမနုၤလဲၣ်. အဃိန့ၣ် ဒီပုၢ်ဝဲၢ် သးဘိလၢတၢ်အီၤသ့သုဧၢ, အဃိန့ၣ်လၢတနံၤညါအံၤ ကစၢ်ယွၤကလုၢ်ကထါမၢလီၤဝဲဒၣ်လၢ သးအိၣ်တၢ်လၢထးတက့ၢ် တၢ်သ့တၢ်လၢ်အိၣ်ဒီးနၤမနုၤလဲၣ်. တၢ်သ့တၢ်လၢ်အိၣ်လၢဒ့တၢ်သ့ ဒ့တၢ်လဲၤမၤဘူၣ်လီၤ သးဝံၣ်တၢ်သ့ လဲၤမၤဘူၣ်လီၤနကလုၢ်ကထါ သ့တၢ်လၢ်အိၣ်လၢ နအိၣ်ဒီးဂံၢ်တဘါ လဲၤဆှၢနဖိလၢ Sunday school လဲၤဆှၢနဖိလၢသရိာ် အဝဲန့ၣ်မၤတၢ်သးခုကစီၣ်လီၤ. ကစၢ်ယွၤဟ့ၣ်နၤဖိန့ၣ် တမ့ၢ်လၢ နကဟ့ၣ်လီၤလၢမုၣ်ကီၤလံၢ်စုဘၣ်, နကမၢကွၢ် iPad ကိးမုၢ်နံၤဘၣ်, နကမၢကွၢ် internet တုၤလၢ ကျူတုၤလၢလဲၤဘါယွၤတမုာ်ဘၣ်. ကစၢ်ယွၤဟ့ၣ်လီၤနၤဖိလၢနကဒုးဒိၣ်ထီၣ်လၢယွၤအဘီအမုၢ်အဂီၢ်, နကဒုးထံၣ်အီၤဒီးကစၢ်ယ့ၣ်ၡူးခရံာ်, နကသိၣ်လိသီလိ, နသိၣ်လိတဘၣ်ဘၣ်, နကမၢသရၣ်သိၣ်လိ, နကကဲထီၣ်တၢ်မၤစၢၤလၢနဖိအဂီၢ်, နဘၣ်ကဲ, နဘၣ်ထုးထီၣ်နကလုၢ်, နဘၣ်တဲ, နကဘၣ်သိၣ်အီၤသီအီၤ, နကဘၣ်ဆှၢအီၤလၢကျဲ, လၢထူကျဲယွၤကျဲ. ကစၢ်ယွၤဟ့ၣ်လီၤနၤလၢနကမၤဟးဂီၤဘၣ်, နမ့ၢ်တဲအီၤမ့ၢ်တဘူၣ်ဘၣ်, နမၢအီၤမ့ၢ်တဘူၣ်ဘၣ်, နမၤဟးဂီၤနဖိလီၤ. ကစၢ်ယွၤအါဒၣ်နၤတၢ်န့ၣ် မ့ၢ်ဒၣ်အိၣ်လၢနစုပူၤလီၤ အဝဲန့ၣ်. အဃိန့ၣ် ပကဲမိၢ်ပၢ်န့ၣ် ပမ့ၢ်အိၣ်မူလၢတၢ်အဲၣ်ယွၤထံပျံၤယွၤန့ၣ်, နဖိအံၤဒိကနၣ်နကလုၢ်လီၤ. နကိာ်ပူၤအိၣ်, ကစၢ်ယွၤတဲနၤလၢနကိာ်ပူၤအိၣ်န့ၣ် လၢနကသိၣ်နဖိအဂီၢ်, မံမ့ၢ်ဂ့ၤ, အီၣ်မ့ၢ်ဂ့ၤ, လဲၤမ့ၢ်ဂ့ၤ, ဆၢထၢၣ်မ့ၢ်ဂ့ၤ, ဆ့ၣ်နီၤမ့ၢ်ဂ့ၤ, လၢနကသိၣ်အီၤ, လၢနကတဲအီၤလၢကစၢ်ယွၤကလုၢ်ကထါ, လၢနကလဲၤလၢတၢ်ဘျုးတၢ်ဖှိၣ်, လၢနကကိးဒီးနကသိၣ်လိအီၤလံာ်စီဆှံ, နကဘါထုကဖၣ်. အၤမ့ၣ်, ဟါလ့လူယၤ. အဃိန့ၣ် ပဝဲသ့ၣ်တဖၣ် ကစၢ်ယွၤဟ့ၣ်ပှၤပဖိမုၣ်ဖိခွါဒီး ပဖိမုၣ်ဖိခွါသ့ၣ်တဖၣ် မ့ၢ်တၢ်န့ၢ်သါလၢယွၤ, ဒီပုၢ်ဝဲၢ်, တၢ်န့ၢ်သါလၢယွၤ, တမ့ၢ်တၢ်န့ၢ်သါလၢဒုၣ်ဒါအိၣ်ဘၣ်. ပမ့ၢ်တ take care ဘၣ်န့ၣ်, ပမ့ၢ်တသိၣ်လိဘၣ် မုၣ်ကီၤလံၢ်ကသိၣ်လိန့ၢ်ပှၤ, လီၤတံၢ်ဝဲန့ၣ်. နမ့ၢ်တသိၣ်လိဘၣ် မုၣ်ကီၤလံၢ်ကသိၣ်လိန့ၢ်နၤ. အဃိန့ၣ် ပကဘၣ်သ့ၣ်ညါလီၤ ပဝဲဒၣ် ပကဲမိၢ်ပၢ်သ့ၣ်တဖၣ်အမူဒါ, ကစၢ်ယွၤဟ့ၣ်နၤ 24 နၣ်ရံၣ်, ကစၢ်ယွၤဟ့ၣ်ယၤ 24 နၣ်ရံၣ်, အၤမ့ၣ်. အဃိန့ၣ် မ်ပကမၤပမူပဒါ လၢကစၢ်ယွၤဟ့ၣ်ပဖိမုၣ်ဖိခွါသ့ၣ်တဖၣ်န့ၣ် ကကဲထီၣ်ဟီၣ်ခိၣ်တၢ်ကပီၤ. အဃိန့ၣ် ဒ်သိး အဃိန့ၣ် ပတသ့ၣ်ညါတၢ်သ့ၣ်တဖၣ်န့ၣ် နမ့ၢ်အဲၣ်နဖိန့ၣ် နတဘၣ်မၤန့ၢ်အီၤ phone ဘၣ်, နတဘၣ်မၤန့ၢ်အီၤ iPad ဘၣ်. နမ့ၢ်အဲၣ်နဖိန့ၣ် နမ့ၢ်မၤန့ၢ်အီၤန့ၣ် အ focus အလံာ်တန့ၢ်လၢၤဘၣ်, နီၣ်ဂံၢ်တၢ, နီၣ်ဂံၢ်ခံအံၤန့ၣ် အကဖံးအမၤစၢၤတၢ်လၢဟံၣ်ပူၤဘၣ်, အီၣ်ဝံၤဆ့ၣ်နီၤမံလီၤ. နီၣ်ဂံၢ်သၢန့ၣ် အမၤအီၣ်လံာ်ဂ့ၤအသးတစၢၢ်စၢၤလၢၤဘၣ်. အကွၢ်ဒီးနီၣ်ဂံၢ်လွံၢ်န့ၣ် အမံတဘျဲဘၣ်, ကွၢ် phone ကွၢ် social media. အဃိန့ၣ် အိၣ်လၢနစုပူၤလီၤ. တကွၢ်ဘၣ်တမ့ၢ်ဘၣ်, ဒုးကွၢ်တနံၤ 2 နၣ်ရံၣ်န့ၣ် ဟဲက့ၤပာ်လီၤလၢ box ပူၤခးတံၢ်အခရး, နကဘၣ်အိၣ်ဒီးစံကါ, နလဲၤလၢကၠိန့ၣ် အဝဲသ့ၣ်ဘၣ်နၢ်ဟူဝဲဒၣ်တၢ်သိၣ်တၢ်သီကၠိ, နအိၣ်လၢထံကီၢ်ဘ့ၣ် နဘၣ်အိၣ်ဒီးထံကီၢ်တၢ်သိၣ်, နအိၣ်လၢဟံၣ်ပူၤ နဘၣ်အိၣ်ဒီး နဲနကဲမိၢ်ပၢ်, ကစၢ်ယွၤဟ့ၣ်လီၤနၤတဖိ နကဘၣ်အိၣ်ဒီးတၢ်သိၣ်တၢ်သီ, ဘၣ်အိၣ်ဒီးတၢ်သိၣ်တၢ်သီလၢနကဘၣ်ပၢဆှၢအီၤ, အနၣ်ရံၣ်ဝဲလီၤ, ယမၤနၢ် phone ယမၤနၢ် iPad န့ၣ် တဘၣ်ပိၢ်န့ၢ် 2 နၣ်ရံၣ်ဘၣ်, ခရးလီၤ. အဃိန့ၣ် အကဲကပ့ၤခါန့ၣ် တၢၢ်တ့ၢ်န့ၣ်လီၤ. အကဲကပ့ၤခါန့ၣ် တတၢၢ်တ့ၢ်ဒီး နပျၢ်ယါန့ၣ်ဒီး နမၢလၢ iPad ကွၢ်န့ၣ်နၤ, တုၤလၢအကွၢ်တၢ်ဘျီ ဟးကွၢ်တၢ်ကါတဂ့ၤတဘၣ်ဘၣ်ဘျီဒီး ပျးထီၣ်ဝဲမုၣ်ကီၤလံၢ်ခံန့ၣ် သးကလၤနုာ်လီၤန့ၣ်, အဝဲန့ၣ်ဟ့ၣ်ကဒါ result, မ့ၢ်ပိာ်မုၣ်ဟးကွၢ်လၢတၢ်ကၠီမနုၤလီၤန့ၣ်, ယဖိရၤနၢ်လိၤဘၣ် ဟးပျး တၢ်ဖးသူခံလံ ဟးပျးပှၤတလးအၢသံ တထီၣ်ကၠိဘၣ်ကၢၢ်, ခီဖျိလၢအဂဲၤဂ့ၤအါန့ၣ် အသးတစၢၢ်စၢၤလၢၤ, မၤအီၣ်လံာ်သးစၢၢ်စၢၤလၢၤဘၣ်. အဃိန့ၣ် ကစၢ်ယွၤဟ့ၣ်လီၤနၤ perfect လီၤ, အိၣ်လၢနစုပူၤလီၤ, အိၣ်လၢပစုပူၤလီၤ, ကိးဂၤဒဲး အိၣ်လၢပစုပူၤလီၤ. အဃိန့ၣ် နမ့ၢ်အဲၣ်နဖိဒီး နကဘၣ်ထုးထီၣ်နကလုၢ်, ဖဲအညါဘီၣ်တခါန့ၣ် နကဘၣ်တၢၢ်ပ့ၤအီၤမ့ၢ်န့ၢ်, အဝဲကပ့ၤလီၤ ဖိသၣ်န့ၣ် နမ့ၢ်တ့ထီၣ်ဒ်သိးကျီၢ်, နမ့ၢ်တ့ထီၣ်ဒီးကပ့ၤဒီး နမ့ၢ်တ့ထီၣ်ဒီး နတ့ဒီးထံဖှံန့ၣ် နတ့ဒီးကျီၢ်ဂီၤန့ၣ် နတ့တၢ်ဂီၤဖိန့ၣ်ဒီဒူၣ်ကပ့ၤပိၢ်စၢ်န့ၣ် ဖိသၣ်ဂ့ၤအတၢ်အိၣ်မူဒ်န့ၣ်လီၤ. ဆီၣ်ထွဲဒဲး ဖိခံလဲလဲ မိၢ်ပၢ်အိၣ်လၢဟံၣ် ကစၢ်ယွၤတဂၤဒီး သးကညီၤ ကစၢ်ယွၤဒုးအိၣ်မူအီၣ် ကဘၣ်လဲၤဘါယွၤတနွံတဘျီမး ပလဲၤဘါယွၤတမုာ်လၢၤဘၣ်. အဝဲန့ၣ်အကျဲတလိၤလၢၤဘၣ် ဒီပုၢ်ဝဲၢ်, အကျဲတလိၤလၢၤဘၣ်, အကျဲတလိၤလၢၤဘၣ် ဒီပုၢ်ဝဲၢ်. နမၤသ့ ကစၢ်ယွၤအဘျုးဖှိၣ်အိၣ် ဘၣ်ဆၣ်နာ်က့ နမ့ၢ်မၤယါန့ၣ် တၢ်ဃုဃုထၢတၢ်ဂ့ၤတၢ်အၢ ကစၢ်ယ့ၣ်ၡူးခရံာ်အဲၣ်နၤ ကစၢ်ယ့ၣ်ၡူးခရံာ်ဒုးဆူၣ်နၤ, နမ့ၢ်မၤတၢ်န့ၣ်န့ၣ် ဟဲက့ၤ affect နမုၢ်တနံၤနမ့ၢ်ထံၣ်နဖုတလး, နမ့ၢ်ထံၣ်နဖိမုၣ်ဖိခွါအိၣ်လၢကျဲကပၤန့ၣ် ကဘၣ်ဒိနသးထဲလဲၣ် ဒီပုၢ်ဝဲၢ်. ကစၢ်ယွၤဟ့ၣ်လီၤနၤဂ့ၤဝါလီၤ ခီဖျိလၢပကဲမိၢ်ပၢ်သ့ၣ်တဖၣ် ပတသိၣ်လိလၢဂ့ၤဝါဘၣ်အဃိန့ၣ်, ပတ train အီၤဘၣ်အဃိန့ၣ်, ပတအဲၣ်ထူအဲၣ်ယွၤဘၣ်အဃိန့ၣ်, ပကဘၣ်လဲၤဘါယွၤ ပကဘၣ်သူၣ်ပိၢ်သးဝးလၢကစၢ်ယွၤ, နဘါယွၤ နပီဒီးယွၤန့ၣ် နကျဲတကမၣ်နီတဘျီဘၣ်. အတမၤဘၣ်ဒိဆါနၤနီတမံၤဘၣ်. နတၢ်ဆၢကတီၢ်လဲၤလၢယွၤန့ၣ် အတမၤဘၣ်ဒိဆါနၤနီတမံၤဘၣ်. စီၤဒၤဝံးတၢ်တအိၣ်နီတမံၤဘၣ်, ဘၣ်တၢ် reject အီၤလၢအမိၢ်ပၢ်, ပီဒီးယွၤဒီးနၢ်ဟူယွၤကလုၢ်ဒီးယွၤဒုးထူးတီၤထီၣ်လီၤ. အၤမ့ၣ်, နပီဒီးယွၤန့ၣ် နနၢ်ဟူယွၤကလုၢ်, နပီဒီးယွၤန့ၣ် နပီဒီးပှၤစီပှၤဆှံန့ၣ် နကစီပှၤဆှံထီၣ်, ယွၤသကဲးပဝးကအိၣ်လၢနပူၤ, ယွၤအတၢ်တီတၢ်လိၤ, ယွၤအတၢ်ခုတၢ်စး, ယွၤအလုၢ်အလၢ်, ယွၤအတၢ်အဲၣ်တၢ်ကွံ အတကမၣ်နီတမံၤဘၣ်. နပီဒီးယွၤန့ၣ် ဒီပုၢ်ဝဲၢ် နလဲၤသရိာ်န့ၣ် အတကမၣ်နီတမံၤဘၣ်. နပီဒီးကစၢ်ယွၤန့ၣ် အတကမၣ်နီတမံၤဘၣ်. တၢ်ဆၢကတီၢ်လၢအလၢာ်သ့ၣ်တဖၣ်န့ၣ် လၢနနီၢ်သးဒိၣ်ထီၣ်အဂီၢ်, လၢနဖိနလံၤ အဲၣ်ကစၢ်ယွၤအါထီၣ်, အၤမ့ၣ်. အဃိန့ၣ် ပဝဲသ့ၣ်တဖၣ်ပမံခ့ ပကဲမိၢ်ပၢ်သ့ၣ်တဖၣ် ပမံခ့လၢတၢ်ဂ့ၢ်ဝဲန့ၣ်အါမးလီၤ. အဃိန့ၣ် ပဘၣ်ပလီၢ်ပသးလၢတၢ်ဂ့ၢ်သ့ၣ်တဖၣ်န့ၣ် ကစၢ်ယွၤဟ့ၣ်လီၤပဖိပလံၤ, ကစၢ်ယွၤဟ့ၣ်လီၤပဖိပဝၤ, ကစၢ်ယွၤဟ့ၣ်လီၤ အဃိန့ၣ် တၢ်ဒုးပ တၢ်ဒုးလၢပဘၣ်ကွၢ်ဆၢၣ်မဲာ်အီၤလၢဟီၣ်ခိၣ်သ့ၣ်တဖၣ်အံၤ တဘၣ်ပာ်ဒ့ၣ်ပာ်ကမၣ်တဂ့ၤ ဒီပုၢ်ဝဲၢ်. ကျဲပ့းတဘိ အိးထီၣ်သးတဘိအိၣ်လီၤ. တၢ်ဝဲန့ၣ်မ့ၢ်တၢ်ဒုးလၢနကအံၣ်ထီၣ် လၢနကနၢ်ပၢၢ်တၢ်ကီတၢ်ခဲအဂ့ၢ်, ကစၢ်ယွၤဟဲခ့ပှၤဟဲန့ၣ် ဘၣ်ဒုးတၢ်ကိးဂၤလီၤလၢနီၢ်သးတပၤန့ၣ်. ကစၢ်ယ့ၣ်ၡူးခရံာ်ဒၣ်လဲာ်ဘၣ်ဟဲဒုးတၢ်ဒီးတၢ်ခံးအစိကမီၤသ့ၣ်တဖၣ်န့ၣ်, တုၤဒၣ်လဲာ်တၢ်ဖံးတၢ်ညၣ်ကစၢ်သ့ၣ်တဖၣ်န့ၣ် တၢ်ဘူၣ်တၢ်ဘါသးသ့ၣ်တဖၣ်န့ၣ် ပျၢ်ထီက့ၤအီၤ အဃိန့ၣ် ဖဲပချုးန့ၢ်ဆၢကတီၢ်, ပချုးဆၢချုးကတီၢ်ခါန့ၣ်, တၢ်ဆၢကတီၢ်လၢအိၣ်ဒီးပှၤသ့ၣ်တဖၣ်န့ၣ် ဟ့ၣ်လီၤက့ၤလၢကစၢ်ယွၤအဂီၢ်, မုၢ်ဃုနံၤအီၤ လဲၤယုၤဖိ မုၢ်အိၣ်ဘှံး, တၢ်လၢနမၤသ့နမၤမနုၤလဲၣ်, တၢ်န့ၣ်နမၤယွၤတၢ်မၤလီၤ. နလဲၤယုၤနလံၤ နလဲၤယုၤနဖိ လၢဆၢလၢမုၢ်ဃုနံၤ, နလဲၤကွၢ်ထွဲစၢၤ, မ့ၢ်နမၤယွၤတၢ်မၤလီၤ ဒီပုၢ်ဝဲၢ်. နန့ၢ် credit လၢကစၢ်ယွၤ, ပှၤကညီမ့ၢ်တဟ့ၣ်နၤဘၣ် နန့ၢ် credit လၢကစၢ်ယွၤ. အၤမ့ၣ်, အၤမ့ၣ်. မ်ပကသူၣ်ပိၢ်သးဝးလၢကစၢ်ယွၤ, နမၤယွၤတၢ် ဖဲနအိၣ်မူဘၣ်ခါလီၤ. နမ့ၢ်က့ၤလၢန့ၣ် နတမၤဘၣ်လၢၤတၢ်ဘၣ်. ဖဲနအိၣ်မူခါလီၤ နကဘၣ်စံးထီၣ်ပတြၢၤ, ဖဲနအိၣ်မူခါလီၤ. အၤမ့ၣ်. ကစၢ်ယွၤဟ့ၣ်ဝဲတၢ်ဂံၢ်တၢ်ဘါလၢတနံၤဂီၢ်တနံၤဂီၢ်န့ၣ် ပသးမံလီၤလံဧါ, ပမၤန့ၣ်ဆိကမိၣ်ထဲတနံၤတီၢ်ဖိလီၤ. လၢကစၢ်ယွၤအဂီၢ်န့ၣ် ယမၤန့ၢ်မနုၤလဲၣ်. ယသးမံလံဧါ, ယမ့ၢ်သံန့ၣ် ယက့ၤလၢန့ၣ် ယသးမံထွဲလီၤ ယတၢ်အိၣ်မူလံဧါ, လၢကစၢ်ယွၤအဂီၢ်န့ၣ်. အဃိန့ၣ် မုၢ်ကပတအိၣ်မူလၢပဂီၢ်ဘၣ်တဲဝဲ, အိၣ်မူလၢယွၤအဂီၢ်, မ့ၢ်သံသံလၢယွၤအဂီၢ် လံာ်စီဆှံတဲဝဲဒၣ်, မ့ၢ်မူမူလၢယွၤအဂီၢ်. Yes, ပကဘၣ်မူလၢယွၤအဂီၢ် ဒီပုၢ်ဝဲၢ်. မ့ၢ်သံသံလၢယွၤအဂီၢ်, အၤမ့ၣ်. ယဂီၢ်ယမူမ့ၢ်ခရံာ်, ယသံမ့ၢ်န့ၢ်တၢ်ဘျုး, အၤမ့ၣ်. အဃိန့ၣ် ပမ့ၢ်မူလၢကစၢ်ယွၤအဂီၢ်ဒီး ပတၢ်အိၣ်မူဒီး အဘူးကတၢၢ်ဖဲပဟံၣ်ပူၤဃီပူၤ, တၢ်လၢနဘၣ်ကွၢ်ဆၢၣ်မဲာ်သးသ့ၣ်တဖၣ်န့ၣ်, တၢ်လၢနဘၣ်ကွၢ်ဆၢၣ်မဲာ်လၢဟီၣ်ခိၣ်သ့ၣ်တဖၣ်န့ၣ် လၢနနီၢ်သးကဒိၣ်ထီၣ်အဂီၢ်, လၢနကဘူးဒီးကစၢ်ယွၤအဂီၢ်, လၢနကသ့အါကိးကစၢ်ယွၤအဂီၢ်, လၢနကဆူၣ်ထီၣ်အဂီၢ် နနီၢ်သး, တၢ်ဒုးသ့ၣ်တဖၣ် လၢနကဘူးဒီးကစၢ်ယွၤ နကဒုၣ်တၢ်အီၣ်အဂီၢ်, လၢနကဖးလံာ်စီဆှံအဂီၢ်, လၢအပူၤကွံာ်ပတတိကီၢ်, ပယၤဂ့ၢ် ယမ့ၢ်တတိကီၢ်ဒီး တၢ်ကီတၢ်ခဲဒ်န့ၣ်ဘၣ်န့ၣ် ယတဘူးဒီးကစၢ်ယွၤဘၣ်. ယဟဲအမဲရကၤ ယဘၣ်တိကီၢ်တၢ်နးတၢ်ဖှီၣ် တၢ်ကီတၢ်ခဲ လဲၤမၤတၢ်ပှၤမၤနၢၤအီၣ်တုၤဒၣ်လဲာ်လၢ မၤတပ့ၢ်လၢၤဘၣ်. ပျီခီပနံၣ်ဖျၢၣ် တိဒီးပှၤနးသံယၤလီၤ, တိဒီးပှၤအုၣ်သံယၤလီၤ, တီဖျၢၣ်ဒီးတိတၢ်ယၤလီၤ, တိဒီးတၢ်တတီတလိၤဘၣ်. ပျီဖျၢၣ်တိယၤန့ၣ် ပျီဖျၢၣ်တုၤလၢ လဲၣ်မၠီၣ်န့ၣ် ကိးကစၢ်ယ့ၣ်ၡူးခရံာ်. အဃိန့ၣ် ကျဲတဘိနတိတဖျိဘၣ်, နတိဒီးတဘိတဖျိဘၣ်, တိဒီးတဘိတဖျိဘၣ်, တိဒီးတဘိတဖျိဘၣ်, တုၤလၢတဖျိဘၣ် တၢ်ဝဲန့ၣ် တြဲၤလၢအကဖျိအဂီၢ် နကထံၣ်တမုၢ်တကိးလၢအဂ့ၤအဂီၢ်, တၢ်လၢအတဖျိဘၣ်သ့ၣ်တဖၣ် နကထံၣ်တၢ်လၢအဂ့ၤအဂီၢ် ကစၢ်ယွၤပာ်နၤန့ၣ်, အၤမ့ၣ်. ကျဲလၢအပ့ၤသးလၢနလဲၤတန့ၢ်ဘၣ်သ့ၣ်တဖၣ်န့ၣ် လၢနကတိအီၤလၢအကန့ၢ်လၢကျဲ နကထံၣ်တမုၢ်တကိးလၢအဂ့ၤအဂီၢ်, ထံၣ်ဧါ လၢပတိတဖျိဘၣ် တိတဖျိဘၣ် တိလၢတၢ်န့ၣ် တိအံၤလၢကစၢ်ယ့ၣ်ၡူးခရံာ်ကျဲဖျိဖျိယၤ, အၤမ့ၣ်, အၤမ့ၣ်. အဝဲန့ၣ် ပကဘၣ်သ့ၣ်ညါ တိလၢကစၢ်ယ့ၣ်ၡူးခရံာ်ဒ် အဝဲ တုၤမ့ၢ်ကစၢ်ယ့ၣ်ၡူးခရံာ်မ့ၢ်တအိၣ်ဒီးနၤဘၣ်န့ၣ် နမၤသကိးတၢ်န့ၣ် အိၣ်ထဲတၢ်က့ၣ်တၢ်ကျူလဲၣ်လဲၣ် ပှၤတဲာ်တၢ်နီတဂၤဘၣ် နတဲာ်ပှၤနီတဂၤဘၣ်. ခရံာ်အသကဲးပဝး ခရံာ်အကူၣ်အသိးမးတအိၣ်န့ၣ် နကဲပှၤခရံာ်ဖိအိၣ်ဒၣ်အဘ့ၣ်ခိၣ်လီၤလဲၣ်, အိၣ်ဒၣ်အတူၢ်လီၤလဲၣ်. အဃိန့ၣ် တုၤမ့ၢ်နဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်လီၤန့ၣ် တ တၢ်သ့ၣ်တဖၣ်န့ၣ် တၢ်ဖံးတၢ်ညၣ်သ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်ဆိးဝဲနၤကိးမုၢ်နံၤ, ကစၢ်ယ့ၣ်ၡူးခရံာ်ဒိးဘျၢနၤလၢအကလုၢ်ကထါကိးမုၢ်နံၤလီၤ. ဒိးဘျၢနၤအနံၣ်အလါအါထီၣ်အါထီၣ်အါထီၣ် ကပီၤထီၣ်ကပီၤထီၣ်ကပီၤထီၣ် ထူၣ်ဖျဲးထီၣ် တမ့ၢ်လၢထူၣ်ဖျဲးတဘျီဃီဘၣ် ဒီပုၢ်ဝဲၢ် ထူၣ်ဖျဲးထီၣ်ဝဲကယီကယီ တနံၤဘၣ်တနံၤ နအီၣ်ကစၢ်ယွၤကလုၢ်ကထါ အတုၤလၢအနံၣ်လၢအဆံဘျီန့ၣ် ထူၣ်ဖျဲးထီၣ် ဒ့ၣ်နၢ်ပၢၢ်အါထီၣ် ဒ့ၣ်သ့ၣ်ညါကစၢ်ယွၤအဘျုးအဖှိၣ်အါထီၣ် ဒ့ၣ်သ့ၣ်ညါအါထီၣ် ဒ့ၣ်သးဘၣ်သးတဲအါထီၣ် ဒ့ၣ်သ့ၣ်ညါအါထီၣ် ဒ့ၣ်ဘၣ်သးစံၣ်တဲၤတဲလီၤအါထီၣ် ဒ့ၣ်သ့ၣ်ညါတၢ်ဘျုးအါတဖှိၣ်ထီၣ် ဒ်အဲၣ်အါထီၣ်ကစၢ်ယ့ၣ်ၡူးခရံာ်အဘျုးအဖှိၣ်လီၤ. ဟါလ့လူယၤ. အဝဲန့ၣ် ပကဘၣ်သ့ၣ်ညါတၢ်ဘျုးတၢ်ဖှိၣ်ဘၣ်န့ၣ် အၤမ့ၣ်. တၢ်လၢနလဲၤခီဖျိလၢနဟံၣ်ဖိဃီဖိတၢ်ကီတၢ်ခဲခဲလၢာ်န့ၣ် သ့ၣ်ညါအီၤ. ကစၢ်ယွၤ train နၤလၢနကအိၣ်ဒီးတၢ်ဆီၣ်လီၤသး, ကစၢ်ယွၤ train နၤလၢနကဘူးဒီးကစၢ်ယ့ၣ်ၡူးခရံာ်, ကစၢ်ယွၤ train နၤလၢနကလဲၤတၢ်ဒီးကစၢ်ယွၤ. အၤမ့ၣ်. ကစၢ်ယွၤ train ပတၢ်ပာ်သူၣ်ပာ်သး. အၤမ့ၣ်. အဃိန့ၣ် ပဝဲသ့ၣ်တဖၣ် မ်ပကကွၢ်လိကိးကစၢ်ယ့ၣ်ၡူးခရံာ်. အၤမ့ၣ်. ကျဲလၢအပံးသးသ့ၣ်တဖၣ်န့ၣ် ကစၢ်ယွၤကဒုးတိၢ်နၤတၢ်လၢအဂ့ၤတဘိအိၣ်လီၤ. ကစၢ်ယွၤကအိးထီၣ်က့ၤကျဲတဘိအိၣ်လီၤ. အၤမ့ၣ်. အဃိန့ၣ် ကျဲပံးတၢ်ပံးသး အါ ယတၢ်အိၣ်မူတလဲၤထီၣ်လဲၤထီ ကိးတဂ့ၤ ဒီပုၢ်ဝဲၢ်. ကစၢ်ယွၤအပူၤန့ၣ် အဖံးအိၣ်ခဲလၢာ်လီၤ. အၤမ့ၣ်. နမ့ၢ်တိၢ်ကီၢ်ဂ့ၤန့ၣ် နကစၢ်ယ့ၣ်ၡူးခရံာ်သးဘိ, နမ့ၢ်တိၢ်ကီၢ်ဂ့ၤ ကစၢ်ယ့ၣ်ၡူးခရံာ်သးဘိလၢနက အဝဲန့ၣ်ကျဲလီၤ, အဝဲတဲဝဲကျဲလီၤ. အဃိန့ၣ် လၢညါပပျးလၢဟီၣ်ခိၣ်ကျဲ, ပတပျးကစၢ်ယ့ၣ်ၡူးခရံာ်ကျဲ, ပကိးလီၤသးပှၤခရံာ်ဖိ ပဖံဖုကဲတၢ်အိၣ်ဖှိၣ်သရၣ်မုၣ်ကီၤလံၢ်တပျံၤနီတစဲးဘၣ်. ပကဲထီၣ်ပှၤခရံာ်ဖိ, ပလီၤစၢၤပှၤခရံာ်ဖိ, ပလဲၤဘါယွၤတနွံတဘျီ, ဘၣ်မုၣ်ကီၤလံၢ်တခဲနၤနီတစဲးဘၣ် တၢ်သ့ၣ်တဖၣ်န့ၣ် ယတဲနၤ. နမ့ၢ်န့ၢ်မ့ၢ်အိၣ်ဒီးအသးသမူမ့ၢ်မူထီၣ်လၢနပူၤန့ၣ်, ဟါလ့လူယၤ, မုၣ်ကီၤလံၢ်သ့ၣ်ညါနၤ, နထံၣ်မုၣ်ကီၤလံၢ်, မုၣ်ကီၤလံၢ်ထံၣ်နၤ, မုၣ်ကီၤလံၢ် respect နၤ. အဃိန့ၣ် ကျဲလၢအပံးသးသ့ၣ်တဖၣ်န့ၣ် ကစၢ်ယွၤအိးထီၣ်အံၤန့ၢ်ပှၤလၢ ဘၣ်မၤလၢအကျဲ, တမ့ၢ်လၢဟီၣ်ခိၣ်လၢအကျဲဘၣ်. ကစၢ်ယွၤထုးထီၣ်ပှၤလၢအမဲရကၤအကုၢ်တၢ်စံး, လၢအဝဲန့ၣ်မ့ၢ်စီၤဟ့ရိာ်အကုၢ်, အဝဲန့ၣ်မ့ၢ်အမဲရကၤအကုၢ်ဖီလာ်, ကစၢ်ယ့ၣ်ၡူးခရံာ်ထုးထီၣ်ပှၤလၢ. အဃိန့ၣ် ပတကဲလၢကုၢ်ဘၣ်, နမ့ၢ်သဘျ့, ဟါလ့လူယၤ, နအိၣ်မူတကၠိၢ်ဖိတလီၢ်လီၤ. နကဘၣ်ကဲကစၢ်ယ့ၣ်ၡူးခရံာ်အကုၢ်, နကဘၣ်ကဲကစၢ်ယ့ၣ်ၡူးခရံာ်အတၢ်ခ့တၢ်ပှၤ. ကစၢ်ယွၤကိးနၤန့ၣ် တမ့ၢ်လၢနဟဲအိၣ်လၢမူဟီၣ်ခိၣ်အံၤ, တမ့ၢ်လၢနကဘၣ်ဟဲမၤအီၣ်ဃုဖၢဆါတၢ်မၤအံၣ်မၤဆံးဒီး စီၤပီလူးတဲ, သုတၢ်မၤအံၣ်မၤဆံးလီၤန့ၣ် လၢသုဖၢဆါဒီးသုက့ၤကလီကလီတမ့ၢ်ဒ်န့ၣ်ဘၣ်. လၢနကကဲထီၣ်ကစၢ်ယွၤအစုဒုၣ်စုတီၤ န့ၣ်လီၤ. အဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢမုၢ်မဆါတနံၤညါအံၤ, လဲၤတၢ်လၢတၢ်ဘျုးတၢ်ဖှိၣ်, လဲၤတၢ်လၢတၢ်အဲၣ်တၢ်ကွံ, လဲၤတၢ်လၢတၢ်အဲၣ်တၢ်ကွံန့ၣ်မ့ၢ်ယတၢ်, မ်ပသုမ့ၢ်ပာ်ထီၣ်တၢ်သိၣ်တၢ်သီလၢအထီဒါဂ့ၤကစၢ်ယ့ၣ်ၡူးခရံာ်တဂ့ၤ, မ်ပသုမ့ၢ်ပှၤသ့ၣ်တဖၣ်လၢပာ်ထီၣ်တၢ်သိၣ်တၢ်သီလၢထီဒါသးစီဆှံတဂ့ၤ, ကစၢ်ယွၤအဲၣ်ဒိးကွဲးဝဲဒၣ် သးစီဆှံလၢနပူၤ, သးစီဆှံမ့ၢ်အိၣ်လၢနပူၤန့ၣ် ကစၢ်ယွၤအတၢ်သိၣ်တၢ်သီအိၣ်လံ, ကစၢ်ယွၤကလုၢ်ကထါကလၢပှဲၤလၢနပူၤဒီး သးစီဆှံန့ၣ် ကတဲဒၣ်နၤ တနံၤဘၣ်တနံၤ, လံာ်စံးထီၣ်ပတြၢၤအဆၢဒိၣ် 19 အဆၢဖိ 2 န့ၣ် တနံၤစံးတၢ်လၢတနံၤဒါ, တနၤဒုးသ့ၣ်ညါတၢ်လၢတနၤဒါ, အကတၢ်ကတိၤတအိၣ်ဘၣ်, အသီၣ်ပနၢ်ဟူဘၣ်. အဝဲန့ၣ် ကစၢ်ယွၤကဟဲကတိၤတၢ်နၤလၢတၢ်လီၣ်ဖျါကိးမုၢ်နံၤလီၤ. ကစၢ်ယွၤကဟဲကတိၤတၢ်နၤ revelation တၢ်လီၣ်ဖျါတနံၤဘၣ်တနံၤလီၤ. ဟါလ့လူယၤ, လဲၤလၢတၢ်ဘျုးတၢ်ဖှိၣ်ဝဲန့ၣ် ကစၢ်ယွၤကဖှ့ၣ်ပျၢ်နၤ လၢတၢ်လၢနဘၣ်တဲ ဒၣ်လဲာ်န့ၣ် ယဲဒၣ်ယကတိၤကစၢ်ယွၤကလုၢ်ကထါခဲ တမ့ၢ်လၢ ယအိၣ်ဒီးတၢ်တိၤဒ်န့ၣ် ယစံးဘၣ်ယမၤဘၣ်, ခီဖျိလၢကစၢ်ယွၤသးစီဆှံလီၣ်ဖျါယၤဒီး ယတဲဝဲတပတီၢ်ဘၣ်တပတီၢ် တပတီၢ်ဘၣ်တပတီၢ်လီၤ. တၢ်ဝဲမ့ၢ်ဒၣ်တၢ်ဘျုးတၢ်ဖှိၣ်လီၤ. အၤမ့ၣ်, ခီဖျိလၢကစၢ်ယွၤအသးစီဆှံ တၢ်မၤစၢၤအဃိလီၤ. တမ့ၢ်လၢပတၢ်ဂ့ၤတၢ်ဝါဘၣ်. အၤမ့ၣ်. မ်ပကသ့ၣ်ညါ တၢ်ဘျုးတၢ်ဖှိၣ်ရၤကစၢ်န့ၣ် ယဆိကမိၣ်လၢယကတဲ 20 လီၤ တနၣ်ရံၣ်ဘျဲၣ်အံၤ, အဃိန့ၣ် အဝဲန့ၣ်မ့ၢ်ဒၣ်တၢ်ဘျုးတၢ်ဖှိၣ်လီၤ. ဟါလ့လူယၤ. အဃိန့ၣ် လၢတၢ်ဘျုးတၢ်ဖှိၣ်အဃိန့ၣ် ပတဒုးအီၣ် ကစၢ်ယွၤအဖိမုၣ်ဖိခွါလၢပူၤကလီကလီဘၣ်. ပဒုးအီၣ်လၢလၢလၢပှဲၤပှဲၤလီၤ. ပတတဲလၢ 15 minute microwave တၢ်ကစီၣ်ဘၣ်. Microwave တၢ်ကစီၣ်နအီၣ်ယံၤကဲထီၣ် cancer လီၤ. Microwave နအီၣ်ဘၣ် microwave နပှၤအီၣ်အဝဲန့ၣ်မ့ၢ် fast food န့ၣ် ပှၤတဘီၣ်ပှၤတၢ်အိၣ်ဆူၣ်အိၣ်ချ့တဂ့ၤနီတဂၤဘၣ်. နကဘၣ်အီၣ်တၢ်လၢအမ့ၢ်တီ, နကဘၣ်အီၣ်တၢ်လၢအယံာ်ယံာ်. ဘၣ်မနုၤလဲၣ် နအိၣ်မူ 24 နၣ်ရံၣ်ညါ, နအီၣ်ကစၢ်ယွၤကလုၢ်ကထါ 1 နၣ်ရံၣ်န့ၣ် တအံၤနၢ်ဒံးဘၣ်, နပာ်တဖှိၣ်ဝဲတၢ်စံးဆၢပူလၢ 24 နၣ်ရံၣ်န့ၣ်, 24 နၣ်ရံၣ် 2 နၣ်ရံၣ်ဘျဲၣ်ညါ တနံၤန့ၣ်. အဃိန့ၣ် ပှၤလၢအအီၣ်ကစၢ်ယွၤကလုၢ်ကထါအါ ပှၤအၤဖရံကၤသ့ၣ်တဖၣ်န့ၣ် ဘါယွၤတဘျီ 8 နၣ်ရံၣ်, ဘါယွၤတဘျီဒီနံၤဒီနၤ. အဃိန့ၣ် ကစၢ်ယွၤယိၤထီၣ်ထီ, ထံၣ်ဝဲတၢ်စိတၢ်ကမီၤ, ထံၣ်ဝဲတၢ်လီၤလး. အဃိန့ၣ် ပဝဲဒၣ်ပှၤမ့ၢ်လဲၤဘါထုကဖၣ်တခီနၣ်ရံၣ်စံၣ်တဲၤတဲလီၤ ပှၤမံခ့လံ, တကီတကးသ့ၣ်ညါလၢနီၢ်သးဘၣ်န့ၣ်, ဘၣ်ဒိကၠီလံ မုၣ်ကီၤလံၢ်တီၢ်ကၢၣ်တီၢ်ကျိတီၢ်လ့စံယီၤကၠီလံ. အဃိန့ၣ် ဒီပုၢ်ဝဲၢ် နမ့ၢ်အဲၣ်ဒိး ကစၢ်ယ့ၣ်ၡူးခရံာ်မူလၢဆၢပူၤန့ၣ် အိၣ်ဒီးတၢ်ဘါထုကဖၣ်, အိၣ်ဒီးတၢ်ဘါထုကဖၣ်အါအါ, ယအဲၣ်ဒိးမၢလီၤသု. နမ့ၢ်အဲၣ်ဒိးထံၣ်တၢ်လီၤလးလၢနတၢ်အိၣ်မူပူၤန့ၣ် တဲဒၣ်နပၢ်ကစၢ်ယွၤ, ကစၢ်ယွၤကဒုးတၢ်လၢနဂီၢ်, ပာ်ထီၣ်နတၢ်ကီတၢ်ခဲ နတၢ်ဝံတၢ်ယိးလၢကစၢ်ယွၤအလိၤ, ပာ်ထီၣ်နတၢ်ကီတၢ်ခဲ နဟံၣ်ဖိဃီဖိတၢ်ကီတၢ်ခဲ ဘါထုကဖၣ်, ဆိၣ်ဂ့ၤနဝၤ, နဖိနဝၤကိးမုၢ်နံၤဒဲး, နဖိနလံၤကိးမုၢ်နံၤဒဲး, ပာ်ထီၣ်စုဆိၣ်ဂ့ၤအီၤ, ဘါထုကဖၣ်, ထးသွဲကိးမုၢ်နံၤဒဲး, နကထံၣ်ဝဲတၢ်လီၤလး, တၢ်မူထီၣ်ဂဲၤထီၣ်အိၣ်န့ၣ် ခီဖျိလၢတၢ်ဘါထုကဖၣ်အဃိလီၤ. တၢ်ဒိၣ်တၢ်အိၣ်ဖှိၣ်ဒိၣ်ထီၣ်ထီထီၣ်န့ၣ် ခီဖျိလၢတၢ်ထုကဖၣ်လီၤ. ဒီးခိရံယါသရၣ်ဂၤန့ၣ် အကွဲးလံာ်န့ၣ် ယကဲမး, အဝဲတဲဝဲ, ဘၣ်မနုၤဃိလၢယတၢ်အိၣ်ဖှိၣ်အံၤအဒိၣ်ထီၣ်လဲၣ်, အကဲပှၤအံၤတဃၣ်ဖိတဂၤလီၤနီၤ. တဲဘၣ်မနုၤဃိလၢယတၢ်အိၣ်ဖှိၣ်အံၤဒိၣ်ထီၣ်လဲၣ်, အကဲပှၤအံၤတဃၣ်ဖိနာ်ကစၢ်ယ့ၣ်ၡူးခရံာ်ဒီး ကစၢ်ယွၤသးသိၣ်လိန့ၣ် အဝဲကွဲးလီၤဝဲတၢ်သိၣ်တၢ်သီယဲၢ်ထံၣ်, နီၣ်ဂံၢ်တၢဒီးတၢ်ဘါထုကဖၣ်လီၤ. နီၣ်ဂံၢ်ခံဒီးတၢ်ဘါထုကဖၣ်လီၤ. နီၣ်ဂံၢ်သၢဒီးတၢ်ဘါထုကဖၣ်လီၤ. နီၣ်ဂံၢ်လွံၢ်ဒီးတၢ်ဘါထုကဖၣ်လီၤ. ဟါလ့လူယၤ. တနံၣ်တီၢ်ပူၤန့ၣ် အဝဲစးတၢ်အိၣ်ဖှိၣ်အိၣ်စှၤလီၤ. ဘါထုကဖၣ်, လဲၤလိာ်ဘါထုကဖၣ် ထးသွဲဘါထုကဖၣ် ပှဲၤထီၣ်တကလီၢ် ပှၤကညီ, ခံကလီၢ်ခံနံၣ်န့ၣ် သၢကလီၢ်သၢနံၣ်န့ၣ် အတၢ်အိၣ်ဖှိၣ်န့ၣ် အိၣ်လၢအကလီၢ် 10 ဘျဲၣ်ညါ. အဃိန့ၣ် နအဲၣ်ဒိးလၢနတၢ်အိၣ်ဖှိၣ်ဒိၣ်ထီၣ်ဧါ, နအဲၣ်ဒိးလၢနတၢ်အိၣ်ဖှိၣ်ဒိၣ်ဧါ, ဘါထုကဖၣ်မ့ၢ်အါ, နမ့ၢ်ဘါထုကဖၣ်အါမ့ၢ်အါန့ၣ် ဘၣ်ဒိဝဲဒၣ်မုၣ်ကီၤလံၢ်အဘီမုၢ်လီၤပှီၢ်လီၤ. အၤမ့ၣ်. နမ့ၢ်အဲၣ်ဒိးတၢ်အိၣ်ဖှိၣ်ဒိၣ်ထီၣ်န့ၣ် ဘါထုကဖၣ်, ဘါထုကဖၣ် နကဘၣ်အိၣ်ဒီးတၢ်ဘါထုကဖၣ်လီၤ လၢတၢ်အိၣ်ဖှိၣ်ဖိ, တၢ်အိၣ်ဖှိၣ်ဖိသ့ၣ်တဖၣ် အကအိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢကစၢ်ယွၤပူၤ. အၤမ့ၣ်. ကစၢ်ယ့ၣ်ၡူးခရံာ်တဲဝဲဒၣ် သုတၢ်လုၢ်ဟံၣ်မ့ၢ်နတၢ်ဘါထုကဖၣ်, သုတဘၣ်မၤလၢ marketplace ဘၣ်, သုတဘၣ်မၤလၢတၢ်ဟုၣ်တၢ်ဘျီဘၣ်. ကစၢ်ယ့ၣ်ၡူးခရံာ်ဟဲတဲဒၣ်လၢ spiritual လၢပှၤနီၢ်တဂၤ တမ့ၢ်လၢတၢ်လုၢ်ဟံၣ်တဖျၢၣ်ဘၣ်. ကစၢ်ယ့ၣ်ၡူးခရံာ်ဟဲတဲဝဲလၢတၢ်လုၢ်ဟံၣ်တဖျၢၣ် ကဘၣ်မ့ၢ်ဒၣ်တၢ်ဘါထုကဖၣ်. လၢတၢ်ဘါထုကဖၣ်အဃိန့ၣ် မုၣ်ကီၤလံၢ်အဘီမုၢ်လီၤပှီၢ်ဂ့ၤ, လၢတၢ်ဘါထုကဖၣ်အဃိန့ၣ် နကတဲအီၤ social media နကကွၢ် social media ကျၢၤဘၣ်. ခီဖျိလၢန focus လၢကစၢ်ယွၤ, ကစၢ်ယွၤဒုးန့ၢ်တၢ်လၢနဂီၢ်လီၤ. အၤမ့ၣ်. ခီဖျိလၢတၢ်ထုကဖၣ် အိၣ်ဒီးတၢ်အိၣ်ဖှိၣ်ဖိသ့ၣ်တဖၣ်, တၢ်အိၣ်ဖှိၣ်သ့ၣ်တဖၣ်, တၢ်အိၣ်ဖှိၣ်ဖိသ့ၣ်တဖၣ် အိၣ်ဒီးတၢ်ထုကဖၣ်တဲနံၤတဲနၤ ကိးမုၢ်နံၤ 7 သီလၢာ်န့ၣ် ဖံသးပှၢ်လၢ 60 ဘျဲၣ် တဖံးတၢ်မၤတၢ်ပှၤဆူးပှၤဆါ လဲၤလၢသရိာ် ပာ်ဖှိၣ်ထီၣ်သုသရိာ် မ့ၢ်အိၣ်ပာ်ဖှိၣ်ထီၣ်သုသး, လဲၤဘါယွၤ, ဘါယွၤကိးမုၢ်နံၤဒဲးန့ၣ်, ဘါယွၤကိးမုၢ်နံၤမုၢ်နၤဒဲးန့ၣ် ပာ်ဖှိၣ်လၢတၢ်ထုကဖၣ်အကစၢၢ်, ဘါထုကဖၣ်ကိးမုၢ်နံၤဒဲး သုကထံၣ်ဝဲဘၣ်လၢတၢ်လီၤလးမၤသး, ကစၢ်ယ့ၣ်ၡူးခရံာ်ကဟဲလူလီၤသးစီဆှံတၢ်စိတၢ်ကမီၤ, ကစၢ်ယ့ၣ်ၡူးခရံာ်ကဟဲမၤတၢ်ယါဘျါ, ကစၢ်ယ့ၣ်ၡူးခရံာ်ကဟဲမၤတၢ်လီၤလး. အၤမ့ၣ်. သုတၢ်အိၣ်ဖှိၣ်ကဒိၣ်ထီၣ် ပှၤကထံၣ်ဝဲကစၢ်ယွၤအလၤကပီၤကဖျါထီၣ်လၢ တၢ်အိၣ်ဖှိၣ်လၢအမူထီၣ်ဂဲၤထီၣ်, တၢ်အိၣ်ဖှိၣ်လၢအတမံစိၤမံခ့ဘၣ်, တၢ်အိၣ်ဖှိၣ်လၢအလူၤပှၤလၢ တၢ်မၢဖိကၠိန့ၣ် ပှၤတၢ်အိၣ်မူဆီတလဲအဂၤ လံာ်မၤတၢ်န့ၣ်ပူၤန့ၣ် ပှၤတၢ်အိၣ်မူဆီတလဲတဂၤ 3000, နကဆီတလဲပှၤတၢ်အိၣ်မူန့ၣ်ဘၣ်. ကစၢ်ယွၤသးစီဆှံ ခီဖျိလၢ တၢ်မၢဖိသ့ၣ်တဖၣ်ဒီးတၢ်အိၣ်ဖှိၣ်ဖိသ့ၣ်တဖၣ် တၢ်အိၣ်ဖှိၣ်သူၣ်က့သးပှၢ် ပာ်ဖှိၣ်ထီၣ်သးတဖျၢၣ်ဃီအဃိန့ၣ် ဘါထုကဖၣ်အဃိန့ၣ် ယွၤသးစီဆှံဟဲလီၤ. အၤမ့ၣ်. လၢတၢ်သးတဖျၢၣ်ဃီန့ၣ် နမ့ၢ်အိၣ်ဒီးတၢ်သူၣ်ပိၢ်သးဝး, ပမ့ၢ်အိၣ်ဒီးတၢ်သူၣ်ပိၢ်သးဝးလၢတၢ်ဘါထုကဖၣ်ကိးဆၢကိးကတီၢ်ဒဲးန့ၣ် ဒီပုၢ်ဝဲၢ် နကထံၣ်ဘၣ်တၢ်လီၤလးလီၤ. နကထံၣ်ဘၣ်ကစၢ်ယွၤအတၢ်ဆိၣ်ဂ့ၤလီၤ. နကထံၣ်ဘၣ်ကစၢ်ယွၤအ blessing လီၤ. ဟါလ့လူယၤ. အဃိန့ၣ် မ်ပကအိၣ်ဒီးတၢ်ဘါထုကဖၣ် လၢနဂဲၤဆၢထၢၣ်တိန့ၣ် ပာ်ဖှိၣ်တၢ်လၢကစၢ်ယွၤအဂီၢ်. နမ့မ့ၢ်ပှၤလၢအမၤ business man န့ၣ် လၢနဂဲၤဆၢထၢၣ်တီန့ၣ် နကဘၣ်လဲၤတၢ်မၤလၢ 6 နၣ်ရံၣ်ဧါ, ဂဲၤဆၢထၢၣ်လၢ 5 နၣ်ရံၣ်န့ၣ် ဟံးတၢ်ဆၢကတီၢ်ဒီးကစၢ်ယွၤ, ဟံးတၢ်ဆၢကတီၢ်ဒီးကစၢ်ယွၤ, ဖးလံာ်စီဆှံ ဘါထုကဖၣ် စံးထီၣ်ပတြၢၤကစၢ်ယွၤဝံၤမး တနၣ်ရံၣ် ဟံးအကိးမုၢ်နံၤဒဲးန့ၣ် နတၢ်အိၣ်မူတနံၤဘၣ်တနံၤန့ၣ် ကစၢ်ယွၤကဒုးန့ၢ်တၢ်လၢနဂီၢ်လၢနတၢ်လၢန business ပူၤ, နကမ့ၢ်ပှၤလၢအဖျိးစိန့ၢ်နံၣ်အဂၤန့ၣ် နမၤကွၢ်တၢ်ထုကဖၣ်န့ၣ် နလဲၤဝဲဒၣ်ဒီးကစၢ်ယွၤတီတီလိၤလိၤ, နလဲၤဝဲဒၣ်ဒီးကစၢ်ယွၤသ့ၣ်စးလၢတၢ်တီတၢ်လိၤသ့ၣ်စးအိၣ်အိၣ်န့ၣ် ကစၢ်ယွၤလၢနဟံၣ်ပူၤဃီပူၤအီၤဒီးကဘၣ်လီၢ်ဘၣ်စး, လၢနတၢ်ဖံးတၢ်မၤကဘၣ်လီၢ်ဘၣ်စး, လၢနတၢ်အိၣ်ဖှိၣ်အီၤဒီးကဘၣ်လီၢ်ဘၣ်စး, လၢနတၢ်လဲၤမၤလဲၤမၤကၤအီၤဒီးနကဘၣ်လီၢ်ဘၣ်စး, ဟါလ့လူယၤ. လၢနတၢ်အိၣ်ဖှိၣ်ပူၤအီၤဒီးတၢ်ဃူတၢ်ဖိးကအိၣ်ဒီး, လၢနဟံၣ်ပူၤဃီပူၤအီၤဒီးတၢ်အဲၣ်တၢ်ကွံကအါထီၣ်, မၤကွၢ်, ဂဲၤဆၢထၢၣ်တိန့ၣ် ဖီၣ်လၢ phone န့ၣ်, ဖီၣ်ထီၣ်လံာ်စီဆှံဒီးဘါထုကဖၣ်, ဖးကစၢ်ယွၤကလုၢ်ကထါ, နမၤဝဲ, နမ့ၢ်မၤအီၤ business ယၤန့ၣ်, ဂဲၤဆၢထၢၣ်န့ၣ် ဟ့ၣ်တၢ်ဆၢကတီၢ်ဒီးကစၢ်ယွၤဝံၤမး စးထီၣ်ဝဲနတၢ် business န့ၣ်, စးထီၣ်နစံးဘှါယံၤန့ၣ်, နကထံၣ်ဝဲကစၢ်ယွၤကမၤတၢ်လီၤလးလီၤ. ဟၤလ့လူယၤ. ကစၢ်ယွၤကမၤတၢ်လီၤလးလီၤ. နကထံၣ်ဝဲ ကစၢ်ယွၤကဒုးန့ၢ်တၢ်လၢနဂီၢ်လီၤ. အၤမ့ၣ်. အဃိန့ၣ် လဲၤတၢ်ဒီးကစၢ်ယွၤတီတီလိၤလိၤ, လဲၤတၢ်ဒီးကစၢ်ယွၤတီတီလိၤလိၤလၢနတၢ်, ကစၢ်ယွၤ, ဘၣ်မနုၤဃိလဲၣ်, ခီဖျိလၢပတၢ်ကူၣ်သ့စးလၢဟီၣ်ခိၣ်အဃိန့ၣ်, ပမၤလၢပဂံၢ်ပဘါ ပမၤလၢအဃိန့ၣ် ဘၣ်မနုၤနစံးပှၤယတထီၣ်လဲၣ်, ဘၣ်မနုၤနစံးပှၤယအလီၤတိၢ်လဲၣ်, ဘၣ်မနုၤတၢ်အိၣ်ဆူၣ်အိၣ်ချ့လီၤတိၢ်လဲၣ် ဒီပုၢ်ဝဲၢ်, ခီဖျိလၢ လဲၤတၢ်ဒီးကစၢ်ယွၤတီတီလိၤလိၤ. နမ့ၢ်ဟ့ၣ်ကစၢ်ယွၤလၢတၢ်မဲာ်ညါန့ၣ် ကစၢ်ယွၤကဒုးတၢ်လၢနဂီၢ်ခဲလၢာ်လီၤ. ဟၤလ့လူယၤ. ကစၢ်ယွၤန့ၣ်မၤတၢ်သ့လီၤ. အဃိန့ၣ် ယအဲၣ်ဒိးဟ့ၣ်ပဝဲဒၣ်သူၣ်ဘီၣ်သးစၢ်, ကစၢ်ယွၤဖိမုၣ်ဖိခွါသ့ၣ်တဖၣ်ကွၢ်တၢ်လၢ live ပူၤ, သုကဟ့ၣ်တၢ်ဆၢကတီၢ်လၢကစၢ်ယွၤ စးထီၣ်မုၢ်တနံၤခါဆူညါန့ၣ်, လၢကစၢ်ယွၤအဂီၢ် နကဘၣ်လဲၤမၤတၢ်လၢ 6 နၣ်ရံၣ်ဧါန့ၣ် ဂဲၤဆၢထၢၣ်လၢ 5 နၣ်ရံၣ်န့ၣ်, ဂဲၤဆၢထၢၣ်လၢ 4 နၣ်ရံၣ်န့ၣ် ဟံးတၢ်ဆၢကတီၢ်ဒီးကစၢ်ယွၤကိးမုၢ်နံၤဒဲး, မၤကိးမုၢ်နံၤဒဲး. နမ့ၢ်မၤတၢ်အိၣ်ဖှိၣ်တဖျၢၣ်န့ၣ် မ့ၢ်မၤကိးသူၣ်ဘီၣ်သးစၢ်မိၢ်ပၢ်သ့ၣ်တဖၣ် မ့ၢ်မၤကိးမုၢ်နံၤဒဲးန့ၣ်, တနံၤတနၣ်ရံၣ်ပိာ်မးန့ၣ် နဟံၣ်ဖိဃီဖိကဘၣ်လီၢ်ဘၣ်စးဂ့ၤ, နကအိၣ်ဒီးတၢ်ကူၣ်သ့ဟဲခီဖျိလၢယွၤ, နကအိၣ်ဒီးဉာဏ်ပညာဟဲခီဖျိလၢယွၤ, တၢ်ခဲလၢာ်န့ၣ် ကစၢ်ယွၤကဒုးန့ၢ်နၤတၢ်. အၤမ့ၣ်. နတၢ်အိၣ်ဖှိၣ်မ့ၢ်တဒိၣ်ထီၣ်န့ၣ် တဲလၢ နမ့ၢ်တၢ်အိၣ်ဖှိၣ်လၢအိၣ်ဒီးတၢ်ဘါထုကဖၣ်န့ၣ် တၢ်မူထီၣ်ဂဲၤထီၣ်အိၣ်, တၢ်အိၣ်ဖှိၣ်လၢအိၣ်ဒီးတၢ်ဘါထုကဖၣ်န့ၣ် တၢ်ထူၣ်ဖျဲးအိၣ်, တၢ်အိၣ်ဖှိၣ်လၢအိၣ်ဒီးတၢ်ဘါထုကဖၣ်န့ၣ် ပှၤဘျါအိၣ်. အဃိန့ၣ် ပတၢ်ဘါထုကဖၣ်န့ၣ် ကၢ်ဒိၣ်မး ဒီပုၢ်ဝဲၢ်, ပတၢ်ဂံၢ်စၢ်ဘါစၢ်အိၣ်လၢတၢ်ဘါထုကဖၣ်. အဃိန့ၣ် စီၤပီလူးမၢလီၤဝဲဘါထုကဖၣ်တဘိယူၢ်ဃီ လၢတၢ်သူၣ်ဆူၣ်သးဆူၣ်ပူၤ. ဟၤလ့လူယၤ. သရိာ်တဘၣ်မ့ၢ် ပကဘၣ်ပာ်မံသရိာ်တမ့ၢ်ဘၣ်. ခီဖျိလၢသရိာ်ဖဲန့ၣ် နထံၣ်ဧါ မုၣ်ကီၤလံၢ် destroy ဝဲန့ၣ်, သရိာ်သ့ၣ်တဖၣ်အိၣ်ကလီ ဒီပုၢ်ဝဲၢ်, ခီဖျိလၢတၢ်ထုကဖၣ်ကၢ်အဃိန့ၣ် ဘါထုကဖၣ်, တၢ်ဘါထုကဖၣ်, တၢ်ဘါထုကဖၣ်စီၤအ့လံ ဘါထုကဖၣ်န့ၣ် ကိးပတုာ်မူခိၣ်သ့ ဟီၣ်ခိၣ်သ့ ကိးပတုာ်တၢ်သ့, အဃိန့ၣ် သ့ၣ်ညါအီၤတၢ်ဝဲန့ၣ် This is တၢ်စုကဝဲၤ, ကစၢ်ယ့ၣ်ၡူးခရံာ်ဒၣ်လဲာ်တဲဝဲဒၣ် လၢတၢ်ထုကဖၣ်အဃိန့ၣ် တၢ်နါတၢ်ယါဘျါအအိၣ်ဒီးလၢတၢ်ဂ့ၢ်အဃိန့ၣ် အဃိန့ၣ် ပကဲပှၤစူၢ်က့ၤနာ်က့ၤတၢ်ဖိန့ၣ် မ်ကမ့ၢ်ပှၤသ့ၣ်တဖၣ်လၢအကဲဝဲဒၣ် passion လၢတၢ်ဘါထုကဖၣ်, ပကျိာ်န့ၣ်တၢ်ဘါထုကဖၣ်လီၤ. နမ့ၢ်ဘါထုကဖၣ်ဒီးယုၢ်န့ၣ် နဟ့ၣ်ဝဲဒၣ်နသး busy, နဟ့ၣ်ဝဲဒၣ်နသးတၢ်မၤ, နဘါထုကဖၣ်န့ၣ်, နဘါထုကဖၣ်န့ၣ် နဟ့ၣ်ဝဲဒၣ်နသးတၢ်မၤ, နဟ့ၣ်သးပှၢ်မၤလီၤ တၢ်မၤန့ၣ် နဟ့ၣ်နသးတၢ်မၤဘျီန့ၣ် နမ့ၢ်တဟ့ၣ်နသးတၢ်မၤဘၣ်န့ၣ် နသးန့ၣ်ကမၢနတိာ်အိးထီၣ် phone အိးကွံာ် Facebook, နမ့ၢ်ဟ့ၣ်နသးတၢ်မၤန့ၣ် နဟ့ၣ်အီၤတၢ်မၤလၢတၢ်ဘါထုကဖၣ် busy န့ၣ် နလဲၤမၤတၢ်ဘၣ် နလဲၤမၤတၢ်ဝဲအံၤ နဘါထုကဖၣ်လၢနသး, နသးန့ၣ်ဆှၢဆှၢထီဘိလီၤ. ဘါထုကဖၣ်ထးသွဲဒ်န့ၣ်န့ၣ် နကထံၣ်ဝဲတၢ်လီၤလးလၢနတၢ်အိၣ်မူပူၤ. အဃိန့ၣ် ပထံၣ်ဘၣ်လၢ သရၣ်ဖးဒိၣ်ဝဲန့ၣ် အကွဲးလံာ်ဝဲန့ၣ် ကဲဘျုးကဲဖှိၣ်, ဒီးအဝဲလၢတၢ်ဘါထုကဖၣ်ပူၤန့ၣ် အတၢ်အိၣ်ဖှိၣ်ဖိအိၣ်အဂၤအကလီၢ် 10 ဘျဲၣ်, အကဲပှၤအံၤတဃၣ်ဖိအတၢ်အိၣ်ဖှိၣ်တအိၣ်နီတဂၤဘၣ်. ခီဖျိလၢတၢ်ထုကဖၣ်အဃိလီၤ. အဝဲသ့ၣ်န့ၣ်အိၣ်ဝဲဒၣ် ကိးမုၢ်နံၤဒဲးဒ်ဘါထုကဖၣ်လီၤ. တၢ်အိၣ်ဖှိၣ်ဖိသ့ၣ်တဖၣ်ဟဲပာ်ဖှိၣ်သးဘါထုကဖၣ်လၢဆူၣ်ဆူၣ်ကိၢ်ကိၢ် မုၢ်ဆါဆဲးလၢမုၢ်နၤ, ပှၤကညီဟဲဝဲလီၤ. ဒီးကစၢ်ယွၤအတၢ်လီၣ်ဖျါဟဲဝဲလီၤ. ဒီးတၢ်ဃူတၢ်ဖိးအိၣ်ထီၣ်ဝဲလီၤ. တၢ်အဲၣ်တၢ်ကွံအါထီၣ်ဝဲလီၤ. ပှၤသ့ၣ်တဖၣ် ပှၤလၢအလၢပှဲၤဒီးကစၢ်ယွၤကလုၢ်ကထါ ပှၤလၢအလၢပှဲၤဒီးယွၤသးစီဆှံသ့ၣ်တဖၣ်န့ၣ် အတၢ်အဲၣ်တၢ်ကွံအါလီၤ. တမ့ၢ်လၢအလီၤဖးအါထီၣ်ဘၣ်. အၤမ့ၣ်. ပကွၢ်မုၢ်မဆါတနံၤညါခရံာ်အတၢ်အိၣ်ဖှိၣ်, မုၣ်ကီၤလံၢ်သူပတၢ်အိၣ်မူ, မ့ၢ်မၤလီၤဖးလိာ်သး, မ့ၢ်အါထီၣ်လံ 200 300 န့ၣ် ကွဲလံ, 100 200 န့ၣ် ခံဖု, no. ခီဖျိလၢတၢ်ထုကဖၣ်ကၢ်အဝဲန့ၣ် ပစ့လဲၢ်ဒံးလၢ baby အီနုၢ်လီၤ. ပစ့လဲၢ်ဒံးဝဲလၢ တၢ်ဖံးတၢ်ညၣ်လီၤ. စီၤပီလူးတဲဝဲဒၣ် မုၣ်ကီၤလံၢ်သူပတၢ်အိၣ်မူ ပဆိကမိၣ်လၢပမၤယွၤတၢ်မၤ, no way. မ်သုတမၤသးဒ်န့ၣ်တဂ့ၤ ဒီပုၢ်ဝဲၢ်. အဝဲန့ၣ် ပတဲလၢပမၤယွၤတၢ်မၤ မုၣ်ကီၤလံၢ်သူဝံၤလၢပှၤ, တၢ်ဖံးတၢ်ညၣ်န့ၣ် တၢ်လီၤမုၢ်လီၤဖး တၢ်စုလီၤဃုာ်ဘၣ်တဲဝဲ, တၢ်ထီဒုၣ်ထီဒါ တၢ်ဖံးတၢ်ညၣ်ဝဲန့ၣ် ကလၤတံ ဆၢဒိၣ် 5 ဆၢဖိ 19, 21 န့ၣ် နဖးနထံလီၤ. တၢ်ဖံးတၢ်ညၣ်အပတီၢ်န့ၣ်, အဃိန့ၣ် အဃိန့ၣ် နသူၣ်ပိၢ်သးဝး နမူဒံးအဆၢကတီၢ်န့ၣ် ဘါထုကဖၣ် ကိးဆၢကိးကတီၢ်ဒဲး, ပာ်အီၤလၢ serious, ပာ်လၢတၢ်နီၢ်ကီၢ်, ဆ့ၣ်နီၤမ့ၢ်ဂ့ၤ အီၣ်မ့ၢ်ဂ့ၤ လဲၤမ့ၢ်ဂ့ၤ ဘါထုကဖၣ်, ဘါထုကဖၣ်ထီဘိ, ဘါထုကဖၣ်မ့ၢ်ဘၣ်လၢပျ့ၤကျိာ်န့ၣ် ဘါထုကဖၣ်လဲၤလိာ် နကထံၣ်ဝဲကစၢ်ယွၤ တၢ်လၢတြဲၤပ့ၤသး, ပှၤတဂၤန့ၣ် အအိၣ်ဒီးတၢ်ဘါထုကဖၣ်ဒ်န့ၣ်အဃိန့ၣ် တၢ်မူထီၣ်ဂဲၤထီၣ်အိၣ်လၢအပူၤန့ၣ် အဝဲဘါထုကဖၣ်တနံၤ 4 နၣ်ရံၣ်န့ၣ် ပှဲၤထီၣ်တနံၣ်န့ၣ် ကစၢ်ယွၤအိးဟူထီၣ်မူခိၣ်တၢ်ထူၣ်ဖျိ, ဒီးဒုးမူဂဲၤထီၣ်ဝဲထံကီၢ်ဒီဘ့ၣ်. အၤမ့ၣ်. အဃိန့ၣ် စီၤဒၤဝံးဘါထုကဖၣ်တနံၤနွံစုန့ၣ် စီၤဒၤဝံးကစၢ်ယွၤယိၤထီၣ်ထီလၢကဲဘၣ်စီၤပၤန့ၣ် လၢတၢ်ဂ့ၢ်ဝဲအဃိလီၤ. အၤမ့ၣ်. အဝဲန့ၣ် ပကဘၣ်သ့ၣ်ညါ ကစၢ်ယွၤအဲၣ်ဒိးပာ်နၤလၢဟီၣ်ခိၣ်ချၢန့ၣ် အဲၣ်ဒိးလၢနကပၢဟီၣ်ခိၣ်, အဲၣ်ဒိးလၢနကပၢထံကီၢ်, တမ့ၢ်လၢနကကဲတၢ်ဆံးဆံးဖိ မလီၢ်လံၤမလီၢ်စးဘၣ် ကစၢ်ယွၤ. အဃိန့ၣ် အဲၣ်ကစၢ်ယွၤန့ၣ် အတကမၣ်ဘၣ်. နအဲၣ်ကစၢ်ယွၤ နမၤယွၤတၢ်, နအဲၣ်ကစၢ်ယွၤ နမၤယွၤတၢ်န့ၣ် တကမၣ်ဘၣ်ဒီပုၢ်ဝဲၢ်. အဃိန့ၣ် တၢ်ခဲလၢာ်န့ၣ် မုၢ်တနံၤန့ၣ် နကထံၣ်ဘၣ်ဝဲအကီၢ်ထဲ တဘျီဃီနမ့ၢ်တထံၣ်ဘၣ် တပတီၢ်ဘၣ် တပတီၢ် တပတီၢ် တလဲၤပှၤဘၣ် တလဲၤပှၤန့ၣ် ကစၢ်ယွၤကယိၤထီၣ်ကဖီထီၣ်နၤ. အၤမ့ၣ်. နမ့ၢ်ဟဲက့ၤလၢကစၢ်ယွၤအိၣ်လၢလၢဆ့ဆ့န့ၣ် ဒီပုၢ်ဝဲၢ်, ယအိၣ်မူအံၤလၢယွၤအဂီၢ်လီၤ. ယကဘါထုကဖၣ်လီၤ. ယကဘါထုကဖၣ်လၢတြဲၤသ့ၣ်တဖၣ်အိးထီၣ်သးလီၤ. ယကဘါထုကဖၣ်. အဃိန့ၣ် ပှၤတဂၤဘါထုကဖၣ်ဝဲယၤတနံၤ 4 နၣ်ရံၣ်န့ၣ် ကစၢ်ယွၤဟ့ၣ်လီၤ revival အသး, ကစၢ်ယွၤဟ့ၣ်လီၤတၢ်မူထီၣ်ဂဲၤထီၣ်လၢအသးန့ၣ်, ကစၢ်ယွၤအိးဟူထီၣ် ဒီးစံၣ်တဲၤတဲလီၤတၢ်သးခုကစီၣ်ဟူထီၣ်ထံကီၢ်ဒီဘ့ၣ်, ပှၤဒိးန့ၢ်ကစၢ်ယ့ၣ်ၡူးခရံာ်, ဒိးန့ၢ်က့ၤတၢ်ကပီၤ. အဃိန့ၣ် လၢတၢ်ထုကဖၣ်အဃိန့ၣ်, အဃိန့ၣ် ပှၤယိယိ ပှၤခရံာ်ဖိယိယိမး ပျဲဘါထုကဖၣ်ဝဲတနံၤ 1 နၣ်ရံၣ်, အဝဲကဲသရၣ်န့ၣ် လၢပှၤမၤကစၢ်ယွၤတၢ်မၤသ့ၣ်တဖၣ်တနံၤ 4 နၣ်ရံၣ်, တဘၣ်ကၢၣ်လၢဘါထုကဖၣ်တဂ့ၤ. ဟၤလ့လူယၤ. တဘၣ်ကၢၣ်လၢဘါထုကဖၣ်တဂ့ၤ. အဃိန့ၣ် လၢတၢ်ထုကဖၣ်အဃိန့ၣ် ကစၢ်ယွၤကမၤဃူမၤဖိးဂ့ၤ. တုၤမ့ၢ်နဘါထုကဖၣ်လီၤ တၢ်ဖံးတၢ်ညၣ် နတအဲၣ်ဒိးဆိကမိၣ်တၢ်လၢၤဘၣ်. နအဲၣ်ဒိးဆိကမိၣ်လၢကစၢ်ယ့ၣ်ၡူးခရံာ်သးဘိတဂၤလီၤ. အဝဲန့ၣ်တၢ်ဖံးတၢ်ညၣ် နမၤသံတၢ်ဖံးတၢ်ညၣ်, နတဲဒီးကစၢ်ယ့ၣ်ၡူးခရံာ်, ကစၢ်ယွၤဟ့ၣ်ဝဲပကလုၢ်ကထါလၢပကသူအီၤ, တမ့ၢ်လၢပဟးသီၣ်ဝံသဲကလၤ လၢတၢ်တဂီၤပျုၤဂီၤစၢၤလၢၤဘၣ်. နကဲထီၣ်ပှၤခရံာ်ဖိန့ၣ် နကဘၣ်ကူထီၣ်ခရံာ်ကူသိး, ဒီးလဲၤတၢ်လၢခရံာ်အကျိၤအကျဲ, လဲၤတၢ်လၢကစၢ်ယွၤအတၢ်မ့ၢ်တၢ်တီ, လဲၤတၢ်လၢအတၢ်ဘျုးတၢ်ဖှိၣ်လၢအတၢ်အဲၣ်တၢ်ကွံန့ၣ်လီၤ. မ်ကစၢ်ယွၤကဆိၣ်ဂ့ၤပဝဲကိးဒံနီၢ်ဂၤဒဲးတက့ၢ်. အၤမ့ၣ်. အၤမ့ၣ်, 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 ဟါလ့လူယၤ, အၤမ့ၣ်.